နံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် အခိၣ်တီဝဲဒၣ်လၢဖါသ့ၣ်က့ဒီးနီၢ်သွ့ဘိ ပှၤခံစိၤခံဃၣ်နီၤ. ပှၤခံစိၤခံဃၣ် ဖါသ့ၣ်က့ဒီးနီၢ်သွ့ဘိ. အဃိန့ၣ်ဒုးနီၤ ဒီပုၢ်ဒီဝဲၢ်သ့ၣ်နီၤ, ဘၣ်ဃးလၢယတဲတၢ်လၢပျၢၤန့ၣ်နီၤ, ဒီပုၢ်ဒီဝဲၢ် မုၢ်ဂၢ်ဖါတံၢ်နီၤ ဝံသးစူၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢ subscribe ဒီးတကးဒံးဘၣ် ဒီပုၢ်ဒီဝဲၢ်လၢကနၣ်ယတၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ်နီၤ သုဆှၢန့ၢ်ဘၣ်ဆူသုတံၤဖိသုသကိးဖိလၢ အကနၣ်တၢ်လၢပျၢၤမ့ၢ်အိၣ်သ့ၣ်တဖၣ်န့ၣ်အအိၣ်န့ၣ် သုဆှၢန့ၢ်ဆူသုတံၤဖိသုသကိးဖိသ့န့ၣ်လီၤနီၤ. အဃိန့ၣ်ဒုးန့ၣ်နီၤ ဒီပုၢ်ဒီဝဲၢ်သ့ၣ်နီၤ, ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢဖါသ့ၣ်က့ဒီးနီၢ်သွ့ဘိ ပှၤခံစိၤခံဃၣ်အဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် မ့ၢ်ဘၣ်တဲန့ၣ်နီၤ မုၣ်ကမဲအိၣ်တဂၤနီၤ အိၣ်စ့ၢ်ကီးဒီးအဖိမုၣ်တဂၤ, မ့ၢ်ဘၣ်တဲမုၢ်ဂၤမုၣ်ကမဲတဂၤန့ၣ်နီၤ, အဝဲဒၣ်န့ၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ မ့ၢ်ဘၣ်တဲန့ၣ် အါတက့ၢ်လၢပှၤထံၣ်ဆံးကွၢ်တလီၤယ့ၢ်လီၤနီၤ. ဒီးမ့ၢ်ဘၣ်တဲလၢမုၢ်ဂၤမုၣ်ကမဲတဂၤန့ၣ်နီၤ, ပှၤမ့ၢ်ထံၣ်ဆံးကွၢ်တလီၤဘၣ်ဆၣ်သနာ်က့နီၤ အဝဲဒၣ်န့ၣ် လၢတၢ်လုၢ်ဒိၣ်ထီၣ်ဝဲဒၣ်ဖိမုၣ်တဂၤန့ၣ်နီၤ အဖီခိၣ်န့ၣ်န့ၣ် ပှၤအဝဲဒၣ်န့ၣ် အဲၣ်အဖိမုၣ်ဒိၣ်မးနီၤ, တူၢ်ဆါအသးလီၤ ထီဘိဒီးထီဘိကိးမုၢ်နံၤကိးမုၢ်နၤန့ၣ်နီၤ, အဝဲသ့ၣ်တဖၣ်န့ၣ် မၤအီၣ်အဆၣ်န့ၣ်နီၤ မၤအီၣ်ဂုၤဂၤဒုးတဘၣ်ဘၣ်နီၤ, လုၢ်အီၣ်သးသမူလၢဖဲးအီၣ်ခုးဖဲးအီၣ်သံၣ်တကးဒံးဘၣ်န့ၣ်နီၤ, မ့ၢ်ချုးမ့ၢ်ဒါန့ၣ်နီၤ, လဲၤကျီန့ၢ်ပှၤသံၣ်မုၣ်ဃိၣ်ဝါသ့ၣ် မၤစၢၤပှၤကူပှၤကညီသ့ၣ်တဖၣ်န့ၣ်နီၤ, ပှၤမ့ၢ်ဟ့ၣ်အီၣ်ကီးကျိၣ်ဖိစ့ဖိတဆံးတက့ၢ်တဘးတခွဲး တသ့တပၢၤန့ၣ်နီၤ အဝဲန့ၣ် သူကီးဝဲနီၤ ပာ်ကီးဝဲ ဒီးတကးဒံးဘၣ်န့ၣ်နီၤ ကွၢ်ဒိၣ်ထီၣ်ဝဲဒၣ်ဖိမုၣ်တဂၤန့ၣ်နီၤ အဖိမုၣ်တဂၤန့ၣ် ဘၣ်တၢ်ကိးနီၣ်ဝဲဒၣ်မံၤလၢနီၢ်သွ့ဘိနီၤ, ဒီးဖိမုၣ်တဂၤန့ၣ် ကွၢ်ဒိၣ်ထီၣ်ဝဲ နးနးကျံၤကျံၤဒိၣ်မး, ဒီးမ့ၢ်ဘၣ်တဲလၢမုၢ်ဂၤမုၣ်ကမဲတဂၤအံၤန့ၣ်နီၤ, အဝဲဒၣ်န့ၣ် အတၢ်ဟဲဝံနးဒိၣ်မးနီၤ, ဖဲအဒၢဝဲဒၣ်ဖိမုၣ်န့ၣ်နီၤ ဖဲအဖိမုၣ်န့ၣ် ဘၣ်တဲလၢအဝဲဒၢအဖိမုၣ်အဒၢပှၢ်ဆၢကတီၢ်န့ၣ် အဝၤန့ၣ်သံကွံာ်လီၤနီၤ. အဃိန့ၣ်ဒီး မ့ၢ်ဘၣ်တဲအဝဲကွၢ်ဒိၣ်ထီၣ်ဝဲဒၣ်ဖိမုၣ်တဂၤအံၤန့ၣ်နီၤ, လၢတၢ်နးတၢ်ကျဲအပူၤန့ၣ် ကွၢ်ဒိၣ်ထီၣ်ဝဲအဖိမုၣ်န့ၣ် ကယီကယီကွၢ်ဒိၣ်ထီၣ်ဝဲအဖိမုၣ်တဂၤန့ၣ် မ့ၢ်ဘၣ်တဲအဖိမုၣ်တဂၤန့ၣ်နီၤ, ကိးလၢ 9 နံၣ်နံၣ် 10 ဘျီန့ၣ် ဒီးမ့ၢ်ဘၣ်တဲလၢနီၢ်သွ့ဘိတဂၤန့ၣ်နီၤ, ပှၤဒိၣ်ပိာ်မုၣ်န့ၣ်ဂ့ၤဒိၣ်မးနီၤ, ဒ်မ့ၢ်ဖိသၣ်အသိးနာ်က့န့ၣ် ဒိၣ်တၢ်ဂ့ၤ တဲဝဲဒၣ်. ဒီးဖဲသဝီပူၤန့ၣ်နီၤ နီၢ်သွ့ဘိန့ၣ် အဝဲမ့ၢ်ဟးဂ့ၤလိာ်ကွဲဒီးတံၤဖိသကိးဖိန့ၣ်နီၤ, ပှၤမၤနၢၤမၤဃၣ်အီၤလီၤ တကးဒံးဘၣ်န့ၣ်နီၤ, ပှၤဝဲပှၤဒီပုၢ်ဒီဝဲၢ် ပှၤမိၢ်ပှၤပၢ်အိၣ်န့ၣ်နီၤ, ပှၤဒုၣ်ဒွဲၣ်စံးအၢ, ပှၤဆိၣ်ပှၤထုပှၤဒဲ ပှၤကဂီၤဝဲဒၣ်နီၢ်သွ့ဘိခိၣ်န့ၣ်ဆူၣ်မး, မ့ၢ်ဘၣ်တဲနီၢ်သွ့ဘိန့ၣ်နီၤ ဘၣ်တနံၤ တဲဝဲဒၣ် အဝဲလဲၤဂဲၤလိာ်ကွဲလၢအသမူသကိးကျါန့ၣ်နီၤ, ဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဖဲသဝီတဖျၢၣ်န့ၣ်အပူၤန့ၣ်နီၤ, မ့ၢ်ဘၣ်တဲပှၤလၢအဆဲးချ့ ပှၤလၢအမလဲကဲ ပှၤလၢမၤသးကရၢကတာ်န့ၣ်အိၣ်က့ၤနီၤ, အဃိန့ၣ် တဲဝဲဒၣ်ပှၤဒီပုၢ်ဝဲၢ်အိၣ်ခံဂၤအံၤ ဖဲန့ၣ်န့ၣ်, ဒီးအပိာ်မုၣ်ခံဂၤဒဲးလီၤ တဲဝဲဒၣ်, တၢ်ပိာ်မုၣ်ခံဂၤန့ၣ်နီၤ, တုၤမ့ၢ်လၢနီၢ်သွ့ဘိလဲၤဂဲၤလိာ်ကွဲဒီးအဝဲသ့ၣ်ဘျီန့ၣ် တဲဝဲဒၣ် တၢ်ဒီပုၢ်ဝဲၢ်မုၣ်ခံဂၤန့ၣ်နီၤ, ကဂီၤထုးဒၣ်နီၢ်သွ့ဘိခိၣ်န့ၣ် လၢအဝဲဒၣ်န့ၣ် ဒဲဝဲဒၣ်နီၢ်သွ့ဘိအမဲာ်န့ၣ် တဲဝဲဒၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ဟဲဂဲၤလိာ်ကွဲလၢပသိးပကျါလၢၤတဂ့ၤနီၤ, ဘၣ်ဃးဝဲဒၣ်လၢမုၣ်ကမဲဖိမုၣ်ဒ်သိးနၤန့ၣ်နီၤ, ပတလိၣ်ဘၣ်လၢနကဟဲဂဲၤလိာ်ကွဲလၢၤဘၣ်. မ့ၢ်ဘၣ်တဲပှၤအါဒံအါဂၤလၢတၢ်ကပိာ်တၢ်ကပၤဒ်သိးအသမူသကိးဖိသ့ၣ်တဖၣ်န့ၣ် တသီၣ်တသဲလၢၤဘၣ်တဘျီန့ၣ်နီၤ, ကွၢ်ထံတၢ်တဂၤတဂၤ, ဒီးမ့ၢ်တဲနီၢ်သွ့ဘိန့ၣ်ဒုးဟီၣ်လီၤတဘျီန့ၣ်, ဟီၣ်ဘျီန့ၣ်နီၤ ပှၤတူၢ်ဘၣ်ဝဲတမုာ်ဘၣ်တဘျီန့ၣ်, နီၢ်သွ့ဘိန့ၣ် ဟဲက့ၤဝဲဒၣ်လၢအဟံၣ်နီၤ, ဟဲက့ၤဝဲဒၣ်လၢအမိၢ်ဘျီန့ၣ် တဲဘၣ်မိၢ်နီၤ, မိၢ်ဧၢ, သမူသကိးသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲဖဲသဝီတဖျၢၣ်အပူၤန့ၣ်နီၤ, ပှၤတအဲၣ်ဝဲဒၣ်လၢယကလဲၤဂဲၤလိာ်ကွဲဒီးအဝဲသ့ၣ်လၢၤဘၣ်နီၤ. အဃိန့ၣ်န့ၣ် ယတအဲၣ်ဒိးလဲၤဂဲၤလိာ်ကွဲလၢၤယ့ၢ်ဘၣ်နီၤ. ဖဲန့ၣ်ဘျီန့ၣ် နီၢ်သွ့ဘိအမိၢ်န့ၣ် ကွၢ်လၢဒၣ်အဖိမုၣ်တဂၤန့ၣ် အမဲာ်သၣ်န့ၣ်ထီၣ်လုာ်ထီၣ်လါနီၤ. တကးဒံးဘၣ်န့ၣ် အဖိမုၣ်တဂၤန့ၣ် အမဲာ်သၣ်န့ၣ်နီၤ လီၤဂာ်လၢပှၤဖုဃီဒီးပှၤစုမ့ၣ်ဖးထီန့ၣ် အလီၢ်ညါတဘိနီၤ, သွံၣ်လီၤဝဲတစဲးတစဲး တကးဒံးဘၣ်ဒ်သိးအဘ့ၣ်ဘျိးန့ၣ်မး ထီၣ်ဂီၤတဘိဖဲန့ၣ်န့ၣ် ပှၤဘၣ်ဃးလၢနီၢ်သွ့ဘိအမိၢ်န့ၣ်နီၤ မုၢ်ဂၤမုၣ်ကမဲန့ၣ် ကွၢ်လီၤဖိမုၣ်တဲ ဖိမုၣ်ဧၢ, နမ့ၢ်သးအိၣ်လၢတဘၣ်လဲၤ နတအဲၣ်ဒိးလဲၤလၢၤဘၣ်န့ၣ် ဂ့ၤကတၢၢ်လီၤနီၤ, အိၣ်လၢနကစၢ်ကျီနကစၢ်ကျါ, အိၣ်ဒီးမိၢ်အံၤနီၤ တဘၣ်ကိၢ်ဘၣ်ဂီၤတဂ့ၤ. ဖဲန့ၣ်ဘျီဒီးနီၢ်သွ့ဘိအမိၢ်န့ၣ်နီၤ အဝဲဒၣ်န့ၣ် ကွၢ်ဒိၣ်ထီၣ်ဝဲနီၢ်သွ့ဘိကယီကယီနီၤ. ဒီးမ့ၢ်ဘၣ်တဲနီၢ်သွ့ဘိန့ၣ် ကိးဝဲဒၣ်လၢ 14 နံၣ် 15 နံၣ်အရဲၣ်ဘျီန့ၣ် ပှၤနီၢ်သွံဘိရၤန့ၣ် ဒိၣ်တၢ်ဂ့ၤတၢ်ဒုးန့ၣ် ဒုးနတလိၣ်တဲလၢၤဘၣ်တဲဝဲ. ဖဲသဝီတဖျၢၣ်န့ၣ်အပူၤန့ၣ်နီၤ မ့ၢ်ဘၣ်ဃးလၢနီၢ်သွံဘိန့ၣ်ဒုး ပှၤထိၣ်ပှၤပိာ်မုၣ်ဖိန့ၣ် ထိၣ်သတြီၤဒီးတသ့နီတဂၤဘၣ်. ဒီးမ့ၢ်ဘၣ်တဲနီၢ်သွံဘိန့ၣ်နီၤ အဝဲဒၣ်န့ၣ် အပလဲၤတလဲၤဒဲးနီၤ ဒိၣ်ပိာ်မုၣ်ဖးထီထီဒ်သိး မ့ၢ်ဘၣ်ကၠိခဲဒုး ပှၤကတဲလၢ model မုၣ်ဖိနီၤ, မုၣ်ဂ့ၤဒွဲတဲဝဲဒၣ် မုၣ်လီၤအဲၣ်ဒိၣ်န့ၣ်မး. တဲနီၢ်သွံဘိန့ၣ် လီၤဂာ်ကန့ၣ်နီၤ ဒိၣ်တၢ်ဂ့ၤတၢ်ဒုး တဲဝဲဒၣ် ပှၤပိာ်ခွါမ့ၢ်ထံၣ်ထီၣ်တဂၤဂ့ၤ တဂၤန့ၣ်ဂ့ၤန့ၣ်န့ၣ် ပှၤအဲၣ်ဒိးတဲဘၣ်တၢ်ဒီးနီၢ်သွံဘိန့ၣ်လီၤနီၤ. ဒီးမ့ၢ်ဘၣ်တဲနီၢ်သွံဘိန့ၣ် အိၣ်ဖဲအသဝီပူၤနီၤ ယံာ်ထီၣ်ယံာ်ထီၣ်ဘျီဒုး မ့ၢ်ဘၣ်တဲလီၤကီကခီၣ်ဖံးဖိဆ့ကၤဖိယဲနီၤ. ဒီးမ့ၢ်ဘၣ်တဲန့ၣ်နီၤ နီၢ်သွံဘိန့ၣ် အမိၢ်ဘၣ်တနံၤန့ၣ် အမိၢ်တဲအီၤ ဖိမုၣ်ဧၢနီၤ, မိၢ်န့ၣ်ကလဲၤဆါတၢ်နီၤ. မိၢ်ကလဲၤဆါတၢ်အဃိန့ၣ် အိၣ်တ့ၢ်နဲလၢဟံၣ်နီၤ. အိၣ်တ့ၢ်လၢနဲလၢဟံၣ်န့ၣ် တဘၣ်ဟးလၢတၢ်ဂုၤတၢ်ဂၤတၢ်လီၢ်တၢ်ကျဲလၢအဂုၤအဂၤနီတတီၤတဂ့ၤနီၤ. ဖဲန့ၣ်ဘျီန့ၣ်နီၤ နီၢ်သွံဘိန့ၣ် အၢၣ်လီၤဝဲဒၣ်အမိၢ်န့ၣ်လီၤ. ဖဲန့ၣ်နီၢ်သွံဘိန့ၣ် အိၣ်လၢဟံၣ်န့ၣ်နီၤ တလဲၤလၢတၢ်ဂုၤတၢ်ဂၤနီတတီၤယဘၣ် အိၣ်လၢဟံၣ်န့ၣ်နီၤ မ့ၢ်ဘၣ်တဲထိကဆှဲထိကဆီလၢအဟံၣ်တကးဒံးဘၣ်န့ၣ် လဲၤဝံအီၣ်ထံလဲၤဝံအီၣ်နိနီၤ. ဒီးမ့ၢ်ဘၣ်တဲန့ၣ် လၢဟံၣ်ပူၤဃီပူၤန့ၣ်နီၤ မၤကဆှဲကဆီတၢ် ဒီးဖီတံၤအီၣ်ဃါန့ၢ်အမိၢ်တၢ်န့ၣ်နီၤ မ့ၢ်ဘၣ်တဲဖီဝဲမူနီၤနီၤ. တၢ်သူတၢ်ဘီၣ်မ့ၢ်ဘၣ်တဲဖီန့ၢ်ဝဲမံလၢကၠီ ဖဲန့ၣ်ဘျီန့ၣ်နီၤ. ပှၤခိးဝဲဒၣ်အမိၢ်န့ၣ် အမိၢ်တဂၤမ့ၢ်ကဟဲက့ၤဆံးလဲၣ်နီၤ မုၢ်ဟါလီၤကယီကယီလံနီၤ. ဖဲန့ၣ်နီၢ်သွံဘိန့ၣ်ဒုး ဆိကမိၣ်ထီၣ်ယမိၢ်တဂၤဒုး လဲၤမ့ၢ်ပှၤမၤဆူးမၤဆါ ပှၤမၤဒၢၣ်မၤလီၤဘၣ်အီၤဧါနီၤ. နီၢ်သွံဘိန့ၣ် အိၣ်တမုာ်လၢၤဘၣ် တဘျီန့ၣ်နီၤ အဝဲန့ၣ်ထီဘိန့ၣ် အမိၢ်န့ၣ် မ့ၢ်လဲၤဆါတၢ်န့ၣ်နီၤ ဟဲက့ၤဆိလီၤ. မ့ၢ်ဘၣ်တဲမုၢ်ဟါလီၤယဲၢ်ဘီလီၤ မ့ၢ်ဘၣ်တဲမုၢ်လီၤယဲၢ်ဘီဆၢကတီၢ်န့ၣ် အမိၢ်ဟဲက့ၤတုၤမးမးနီၤ. တၢ်နံၤညါန့ၣ် အမိၢ်ဟဲက့ၤတတုၤလၢၤဘၣ်နီၤ. ဖဲန့ၣ်နီၢ်သွံဘိန့ၣ်ဒုး ပှၤဆိကမိၣ်ဝဲဒၣ်တခါဒုးတညီလၢၤဘၣ် ကလဲၤလီၤ. ကလဲၤဃုဂၤမိၢ်လီၤနီၤ. ဖဲန့ၣ်ဆၢကတီၢ်န့ၣ် ဝံထီၣ်ဒီးအကုဖိတဒုဒီး အကုဖိတဒုန့ၣ်အပူၤန့ၣ် ဆူန့ၣ်ဒီးဃဲတဘ့ၣ်နီၤ. ဒီးတၢ်လၢနီၢ်သွံဘိအမိၢ်န့ၣ်နီၤ အဝဲလဲၤဆါတၢ်န့ၣ် မ့ၢ်ဘၣ်တဲန့ၣ်နီၤ ကၠီၤစူၤဒီးသဝီတဖျၢၣ်န့ၣ် တမ့ၢ်ကီးလၢယံၤဒိၣ်ဒိၣ်ယဘၣ်. မ့ၢ်ဘၣ်တဲန့ၣ် နမ့ၢ်လဲၤလၢခီၣ်န့ၣ်ဒုး ကဘၣ်ဒၣ်ဖဲအမံးနံး 15 မံးနံး မံးနံး 20 ကျဲန့ၣ်နီၤ ကတုၤလၢသဝီသီတဖျၢၣ်န့ၣ်. ဖဲန့ၣ်ဆၢကတီၢ်ဒီးနီၢ်သွံဘိန့ၣ်ဒုး လဲၤလီၤလၢသဝီဘျီန့ၣ်နီၤ ပှၤအဝဲန့ၣ် ပှၤကွၢ်ပှီၤပှီၤ ပှၤတတဲတၢ်ဒီးအီၤဘၣ် တဲဝဲဒၣ်. နီၢ်သွံဘိန့ၣ်ဒုး ဒီးအဝဲဒၣ်ဒီးအကုဖိတဒုန့ၣ် လဲၤဒွးကလဲၤဃုက့ၤအမိၢ်လီၤနီၤ. လဲၤလီၤလၢထံဆၣ်ပူၤန့ၣ် တဲဝဲဒၣ် လဲၤတုၤလၢပှၤလုၢ်ထံလုၢ်နိ ဖဲန့ၣ်ဆၢကတီၢ်ဘျီ မ့ၢ်ဘၣ်တဲပှၤလဲၤဒၢၣ်ထံဒၢၣ်နိဝဲဒၣ်လၢထံဆၣ်ပူၤဒီး ပှၤလဲၤလုၢ်ထံလုၢ်နိအိၣ်ဒီဒူၣ်ဖဲန့ၣ်န့ၣ်နီၤ. မ့ၢ်ဘၣ်တဲနီၢ်သွံဘိန့ၣ် လဲၤလီၤကွၢ်အီၤ ထံၣ်ဝဲဒၣ်လၢအမိၢ်န့ၣ်နီၤ ဟဲက့ၤထိးကဆှဲထိးကဆီအသး မၤကဆှဲကဆီအသးနီၤ. ဖဲန့ၣ်ဆၢကတီၢ်ဘျီန့ၣ် နီၢ်သွံဘိန့ၣ်နီၤ ပှၢ်သးခုလီၤက့ၤနီၤ. နီၢ်သွံဘိန့ၣ် လဲၤဃီၤဆူအမိၢ်န့ၣ် တဲဒၣ်မိၢ်ဧၢနီၤ, ပှၢ်ယဆိကမိၣ်သးလၢယကလဲၤလူၤပိာ်ကၠိၣ်က့ၤနၤယ့ၣ်လီၤ. ဘၣ်မနုၤဃိလဲၣ်နီၤ ယခိးနၤဒုး ပှၢ်မုၢ်လီၤယဲၢ်ဘီမုၢ်ခံ, မုၢ်လီၤယဲၢ်ဘီ မ့ၢ်ဘၣ်တဲနီၤ မုၢ်ခံလီၤကယီကယီလံအဃိန့ၣ်ဒီး ပှၢ်ဆိကမိၣ်သးလၢကလဲၤလူၤဃုကွၢ်က့ၤနၤလီၤ. ဒီးဘၣ်ကိၢ်ဘၣ်ဂီၤတၢ်လၢနဂီၢ်ညါန့ၣ် မိၢ်ဧၢနီၤ. ဖဲန့ၣ်အမိၢ်န့ၣ် ကွၢ်လီၤဝဲဒၣ်အဖိမုၣ်နီၢ်သွံဘိ မ့ၢ်တဲဖိမုၣ်နီၤ, မိၢ်တဲနၤ တဘၣ်ကိၢ်ဘၣ်ဂီၤတဂ့ၤ, နတဘၣ်လူၤပိာ်ကၠိၣ်က့ၤမိၢ်တဂ့ၤနီၤ. ခဲကနံၣ်နီၤ မ့ၢ်တမံၤတမံၤန့ၣ် ပှၤကွၢ်နၤ မ့ၢ်ဘၣ်တဲန့ၣ် နဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါနီၤ. အဃိန့ၣ် ပှၤပိာ်တံၢ်ပိာ်ခွါသ့ၣ်တဖၣ်အိၣ်အါဒိၣ်မး, ခဲကနံၣ် ကမၤအၢမၤသီကဖီၣ်ဆူၣ်ဖီၣ်ကၠီၤဘၣ်ဖုးနၤနီၤ. ဖဲလီၤဒီဖိမိၢ်ခံဂၤန့ၣ် တဲသကိးတၢ်ဘျီန့ၣ် ဟဲက့ၤထီၣ်ဒီး ဟဲက့ၤတုၤလၢဟံၣ်ဘျီန့ၣ် အီၣ်မ့ၤအီထံအိၣ်ဘှံးအိၣ်သါနီၤ. ဒီးမ့ၢ်ဘၣ်တဲဖဲန့ၣ် နီၢ်သွံဘိန့ၣ်နီၤ မုၣ်ကနီၤထီၣ်လံတဘျီန့ၣ်, မ့ၢ်ဘၣ်တဲမုၣ်ကနီၤဘျီန့ၣ်နီၤ ပှၤပိာ်တံၢ်ပိာ်ခွါသ့ၣ်တဖၣ်န့ၣ်ဒုး ဟဲဟးအိၣ်ကိးနီၢ်သွံဘိန့ၣ် ဒီဒူၣ်ဒီဒူၣ်နီၤ. နီၢ်သွံဘိန့ၣ်ဒုး တမ့ၢ်ပှၤတဂၤလၢ အဝဲဒၣ်တၢ်အိၣ်တၢ်ယၢၤဘၣ်, ဘၣ်ဆၣ်သနာ်က့နီၤ မ့ၢ်ပှၤလၢသူၣ်ဂ့ၤသးဝါ, ဒီးအမိၢ်န့ၣ်နီၤ မ့မ့ၢ်မုၣ်ကမဲဘၣ်ဆၣ်န့ၣ်နီၤ ပှၤပိာ်ခွါဖိမ့ၢ်ဂ့ၤ ပှၤမ့ၢ်ဟးလၢ ဟဲဟးလၢအဟံၣ်ဃီန့ၣ်နီၤ အဝဲတူၢ်လိာ်ခီၣ်ဆၢဝဲဂ့ၤဒိၣ်မးနီၤ. ဒီးမ့ၢ်ဘၣ်တဲန့ၣ် ဖဲသဝီတဖျၢၣ်န့ၣ်အပူၤဒုး ပှၤမုၣ်ကနီၤဖိသၣ်ခွါ ပှၤပိာ်မုၣ်တနီၤနီၤအကျါန့ၣ်နီၤ ကွၢ်တၢ်နီၢ်သွံဘိန့ၣ် တမုာ်ဘၣ် တဲဝဲဒၣ်. ဒီးမ့ၢ်ဘၣ်တဲဖဲအကျါန့ၣ် ဖဲသဝီတဖျၢၣ် ဖဲနီၢ်သွံဘိအသဝီန့ၣ်န့ၣ်နီၤ ပှၤပိာ်မုၣ်အိၣ်ဒံးတဂၤနီၤ ဖဲန့ၣ် တၢ်ပိာ်မုၣ်တဂၤနီၤ ဘၣ်တၢ်ကိးဝဲဒၣ်မံၤလၢနီၢ်ထးထံးနီၤ. တၢ်လၢနီၢ်ထးထံးတဂၤနာ်က့န့ၣ် အဝဲန့ၣ် ဒိၣ်ပိာ်မုၣ်ဂ့ၤလီၤ တဲဝဲ. ဘၣ်ဆၣ်န့ၣ်ကီး နပှၢ်အဝဲဒၣ်န့ၣ် မလဲကဲဒိၣ်မး တၢ်လၢနီၢ်ထးထံးတဂၤန့ၣ် မလဲကဲနီၤ. ပှၢ်မ့ၢ်ထံၣ်အီၤပိာ်ခွါလၢမ့ၢ်ဂ့ၤန့ၣ်န့ၣ် ပှၢ်လူၤကးအဲၣ်ဝဲ မ့ၢ်မတၤလဲၣ်နီၤ. ပှၢ်တမျိုးအံၤ တဲဝဲဒၣ်နီၢ်ထးထံးတဂၤန့ၣ် တဘ့ၣ်တဒ်သိးဝဲဒၣ်နီၢ်သွံဘိဘၣ်နီၤ. မ့မ့ၢ်လၢနီၢ်သွံဘိန့ၣ် ကစုဒုဖိန့ၣ်နီၤ ကဒုလီၤတံၢ်ဂ့ၤမး အိၣ်ယိယိဖိနီၤ. မ့ၢ်ဘၣ်တဲနီၢ်ထးထံးန့ၣ် ဘၣ်တနံၤန့ၣ် ထံၣ်ဝဲဒၣ်လၢ နီၢ်သွံဘိန့ၣ်နီၤ ပ ပှၤပိာ်တံၢ်ပိာ်ခွါ ပှၤဖိသၣ်ခွါသ့ၣ်တဖၣ် ပှၤတမှံၤတပျီၤသ့ၣ်တဖၣ် လဲၤဟးအိၣ်ကိးအီၤဆူၣ်ဆူၣ်နီၤ, လဲၤဟးအိၣ်ကိးမးမးဘျီန့ၣ် ဘၣ်တနံၤန့ၣ် နီၢ်ထးထ့န့ၣ် ပှၤကွၢ်တၢ်လၢနီၢ်သွ့ဘိန့ၣ် နီၢ်သွ့ဘိန့ၣ် ဟဲလီၤလုၢ်ထံလံဧါ ဟဲဝံအီထံလံဧါ ဟဲဝံအီထံလံဧါန့ၣ်နီၤ. နီၢ်ထးထ့န့ၣ် လဲၤဃီၤညါထုးရူထုးရူထုးရူတုၤလၢနီၢ်သွ့ဘိအထံတၢၢ်န့ၣ်နီၤ, ဆီညါနီၢ်သွ့ဘိန့ၣ် နီၢ်သွ့ဘိလီၤဃံၤထၢၣ်တဲဝဲ တကးဒံးဘၣ်န့ၣ်နီၤ နီၢ်သွ့ဘိအထံတၢၢ်န့ၣ် လီၤတဲာ်သ့ၣ်ဖးလီၤနီၤ ဖဲန့ၣ်. ဒီးဖဲန့ၣ်ဘျီန့ၣ်နီၤ နီၢ်သွ့ဘိန့ၣ် ကွၢ်ထီၣ်ဝဲဒၣ်နီၢ်ထးထ့မဲာ်န့ၣ် တဲနမၤယါလၢၤဘၣ်လဲၣ်နီၤ. နီၢ်ထးထ့တဲဝဲဒၣ် တၢ်လၢနၤတဂၤအံၤန့ၣ်နီၤ ပှၤ မ့ၢ်နဘၣ်မတၤလဲၣ် နအိၣ်ဒီးနယိၣ်နပျဲၤ မ့ၢ်နအိၣ်ဒီးနရဲၣ်နဖီဧါ. ဘၣ်မနုၤဃိလဲၣ် ပှၤပိာ်တံၢ်ပိာ်ခွါသ့ၣ်တဖၣ်န့ၣ် ဟဲအိၣ်ကိးညါနၤဒီဒူၣ်ဒီဒူၣ်ကိးမုၢ်နံၤကိးမုၢ်နံၤ. မ့မ့ၢ်လၢယၤတဂၤအံၤန့ၣ်နီၤ ပှၤပိာ်တံၢ်ပိာ်ခွါတဟဲအိၣ်ကိးယၤဘၣ်လဲၣ်နီၤ. ပှၤဖဲလၢနီၢ်ထးထ့တဲဝဲဒၣ်နီၢ်သွ့ဘိန့ၣ် မ့ၢ်ဝဲဒၣ်ပှၤပိာ်မုၣ်လၢအအၢအသီ, မ့ၢ်ပှၤပိာ်မုၣ်တဂၤလၢအိၣ်ဒီးအယိၣ်အပျဲၤပှၤဝံပှၤနါနီၤ. ဖဲလီၤန့ၣ် နီၢ်ထးထ့န့ၣ် စံးအၢစံးသီ ဆိၣ်တပျုာ်ဆိၣ်တပျီၤဝဲဒၣ် တဲအၢတဲသီဝဲဒၣ်နီၢ်သွ့ဘိန့ၣ် ဖးဆူးဖးဆါနီၤ. ဖဲန့ၣ်နီၢ်သွ့ဘိဒုးပှၢ်ကွၢ်လီၤထံတၢၢ်ဒုးသ့ၣ်ဖးနီၤ. ဘျီန့ၣ်တတဲအါနီၢ်နီၢ်မံၤလၢၤဘၣ်ဘျီန့ၣ် နီၢ်သွ့ဘိန့ၣ်က့ၤကဒါက့ၤဆူအဟံၣ်နီၤ. က့ၤတဲဘၣ်မိၢ်န့ၣ် မိၢ်ဧၢနီၤ, ပှၤဖဲသဝီပူၤပှၤမံၤလၢနီၢ်ထးထ့တဂၤန့ၣ် ဆီၣ်လီၤဃံၤယၤဘျီန့ၣ်နီၤ, ယထံတၢၢ်တဖျၢၣ်န့ၣ်လီၤတဲာ်သ့ၣ်ဖးနီၤ. ဒီးဖဲန့ၣ်ဘျီန့ၣ် အမိၢ်တဲအီၤနီၤ, ဖိမုၣ်ဧၢ, တၢ်လၢထံတၢၢ်န့ၣ် အရ့တဒိၣ်ဘၣ်. မိၢ်လဲၤကျီခဲမုၢ်ဆ့ၣ်န့ၣ်သ့လီၤနီၤ, တဘၣ်ကိၢ်ဘၣ်ဂီၤတဂ့ၤ. လၢနၤမး နဘၣ်ဒိဘၣ်ထံးမံၤမံၤဧါနီၤ ဖိမုၣ်. ဖဲလၢနီၢ်သွ့ဘိကွၢ်ထီၣ်မိၢ်မဲာ်န့ၣ် မိၢ်ဧၢ, ယတဘၣ်နီတမံၤက့ဘၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, နီၢ်သွ့ဘိဒီးအမိၢ်ခံဂၤန့ၣ် အိၣ်မူယိၤအိၣ်မူတီဝဲဒၣ်ဖဲသဝီဖျၢၣ်န့ၣ်အပူၤဘျီန့ၣ် မ့ၢ်ဘၣ်တဲလၢနီၢ်ထးထ့န့ၣ်နီၤ, ပှၤပိာ်တံၢ်ပိာ်ခွါနီၤ, ပှၤအါဒံအါဂၤန့ၣ် ဟဲဟးအိၣ်ကိးအါထီၣ်က့ၤက့ၤ တဲဝဲဒၣ်တၢ်လၢနီၢ်ထးထ့န့ၣ်. တုၤမ့ၢ်လၢတဲအၢတဲသီဝဲဒၣ်နီၢ်သွ့ဘိလၢမ့ၢ်ဝဲဒၣ်ပှၤပိာ်မုၣ်တဂၤလၢကဲခိၣ်သ့ၣ်ဧါ, မ့ၢ်အိၣ်ဒီးအယိၣ်အပျဲၤ မ့ၢ်ပှၤဝံပှၤနါပှၤအၢပှၤသီယါန့ၣ်နီၤ. ဖဲန့ၣ်နီၢ်ထးထ့န့ၣ် ပှၤဟဲအိၣ်ကိးအါထီၣ်အါထီၣ်လီၤ. နမ့ၢ်ဘၣ်တဲနီၢ်ထးထ့န့ၣ်ဒုး ပှၤအဝဲမလဲကဲနၤ, မလဲကဲတပှၢ်တၢၢ်န့ၣ်နီၤ, ပှၤဟဲအိၣ်ကိးကိးဂၤ ပှၤပိာ်ခွါလၢဒိၣ်တၢ်မုၢ်ဂ့ၤကိးဂၤန့ၣ် ပှၤအဲၣ်ဝဲကိးဂၤ, ပှၤမ့ၢ်ဘၣ်တဲနီၤ အဝဲဒၣ်န့ၣ်မလဲကဲနီၤ တၢ်လၢနီၢ်ထးထ့တဂၤန့ၣ်. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, တၢ်လီၢ်တၢ်ကျဲဘူးဖဲဟီၣ်ကဝီၤဖဲန့ၣ်န့ၣ်နီၤ, မ့ၢ်ဘၣ်တဲအါတက့ၢ်လၢပှၤသ့ၣ်ညါဝဲဒၣ်နီၢ်သွ့ဘိဒီးနီၢ်ထးထ့န့ၣ်လီၤ ဖဲသဝီတဖျၢၣ်န့ၣ်အပူၤန့ၣ်. ဒီးမ့ၢ်ဘၣ်တဲလၢတၢ်လီၢ်လၢမုၢ်နုာ်တကပၤန့ၣ်နီၤ, ပှၤမံၤဒၣ်လၢဖါသ့ၣ်က့န့ၣ်အိၣ်တဂၤနီၤ. တၢ်လၢဖါသ့ၣ်က့တဂၤန့ၣ် အဝဲဒၣ်န့ၣ်ဒုးအမိၢ်အပၢ်န့ၣ်နီၤ, မ့ၢ်ဘၣ်တဲန့ၣ် အိၣ်ဒီးကသ့ၣ် အိၣ်ဒီးကဆီ အိၣ်ဒီးကျိၣ် အိၣ်ဒီးစ့နီၤ. မ့ၢ်ဘၣ်တဲအိၣ်ဒီးစ့ဒီးပှဲၤ ပှၢ်အဝဲဒၣ်န့ၣ်ကဲဒိၣ်မးနီၤ. အမိၢ်အပၢ်န့ၣ်ကဲဒိၣ်ထဲလဲၣ်ထဲလဲၣ်န့ၣ်ဒုးတလိၣ်နတဲလၢၤဘၣ်တဲဝဲ, ကျိၣ်စ့ဖးညါန့ၣ် နဝံဖးညါန့ၣ် နဝံတန့ၢ်လၢၤဘၣ် ဘၣ်ဃးလၢဖါသ့ၣ်က့အမိၢ်အပၢ်န့ၣ်နီၤ. ဘၣ်ဆၣ်သနာ်က့ တၢ်လၢဖါသ့ၣ်က့န့ၣ် အဝဲန့ၣ်အမိၢ်အပၢ်န့ၣ်နီၤ, မ့မ့ၢ်ပှၤလၢအိၣ်ဒီးတၢ်ထိးတၢ်တီၤ မ့မ့ၢ်ပှၤလၢအိၣ်ဒီးကျိၣ်ဒီးစ့ မ့ၢ်ဘၣ်တဲအိၣ်ဒီးတၢ်အိၣ်တၢ်ယၢၤ ဘၣ်ဆၣ်သနာ်က့နီၤ အဝဲဒၣ်န့ၣ်မ့ၢ်ပှၤလၢသူၣ်ဂ့ၤသးဝါတဲဝဲ. တၢ်လၢဖါသ့ၣ်က့တဂၤနီၤ, မ့ၢ်ပှၤတဂၤလၢရ့ဒီးတံၤဖိသကိးဖိန့ၣ် ရ့ဝဲသ့ခဲလၢာ်နီၤ. ပှၤဖှီၣ်ဖိဒီးရ့သ့, ပှၤသးပှၢ်ဒီးရ့သ့, ပှၤညါကၢ်ဒီးရ့သ့, ပှၤဖိသၣ်ဒီးရ့သ့, သထ့ဒီးရ့သ့, အဝဲဒၣ်န့ၣ်ရ့ဒီးပှၤကညီန့ၣ်သ့ကိးဒံနီၢ်ဒဲးလီၤနီၤ. ဒီးဘၣ်တနံၤန့ၣ် တၢ်တဲဝဲဒၣ်ဖါသ့ၣ်က့န့ၣ်နီၤ, အမိၢ်အပၢ်န့ၣ်နီၤ ကိးဃီၤဆူအခီၣ်ထံးဘျီန့ၣ်, အပၢ်တဲအီၤဖိခွါဧၢနီၤ, အမိၢ်နာ်က့ၤကိးအီၤဖိခွါဧၢနီၤ, အဝဲဒၣ်ခဲခဲဒုန့ၣ်နီၤ, ပှၤဘၣ်ဃးလၢမိၢ်ဒီးပၢ်ဒုန့ၣ်နီၤ, ကမၢဒၣ်နလဲၤဆှၢဒၣ်ကဆီသ့ၣ်တဖၣ်န့ၣ်နီၤ, ကဆီသ့ၣ်တဖၣ်န့ၣ်ဒုးကအိၣ်ဝဲဒၣ်နွံဒုနီၤ, ကဆီနွံဒုန့ၣ်န့ၣ်, ပၢ်ကဆီနွံဒုန့ၣ်နီၤ, ပၢ်အဲၣ်ဒိးမၢနလဲၤဆှၢဒၣ်ဆူမုၢ်ဟဲထီၣ်တကပၤန့ၣ် လၢမုၢ်ထီၣ်တကပၤန့ၣ်နီၤ. အဃိန့ၣ်န့ၣ် ပၢ်ကဟ့ၣ်လီၤနၤဒီးပၢ်ခ့ပၢ်ပှၤပၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ, ဒ်သိးလၢနကလဲၤဆှၢဘျီန့ၣ် မ့ၢ်ဘၣ်တဲန့ၣ်လဲၤဆါဝဲဒၣ်လၢသဝီတၢ်လီၢ်ဖဲ မုၢ်ဟဲထီၣ်သဝီန့ၣ်နီၤ, ပၢ်သကိးဖဲန့ၣ်တဂၤ, အဃိန့ၣ်န့ၣ် အဝဲန့ၣ်လိၣ်ဘၣ်ကဆီနီၤ. အဃိန့ၣ် ပၢ်ဟ့ၣ်လီၤနၤကဆီသ့ၣ်တဖၣ်အံၤနီၤ လဲၤဆှၢနီၤ. မ့ၢ်ဘၣ်တဲဖါသ့ၣ်က့န့ၣ် ကွၢ်ထီၣ်မိၢ်အပၢ်မ့ၢ်တဲဝဲဒၣ်မိၢ် ပၢ်ဘၣ်နီတမံၤဘၣ်နီၤ, နမ့ၢ်ဆှၢနမ့ၢ်ဟ့ၣ်လီၤယၤဒီး နခ့နပှၤသ့ၣ်တဖၣ်န့ၣ်ဒုး ယကလဲၤဒၣ်ဝဲနီၤ. ဖဲန့ၣ်ဖါသ့ၣ်က့န့ၣ် ကတဲာ်ကတီၤထီၣ်သးနီၤ, ကၠီဒီးကနးဖးထီတဘ့ၣ်နၤ တဲဝဲဒၣ်လၢအလိၤန့ၣ်. ဖဲလီၤဒီးကွဲထီၣ်ဒီးအပၢ်ခ့ပှၤသ့ၣ်တဖၣ်န့ၣ်လီၤ မုၢ်ဆ့ၣ်ထီၣ်ဘျီန့ၣ် ဂီၤဂီၤန့ၣ် ဒိးထီၣ်ကဆီသ့ၣ်တဖၣ်န့ၣ်လီၤန့ၣ်နီၤ. မ့ၢ်ဘၣ်တဲန့ၣ် လဲၤဝဲဒၣ်ဆူမုၢ်ဟဲထီၣ်တကပၤနီၤ. လဲၤမးလဲၤ လဲၤမးလဲၤ တဲဝဲဒၣ်တနံၤတသီ လဲၤမံလၢကျဲတသီတနွံခံနွံညါနၤ, လဲၤမံလၢကျဲခံနွံဘျီန့ၣ်နီၤ, တဲဝဲဒၣ်ဘၣ်တနံၤန့ၣ် လဲၤနုာ်လဲၤဝဲဒၣ်တုၤဝဲဒၣ်လၢနီၢ်သွ့ဘိသဝီဖဲန့ၣ်လီၤနီၤ. ဒီးမ့ၢ်ဘၣ်တဲလၢဖါသ့ၣ်က့န့ၣ် လဲၤနုာ်ဝဲဒၣ်တုၤဝဲဒၣ်လၢနီၢ်သွ့ဘိသဝီဘျီန့ၣ်နီၤ, ပှၤမ့ၢ်ဘၣ်တဲအဝဲဒၣ်သထ့ဖိခွါမ့ၢ်ဧါ, လဲၤနုာ်လၢသဝီဒၣ်ရဲၣ်န့ၣ်ဒီး ပၢ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်တဲအီၤနီၤ, အါ သထ့ဖိခွါဧၢနီၤ, နဲဒၣ်န့ၣ်ဒုးနဟဲတုၤလၢသဝီပူၤဖဲလံ အိၣ်ဘှံးအိၣ်သါကွံာ်နီၤ, တဘၣ်ဘၣ်ကိၢ်ဘၣ်ဂီၤလၢနကဆီသ့ၣ်တဖၣ်ရ့ၣ်, ကဆီသ့ၣ်တဖၣ်န့ၣ် ပကလဲၤပျဲဒိးအီၣ်ဆၣ်လၢတၢ်လီၢ်လၢသဝီကပၤနီၤ, အဃိန့ၣ်နဲဒၣ်န့ၣ် အိၣ်နဲလၢဟံၣ်အိၣ်နဲလၢဃီဟဲအိၣ်ဝဲဒၣ်အိၣ်နၤဖဲအံၤနီၤ, တဘၣ်ဟးနီတလိၣ်လၢၤရ့ၣ် နမ့ၢ်အဲၣ်ဒိးလဲၤလုၢ်ထံလုၢ်နိန့ၣ် လဲၤမၤကဆှဲကဆီသးန့ၣ် နလဲၤနီၤ. ဖါသ့ၣ်က့ဒုးန့ၣ် အဝဲဒၣ်န့ၣ်ဒုးလၢအပျဲၢ်ဖိပျဲၢ်လံၤကျါနာ်က့ တကးတၢ်ဘၣ်, အပျဲၢ်ဖိလဲၤပျဲလီၤကဆီန့ၣ် အဝဲလဲၤပိာ်အပျဲၢ်ဖိခံလီၤတဲဝဲ လဲၤလီၤ, ဟဲက့ၤဘျီန့ၣ် ဟဲက့ၤဒ်သိး လုၢ်ထံအီၣ်မ့ၤဒ်သိးနီၤ, မ့ၢ်ဘၣ်တဲဟါလီၤခီဘျီန့ၣ် ပှၤတဲနီၤ, သုလဲၤအိၣ်ကိးမုၢ်နီၤယါ ဖိသၣ်ခွါသ့ၣ်နီၤ, ပှၤမ့ၢ်ဘၣ်တဲလၢဖုပှၢ်, မ့ၢ်ဘၣ်တဲလၢဖါသ့ၣ်က့အပၢ်ပျဲၢ်ဖိအကျါန့ၣ် အိၣ်ဒီးအဖုပှၢ်တနီၤဒီးဖိသၣ်ခွါတနီၤနီၤ, ဒီးဖဲန့ၣ်သဝီပှၤတဲအီၤ သုတလဲၤအိၣ်ကိးမုၢ်နီၤယါ ဖဲပသဝီဖဲန့ၣ် မုၣ်ကနီၤဂ့ၤအိၣ်အါမး ပှၤတဲ, ဖဲနီၤဖါသ့ၣ်က့ကွၢ်လီၤဒီး အပၢ်ပျဲၢ်ဖိသၢဂၤလွံၢ်ဂၤယဲၢ်ဂၤဖဲန့ၣ်တဲဝဲ အါ မ့ၢ်ဘၣ်လဲၤလဲၤလီၤယါ လဲၤအိၣ်ကိးမုၣ်ကနီၤဧါ, ဖဲန့ၣ်ပိာ်လိာ်သးခံတဖှဲးန့ၣ်လဲၤနီၤ, လဲၤဘျီန့ၣ် မ့ၢ်ဘၣ်တဲပှၤ ပှၤလဲၤကၠီလၢနီၢ်ထးထံးဟံၣ်နၤဧၢ တဲဝဲ, ပှၤလဲၤဟးကၠီလၢနီၢ်ထးထံးဟံၣ်လီၤဒီး ပှၤဖါသ့ၣ်က့န့ၣ်ဒုးနီၤ, တမ့ၢ်လၢအကဲသထ့ဖိခွါဧါ, လဲၤထီၣ်တၢ်လၢနီၢ်ထးထံးဟံၣ်န့ၣ်နီၤ နီၢ်ထးထံးကွၢ်လီၤတၢ်ပှၤ, ပှၤတဲဘၣ်လၢသထ့ဖိခွါထံၣ်ဃီန့ၣ် နီၢ်ထးထံးဟဲဃီၤဝဲဒၣ်ဆူဖါသ့ၣ်က့အိၣ်န့ၣ်နီၤ, ဖူလဲၣ်ဖူသူနၢမူခံခူၣ်ပသ့ဝဲဒၣ်ဖါသ့ၣ်က့န့ၣ် ဖါသ့ၣ်က့န့ၣ်နီၤ မ့မ့ၢ်သထ့ဖိခွါဒၣ်လဲာ်တဂၤဘၣ်ဆၣ်န့ၣ်နီၤ အဝဲဒၣ်န့ၣ် မ့ၢ်ဘၣ်တဲန့ၣ်နီၤ, တဟးမၤသးနၢ်ကၠိဘၣ်တဲဝဲ, မ့ၢ်ပိာ်ခွါတဂၤလၢကဒုလီၤတံၢ်လီၤနီၤ, ဒီးအဝဲန့ၣ်တုၤမ့ၢ်လၢလဲၤဟးအိၣ်ကိးဝဲဒၣ်နီၢ်ထးထံးန့ၣ်ဘျီန့ၣ်နီၤ, ပှၤဝဲဒၣ်တဘျီန့ၣ်ဒုး ပာ်လီၤသးတဘၣ်ဒိၣ်ဒိၣ်ဘၣ်နၤ, က့ၤဂုၤအီၤသးလၢအပှၤဖိသ့ၣ်တဖၣ်အကျါန့ၣ်နီၤ, က့ၤဂုၤအီၤသးလၢအပှၤဖိသ့ၣ်တဖၣ်အကျါန့ၣ်နီၤ မၢဝဲဒၣ်ပျဲၢ်ဖိသ့ၣ်တဖၣ်န့ၣ် လဲၤဝဲဒၣ်ဆူနီၢ်ထးထံးအိၣ်န့ၣ်, ဒီးတၢ်တဲဝဲဒၣ်လၢသဝီတဖျၢၣ်န့ၣ်အပူၤနာ်က့နီၤ တၢ်လၢနီၢ်ထးထံးတဂၤန့ၣ် အဝဲအမိၢ်အပၢ်နာ်က့နီၤ, မ့ၢ်ပှၤလၢတၢ်အိၣ်တၢ်ယၢၤန့ၣ်လီၤနီၤ. မ့ၢ်ပှၤအိၣ်ပှၤတၢ်အိၣ်တၢ်ယၢၤန့ၣ် တကးဒံးဘၣ်တဲဝဲဒၣ် အမိၢ်အပၢ်န့ၣ်နီၤ အိၣ်ဒီးခ့ဒီးပှၤ, အိၣ်ဒီးအပျဲၢ်ဒီးအဘီၣ်အံၤလီၤ, အိၣ်ဒီးကသ့ၣ်ဒီးကဆီအံၤလီၤနီၤ, တၢ်လၢနီၢ်ထးထံးတဂၤန့ၣ်. ဒီးဘၣ်ဆၣ်သနာ်က့နီၤ တၢ်လၢနီၢ်ထးထံးအမိၢ်အပၢ်န့ၣ်နီၤ တအိၣ်ကြီလၢဟံၣ်ဘၣ်နီၤ, လၢတၢ်ဖံးတၢ်မၤနီၤ, လုၢ်အီၣ်သးသမူဒံး မ့ၢ်သထ့ဒီမါဝၤသထ့အသိးန့ၣ်နီၤ, ဘၣ်တဲဒီမါဝၤခံဂၤန့ၣ်နီၤ တအိၣ်ကြီလၢဟံၣ်ဘၣ်နီၤ, မၢဝဲဒၣ်ပျဲၢ်ဖိပျဲၢ်လံၤသ့ၣ်တဖၣ်ကွၢ်ဟုၣ်န့ၢ်အဖိလၢဟံၣ်န့ၣ်လီၤနီၤ. ပှၤ ဘၣ်တဲဖါသ့ၣ်က့န့ၣ်ဒုး တၢ်တနၤန့ၣ်ဒုး ဖုးဘၣ်သးလံနီၤ. မုၢ်ဆ့ၣ်ထီၣ်ဘျီန့ၣ်နီၤ ဖါသ့ၣ်က့န့ၣ် ကွၢ်တၢ်နီၢ်ထးထံးတဂ့ၤဘၣ်. ဘၣ်ဆၣ်တၢ်လၢနီၢ်ထးထံးန့ၣ် ကွၢ်တၢ်ဖါသ့ၣ်က့န့ၣ်ဂ့ၤဒိၣ်မးန့ၣ်လီၤ တဲဝဲ. မုၢ်ဆ့ၣ်ထီၣ်လီၤန့ၣ် ဖါသ့ၣ်က့န့ၣ်နီၤ အဝဲန့ၣ်ဒွးဒီးကဘၣ်လဲၤဆှၢန့ၢ်ဝဲဒၣ် အမိၢ်အပၢ်ကဆီဒံးနီၤ. ဒီးသဝီဆူမဲာ်ညါတဖျၢၣ်န့ၣ် တယံၤလၢၤဘၣ် တဲဝဲဒၣ်, နကဘၣ်လဲၤလၢခီၣ်န့ၣ်ကဘၣ် မံးနံး 20 ကျဲလီၤ. အဃိန့ၣ်ဒီး ဖါသ့ၣ်က့တၢ်နံၤညါန့ၣ်နီၤ အိၣ်ဘှံးအိၣ်သါဝဲဘှၢဘှၢလီၤနီၤ. တုၤမ့ၢ်လၢမုၢ်ထူၣ်ထီၣ်ကယီကယီလံန့ၣ် ပှၤဖါသ့ၣ်က့န့ၣ် ဒုးအီၣ်မ့ၤအီထံဒီးအခ့အပှၤသ့ၣ်တဖၣ်န့ၣ် အီၣ်မ့ၤအီထံဝံၤလီၤန့ၣ် လဲၤဟံးက့ၤကဆီနီၤ. လဲၤကွၢ်က့ၤကဆီလီၤန့ၣ် ဟဲက့ၤဒုးလုၢ်ကဆီထံကဆီနိဝံၤဘျီန့ၣ်နီၤ မ့ၢ်ဘၣ်တဲလၢကျဲပူၤန့ၣ်နီၤ ပှၤဟဲလီၤဒၢၣ်အီထံတဂၤ, ဆ့မိၢ်ဝါဖိဟဲလၢ, ဆ့မိၢ်ဝါမုၣ်ဟဲလၢဒၢၣ်အီထံတဂၤနီၤ. ဖဲန့ၣ်ဆၢကတီၢ်န့ၣ် ဖါသ့ၣ်က့န့ၣ် အိၣ်လၢကဆီဖါတဒုဖီခိၣ်န့ၣ်နီၤ. ပှၤအဝဲဒၣ်န့ၣ်ဒုးထိးကဆီကဆီဖါန့ၣ်ဃဲဃဲ, မ့ၢ်ဘၣ်လၢအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဝဲးထီၣ်ထံသ့ၣ်တဖၣ်နီၤ, မၤကဆှဲကဆီကဆီ တဲဝဲဒၣ်ဖဲန့ၣ်ဆၢကတီၢ်န့ၣ်နီၤ. ပှၤဖါသ့ၣ်က့န့ၣ်ကွၢ်ဝဲဒၣ်နီၤ, ဆ့မိၢ်ဝါမုၣ်တဂၤ ခိၣ်သူဖးထီ တဲဝဲဒၣ်, မဲာ်တူဂ့ၤတၢ်ဒုး, ဒိးပိာ်မုၣ်ဂ့ၤတၢ်ဒုးနီၤ, ဃဲဃဲဖိထီထီဖိလီၤအဲၣ်ဖိလီၤကွံဖိန့ၣ်နီၤ. ဖါသ့ၣ်က့ကွၢ်ဒၣ် အါ တၢ်ပိာ်မုၣ်တဂၤဒုး တမ့ၢ်နီၢ်ထးထံးဘၣ်, တမ့ၢ်တၢ်ပိာ်မုၣ်ဖဲမဟါကၢတဂၤလၢ ယလဲၤလၢအဟံၣ်လၢနၢမူတခံခိၣ်ဒံးဒိယၤန့ၣ်တမ့ၢ်ဘၣ်နီၤ. တၢ်တဲဝဲဒၣ်လၢနီၢ်သ့ဘိန့ၣ် ကစုကစုနီၤ, ဒိးပိာ်မုၣ်န့ၣ်ဂ့ၤဒိၣ်မး ဒီးကစုကစု မၤသးဒ်သိးပှၤအိၣ်ဒီးပှၤကဒုလီၤတံၢ်နီၤ. အဝဲန့ၣ်ဟဲဒၢၣ်ထံဃဲဃဲ မၤကဆှဲကဆီဒၣ်ထံတၢၢ်ဝံၤလီၤန့ၣ် ဒၢၣ်ထီၣ်ထံနီၤ. တုၤမ့ၢ်လၢဒၢၣ်ထီၣ်ဝဲဒၣ်ထံတၢၢ်န့ၣ် ပှဲၤတတၢၢ်တတၢၢ်တတၢၢ် ပှဲၤဒၣ်လွံၢ်တၢၢ်ဘျီန့ၣ်နီၤ, ပှၤ ဘၣ်ဃးလၢနီၢ်သ့ဘိန့ၣ် ကဝံထီၣ်ဝဲန့ၣ်နီၤ, ပှၤ ထံတၢၢ်န့ၣ်နီၤ မ့ၢ်ဘၣ်တဲလွံၢ်တၢၢ်န့ၣ် ထံတၢၢ်ပှဲၤကိးတၢၢ်ဒဲးလီၤဒီး မ့ၢ်ဘၣ်တဲအဃၢကဲးဖိနီၤ. ပှၤဆီလီၤထံတၢၢ်ဘၣ်အဂီၢ်န့ၣ်နီၤ ကဝံထီၣ်ဝဲတတၢၢ်ဝံၤတတၢၢ်နီၤ. မ့ၢ်ဘၣ်တဲလၢ လွံၢ်တၢၢ်တတၢၢ်န့ၣ်နီၤ လၢထံတၢၢ်လွံၢ်တၢၢ်တတၢၢ်န့ၣ် ကၠီထီၣ်ဝဲန့ၣ်န့ၣ်တန့ၢ်န့ၣ်နီၤ. ပှၤဖဲန့ၣ်ဘျီန့ၣ် မ့ၢ်ဘၣ်တဲဖါသ့ၣ်က့န့ၣ် တခွ့လီၤလၢကဆီခိၣ်န့ၣ်ကၠီကနၤ, လဲၤစံၣ်ဃီၤဝဲတူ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  လဲၤစံၣ်ဃီၤဝဲဒၣ်တုၤလၢနီၢ်သ့ဘိန့ၣ် တဲဝဲဒၣ်ဒ့မုၣ်ဧၢနီၤ အိၣ်ခိးအိၣ်ခိး, ကၠီကဒုးဝံထီၣ်နၤနီၤ. ဖဲန့ၣ်ဘျီန့ၣ် ဖါသ့ၣ်က့န့ၣ် ဒဝံကၠီထီၣ်ဝဲဒၣ်ထံတၢၢ်တၢၢ်လီၤ ဒဝံထီၣ်ဝဲဒၣ်လၢနီၢ်သ့ဘိအခိၣ်လိၤန့ၣ်နီၤ. ဖဲန့ၣ်ဘျီန့ၣ်နီၤ နီၢ်သ့ဘိန့ၣ်ကွၢ်ဝဲဒၣ် ဖါသ့ၣ်က့အမဲာ်သၣ်တဘျီနီၤ. ပှၤဖါသ့ၣ်က့န့ၣ်နံၤထီၣ်မိၢ်လံ မိၢ်လံနီၤ. နီၢ်သ့ဘိန့ၣ်တဲဝဲဒၣ် အကၠီဧၢ တၢ်ဘျုးလီၤနီၤ, တၢ်ဘျုးလၢနဒဝံထီၣ်ယၤထံတၢၢ်နီၤ. နီၢ်သ့ဘိဒၣ်နံၤထီၣ်မိၢ်လံ အပဆဲးလီၤပျၢ်တတိၢ်တဲဝဲ. ပှၤမ့ၢ်တဘျီန့ၣ်ဒုးဖါသ့ၣ်က့န့ၣ်နီၤ, တဘျီန့ၣ်ဒုးကွၢ်ဝဲဒၣ်နီၢ်သ့ဘိအမဲာ်တဘ့ၣ်န့ၣ်ဒီး မိၢ်ပှၢ်ဘီဒံးသ့ၣ်တဖၣ်န့ၣ်ဒုး ပှၤဖါသ့ၣ်က့ဒီးန့ၣ်ဒုး အိၣ်ဝဲတသ့အိၣ်ဝဲတဘၣ်လီၤန့ၣ် က့ၤလီၤဆူ အပျဲၢ်ဖိပျဲၢ်လံၤသ့ၣ်တဖၣ်အကျါန့ၣ်နီၤ, တဲဘၣ်အပၢ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် တၢ်နံၤညါဒုးထံၣ်ဘၣ်မုၣ်ကနီၤဖိတဂၤဒုးလၢဟီၣ်ခိၣ်ကဘ့ၣ်ချၢဃံဒုး လၢယဂီၢ်န့ၣ်ဒုး မ့ၢ်ဝဲဒၣ်ပှၤပိာ်မုၣ်တဂၤလၢဒိၣ်တၢ်ဂ့ၤကတၢၢ်န့ၣ်လီၤ. ယဟးထံၣ်ပှၤပိာ်မုၣ်န့ၣ် အါဒံအါဂၤထဲလဲၣ်ထဲလဲၣ်ဘၣ်ဆၣ်သနာ်က့နီၤ, ပှၤပိာ်မုၣ်ဒုးကလီၤဂာ်ဒ်သိးတၢ်ပိာ်မုၣ်ဖိတဂၤဒုးနီၤ တအိၣ်နီတဂၤဘၣ်နၤ. မံၤတန့ၢ်အီၣ်တဝံၣ်လၢၤဘၣ် တဘျီညါဒုးနီၤ, တၢ်နဟါညါန့ၣ်န့ၣ် ပှၤဖါသ့ၣ်က့န့ၣ်နီၤ တဲဘၣ်အပၢ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဘျီ အပၢ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်တဲအီၤနီၤ တဘၣ်ကိၢ်တဂ့ၤ, သထ့ဧၢ, သထ့ဖိခွါဧၢ, တဘၣ်ကိၢ်ဘၣ်ဂီၤတဂ့ၤနီၤ. ဘၣ်ဃးလၢနၤန့ၣ်ဒုးန့ၣ်ဒုး ပဝဲသ့ၣ်တဖၣ်န့ၣ်ဒုး ပကလဲၤဃုန့ၢ်စၢၤနၤသုနီၤ, တၢ်ပိာ်မုၣ်န့ၣ်အိၣ်ဟံၣ်ဖဲလဲၣ်, ဒီးပကဖျဲးန့ၢ်စၢၤနၤသုနီၤ လၢကျီလၢကျါန့ၣ်. ဖါသ့ၣ်က့န့ၣ်နီၤ တဘျီန့ၣ်ဒုး တၢ်နံၤညါန့ၣ် က့ၤထီၣ်သဝီဘျီန့ၣ်နီၤ, ပှၤကလဲၤဆါဝဲဒၣ်, ကလဲၤဆါန့ၢ်ဝဲဒၣ်ပၢ်ကဆီန့ၣ်လီၤနီၤ. တုၤလၢမၤကဆှဲကဆီထီၣ်ဝဲဒၣ်ပၢ်ကဆီဝံၤဘျီန့ၣ်ဒၣ် မ့ၢ်ဘၣ်တဲမံးနံး 20 ကျဲဒၣ်တမ့ၢ်အယံၤ, လဲၤကၠီန့ၢ်ဝဲဒၣ်ဘၣ်ဃးလၢသထ့ဖးဒိၣ်ဖဲဒၣ်ဖဲ သဝီ အဝဲသဝီတၢ်လီၢ်ဖဲန့ၣ်နီၤ, သဝီဖဲန့ၣ်တဖျၢၣ်ဒံး တဲဝဲ, နဘၣ်လဲၤဘၣ်မံးနံး 20 ကျဲန့ၣ်န့ၣ်. ဖဲန့ၣ်နီၤ ဘၣ်တဲဖါသ့ၣ်က့န့ၣ် လဲၤဆါန့ၢ်အပၢ်ကဆီသ့ၣ်တဖၣ်န့ၣ်ဝံၤလၢကၠီတဘျီန့ၣ်နီၤ ကျိၣ်စ့ဘၣ်ညါဒီဒူၣ်တဲဝဲ. ဖါသ့ၣ်က့န့ၣ် မၢဒၣ်ပၢ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဝံဒီးကျိၣ်ဒီးစ့သ့ၣ်တဖၣ်န့ၣ် ဟဲက့ၤလီၤနီၤ. ဟဲက့ၤဝဲဒၣ်လၢနီၢ်သ့ဘိသဝီဘျီန့ၣ်နီၤ တၢ်တဟါန့ၣ်ဒုးန့ၣ် ဖါသ့ၣ်က့န့ၣ် ကဝ့ၢ်ဝဲဒၣ်အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ကိးဂၤကိးဂၤနီၤ. အပျဲၢ်ဖိသ့ၣ်တဖၣ်န့ၣ်ဒီး အီဘၣ်ညါန့ၣ်ဒုး ပှၢ်မူၤထီၣ်လံတဘျီန့ၣ် လဲၤလၢနီၢ်ထးထံးဟံၣ်တနီၤတဲဝဲ. ဘၣ်ဆၣ်တနီၤန့ၣ်နီၤ ပိာ်ဝဲဒၣ်ဖါသ့ၣ်က့အခံန့ၣ်ဘျီန့ၣ် လဲၤဝဲဒၣ်ဆူနီၢ်သ့ဘိအဟံၣ်န့ၣ်လီၤနီၤ. ဘၣ်ဆၣ်တၢ်တဲဝဲဒၣ်လၢဖါသ့ၣ်က့န့ၣ်နီၤ တမ့ၢ်ပိာ်ခွါတၢ်လၢအီၣ်ဒၣ်အီဒၣ်သ့ဘၣ်နီၤ. အဝဲန့ၣ် အကွ့အပျဲၢ်ဖိသ့ၣ်တဖၣ်န့ၣ် ကွ့ဝဲ ဘၣ်ဆၣ်နာ်က့အကစၢ်န့ၣ် တအီၣ်အီဒၣ်ဘၣ်နီၤ. ဖါသ့ၣ်က့န့ၣ်လဲၤဝဲဒၣ်လၢနီၢ်သ့ဘိဟံၣ်ဘျီန့ၣ်နီၤ နီၢ်သ့ဘိန့ၣ်တိၢ်နီၣ်ဝဲဘၣ်နီၤ. နီၢ်သ့ဘိတိၢ်နီၣ်ဘၣ်လၢ ကွၢ်ဝဲဒၣ်ဖါသ့ၣ်က့န့ၣ်လၢလဲၤဒုးဝံထီၣ်ထံတၢၢ်န့ၣ်နီၤ. နီၢ်သ့ဘိန့ၣ်တဲဝဲဒၣ် အါ ကၠီဧၢနီၤ, အီသဘျုၣ်တၢ်ယၤနီၤ. အဃိန့ၣ်ဒီး နဲနအိၣ်ကီး နအိၣ်နဆိးကီးတၢ်လီၢ်တၢ်ကျဲဖဲလဲၣ်နီၤ. ဖါသ့ၣ်က့န့ၣ်ကွၢ်လီၤနီၢ်သ့ဘိမဲာ်တဲဝဲဒၣ် ကၠီဒုးအိၣ်လၢမုၢ်နုာ်သဝီတကပၤ လၢမုၢ်နုာ်တကပၤနီၤ. ကၠီဘၣ်ဟဲခံနွံကျဲညါနီၤ. အဃိန့ၣ်ဘျီန့ၣ်နီၤ မ့ၢ်ဘၣ်တဲနီၢ်သ့ဘိန့ၣ်သံကွၢ်ဒီးဖါသ့ၣ်က့တဆီတဆီလၢဖါသ့ၣ်က့န့ၣ်တဲအီၤနီၤ. သးဝဲန့ၣ်န့ၣ် သးမိၢ်သးပၢ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်အိၣ်တၢ်ယၢၤလီၤနီၤ. အိၣ်ဒီးကသ့ၣ်အိၣ်ဒီးကဆီနီၤ. ဘၣ်ဆၣ်သနာ်က့ မ့မ့ၢ်လၢယၤဒ်န့ၣ်နီၤ, ယအိၣ်မူဒီး ယအဲၣ်ဒိးအိၣ်မူဒံး ပှၤပတီၢ်မုၣ်ဖိယိယိဖိတဂၤအသိးလီၤနီၤ. ယမိၢ်ယပၢ်မ့ၢ်အိၣ်ဒီးကျိၣ်ဒီးစ့ဘၣ်ဆၣ်နာ်က့နီၤ လၢယဂီၢ်န့ၣ်န့ၣ် ကျိၣ်စ့တမ့ၢ်တၢ်လၢအရ့ဒိၣ်လၢယဂီၢ်ဘၣ်နီၤ. ဖဲလၢန့ၣ်ဖါသ့ၣ်က့န့ၣ်တဲလီၤဂ့ၤတဆီတဆီတဲဒၣ်နီၢ်သ့ဘိန့ၣ် တဲဝဲဒၣ်မုၢ်ဘိၣ်ကဝါညါနီၤ. ဖဲလၢနီၢ်သ့ဘိန့ၣ် ကွၢ်လီၤဖါသ့ၣ်က့မဲာ်တဲဝဲဒၣ် ကၠီဧၢနီၤ က့ၤမံအိၣ်ဘှံးနီၤ. နကဘၣ်က့ၤတၢ်န့ၣ်ဖးယံာ်ဒံးလၢမုၢ်နုာ်တကပၤ နဘၣ်က့ၤဖးယံာ်နီၤ. ဖါသ့ၣ်က့န့ၣ်ကွၢ်ထီၣ်နီၢ်သ့ဘိမဲာ်တဲဝဲဒၣ်ဒ့မုၣ်နီၤ, မ့မ့ၢ်လၢကၠီအဂီၢ်န့ၣ်ကိၢ်တဂ့ၤနီၤ, ကွၢ်ဖဲကၠီကက့ၤဒၣ်ဝဲ, ကၠီကက့ၤဒၣ်ဝဲကယီကယီန့ၣ် တဘၣ်ဆိကမိၣ်တဘၣ်ကိၢ်တဘၣ်ဂီၤတဂ့ၤနီၤ. လၢနၤဃီနီၤ ခဲမုၢ်ဆ့ၣ်မ့ၢ်နကဘၣ်လဲၤလၢခုးလၢသံၣ်ဧါ နကဘၣ်လဲၤဖံးလဲၤမၤ, အဃိန့ၣ်န့ၣ်နီၤ ဒ့မုၣ်ဧၢနီၤ ဝံသးစူၤလီၤနီၤ. နီၢ်သ့ဘိတဲ တဘၣ်ကိၢ်ဘၣ်ဂီၤတဂ့ၤ, ဘၣ်ဃးလၢယၤန့ၣ်န့ၣ်နီၤ ယမိၢ်ဒုးအဝဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ်နီၤ ယပၢ်န့ၣ်တအိၣ်ဘၣ်နီၤ, ယဲဒၣ်န့ၣ် ယကဲဒၣ်မုၣ်ကမဲဖိမုၣ်လီၤ. ဒီးယမိၢ်န့ၣ်နီၤ လုၢ်ဒိၣ်ထီၣ်ယၤန့ၣ် နးဒိၣ်မး တကးဒံးဘၣ်န့ၣ်နီၤ မ့ၢ်ဟးဆါဝဲဒၣ်တဘျီတဘျီန့ၣ်နီၤ ပှၤဟးဆါတၢ်မၠးကီၢ်တဘး ဘၣ်တဘျီဘျီန့ၣ် ဟးဆါတၢ်န့ၣ်နီၤ န့ၢ်ကီးလၢ မ့ၢ်ဘၣ်တဲ မ့ၢ်ဘၣ်ဆဲးဘၣ်တီၤန့ၣ် န့ၢ်ကီးယဲၢ်ဘးဃုဘးနီၤ. အမၠးန့ၣ်အိၣ်ယၤန့ၣ်နီၤ. ဒီးယမိၢ်န့ၣ်လုၢ်ဒိၣ်ထီၣ်ယၤကယီကယီဒီး မ့ၢ်ဘၣ်တဲနီၤ ယမုၣ်ကနီၤထီၣ်ကီးလံတဘျီန့ၣ် ပၢ်သ့ၣ်က့ဒီးနီၤ ကနၣ်ဝဲဒၣ်နီၢ်သ့ဘိဒီးတဲဒၣ်နီၤ ပှၤ တူၢ်ဘၣ်ဝဲဖးဆါညါနီၤ. တၢ်လၢဖါသ့ၣ်က့ဒီး အဝဲဒၣ်ဒီး ကျိၣ်ဖိစ့ဖိတဆံးတက့ၢ်တပီၢ်ခံပီၢ်တဘးခံဘးလီၤလၢအဂီၢ်တမ့ၢ်တၢ်နီတမံၤ မ့ၢ်ဧါ. အဃိန့ၣ်နီၤ ဒ်မ့ၢ်သထ့ဖိခွါအသိးန့ၣ် ပှၤအဝဲန့ၣ်တိၢ်နီၣ်ဃၣ်ဃဲနီၤ. တဲဝဲဒၣ်ဒ့မုၣ်နီၤ ကၠီကက့ၤဘၣ်စၢၤလီၤတၢ်တနၤညါဒုး ခဲမုၢ်ဆ့ၣ်မးကၠီကဟဲဟးအိၣ်ကိးနၤလၢမုၢ်ဆါခီနီၤ. ပကမံနီၤ က့ၤမံဘၣ်စၢၤ ကၠီနၤက့ၤမံလီၤနီၤ. ဖဲန့ၣ်ဖါသ့ၣ်က့န့ၣ်က့ၤမံလီၤ တၢ်နၤန့ၣ်မံတန့ၢ်လၢၤဘၣ် ဆိကမိၣ်ဝဲဒၣ်နီၢ်သ့ဘိတၢ်ဒီးဒိၣ်ပိာ်မုၣ်ဂ့ၤတၢ်ဒုး ဂ့ၤဘၣ်ဂ့ၤကဲ. ဒိတၢ်ဂ့ၤခါဒုန့ၣ် အိၣ်ဝဲတသ့အိၣ်ဝဲတဘၣ်လၢၤဘၣ် ကွၢ်ဝဲတဘျီန့ၣ်, ဖါသ့ၣ်က့န့ၣ် က့ၤမံမုၢ်ဆါခီ မံ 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 ကးကးန့ၣ် တဲဝဲဒၣ်, လၢနီၣ်ထီၣ်သးလၢ ဟါလီၤခီ မ့ၢ်ဘၣ်တဲကဘၣ်လၢဟါလီၤခီ 4 နၣ်ရံၣ် 5 နၣ်ရံၣ်ဘျီန့ၣ်နီၤ, ဖါသ့ၣ်က့န့ၣ် လုၢ်ထံလုၢ်နိလၢလဲၤဟးအိၣ်ကိးဒီးနီၢ်သ့ဘိလီၤ တဘျီန့ၣ် မ့ၢ်ဘၣ်တဲလဲၤအိၣ်ကိးနီၢ်သ့ဘိတၢ်န့ၣ်ဒုး ဃ့အဲၣ်နီၢ်သ့ဘိလီၤ. တမ့ၢ်လၢတဲလီၤလီၤသးဂ့ၢ်လၢၤဘၣ်, ဃ့အဲၣ်နီၢ်သ့ဘိလံတကံၢ်လီၤနၤ. ဃ့အဲၣ်နီၢ်သ့ဘိန့ၣ် ဃ့အဲၣ် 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 ပှၤနီၢ်သ့ဘိတဂၤန့ၣ်ဒုး ကွၢ်ထီၣ်ဖါသ့ၣ်က့မ့ၢ်တဲဝဲဒၣ်ကၠီဧၢနီၤ, ယၤဒုးယအၢၣ်လီၤနၤတဘူၣ်ဘၣ်, ဘၣ်မနုၤဃိလဲၣ်နဲနဲနီၤ, နမိၢ်နပၢ်န့ၣ်မ့ၢ်ပှၤထိးပှၤတီၤနီၤ, မ့ၢ်ပှၤတၢ်အိၣ်တၢ်ယၢၤ မ့ၢ်ပှၤအိၣ်ဒီးကျိၣ်ဒီးစ့ အိၣ်ဒီးကသ့ၣ်ကဆီသ့ၣ်တဖၣ်အဃိန့ၣ်န့ၣ်နီၤ, မ့မ့ၢ်လၢယၤဒုး ယအဲၣ်နၤ ယအၢၣ်လီၤနၤတဘူၣ်ဘၣ်နီၤ, ယတအၢၣ်လီၤနၤဘၣ်. မ့မ့ၢ်ယၤဒုးယကဲဝဲဒၣ်မုၣ်ကမဲဖိမုၣ်အဃိန့ၣ်နီၤ, ယတအၢၣ်လီၤနၤဘၣ်နီၤ. ဖါသ့ၣ်က့တဲဝဲဒၣ်နီၤ, အါ ဒ့မုၣ်ဧၢ, နမ့ၢ်တအၢၣ်လီၤကၠီဘၣ်ဒုး ကၠီနာ်က့တက့ၤလၢၤဘၣ်နီၤ. တဘျီဒုးန့ၣ် ပှၤဖါသ့ၣ်က့န့ၣ်နီၤ ကွၢ်လီၤဝဲဒၣ်နီၢ်သ့ဘိတဲဝဲဒၣ်နီၤ, ဒ့မုၣ်နီၤ, ကၠီတၢ်အိၣ်မူဒုး နမ့ၢ်အဲၣ်ကၠီန့ၣ်န့ၣ်နီၤ, ကၠီအိၣ်မူသ့လီၤ. ဘၣ်ဃးလၢမုၣ်ကမဲဖိဃဲကျါန့ၣ်နီၤ, ကၠီဟးရ့ဘၣ်တံၤဖိသကိးဖိ ကၠီရ့ဘၣ်ပှၤလၢ ပှၤထိးပှၤတီၤ ကၠီရ့သ့ ပှၤခဲလၢာ်ကၠီရ့သ့လီၤနီၤ. ဘၣ်ဃးလၢကၠီအံၤန့ၣ် တမ့ၢ်လၢကၠီပာ်ဒိၣ်ပာ်ထီကၠီသးသ့ဘၣ်နီၤ. ဖဲန့ၣ်ယံာ်ထီၣ်ယံာ်ထီၣ်လီၤ နီၢ်သ့ဘိမၤတဘၣ်လၢၤဘၣ်, နီၢ်သ့ဘိန့ၣ် အၢၣ်လီၤဝဲဒၣ်ဖါသ့ၣ်က့န့ၣ်လီၤ. ဖဲလီၤဖါသ့ၣ်က့န့ၣ် အဲၣ် အဲၣ်ဘၣ်လီၤဝဲဒၣ်သးဒီးနီၢ်သ့ဘိန့ၣ် ခံဂၤန့ၣ် တဂၤဒီးတဂၤန့ၣ်လၢတၢ်အဲၣ်တၢ်ကွံနီၤ. ပှၤဖါသ့ၣ်က့န့ၣ် တဲဝဲဒၣ်နီၢ်သ့ဘိန့ၣ် ဒ့မုၣ်နီၤ, ကၠီကက့ၤလၢ ကၠီမိၢ်ကၠီပၢ်မုၢ်ဝံၤဘျီန့ၣ် ကၠီကဟဲကဒါဆူနအိၣ်နီၤ. ဖဲန့ၣ်နီၤ ဖါသ့ၣ်က့န့ၣ် တုၤမ့ၢ်လၢတဲဘၣ်နီၢ်သ့ဘိလီၤ နီၢ်သ့ဘိတဲဝဲ ကၠီဧၢနီၤ, ဒ်နအၢၣ်လီၤတ့ၢ်ယၤလၢနကအဲၣ်ယၤအဃိန့ၣ်နီၤ မၤတီနကလုၢ်ဒီးယၤနီၤ. စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ပှၤပိာ်တံၢ်ပိာ်ခွါမ့ၢ်ဟဲဟးအိၣ်ကိးယၤထဲလဲၣ်ထဲလဲၣ်ဘၣ်ဆၣ်နာ်က့ တမ့ၢ်လၢယကအၢၣ်လီၤလၢၤဘၣ်နီၤ. ဖဲန့ၣ်နီၤ ဖါသ့ၣ်က့န့ၣ် နာ်ဝဲဒၣ်နီၢ်သ့ဘိဒိၣ်မး, ဒီးတၢ်လၢနီၢ်သ့ဘိန့ၣ် ကဒုးလီၤတံၢ်အဃိန့ၣ် ဖါသ့ၣ်က့ပှၤနာ်ဝဲဒိၣ်မးလီၤနီၤ. ပှၤစးထီၣ်ဖဲလၢဖါသ့ၣ်က့ဒီးနီၢ်သ့ဘိန့ၣ် ဘၣ်တဲပှၤသ့ၣ်ညါလၢခံဂၤန့ၣ်နီၤ အဲၣ်ဘၣ်လိာ်သးဘျီန့ၣ် ပှၤမ့မ့ၢ်နီၢ်ထးထံးတဂၤန့ၣ်ဒုး ပှၤတဘျီန့ၣ်နီၤ, နီၢ်ထးထံးတဂၤန့ၣ် ဒ်အမ့ၢ်ဝဲဒၣ်သထ့ မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤ မ့ၢ်ဝဲဒၣ်သထ့တဂၤန့ၣ် အဖိသထ့ဖိမုၣ်ယဲလီၤအဃိန့ၣ် နီၢ်ထးထံးတဂၤဒုးပှ့ၤထီၣ်ဝဲဒၣ်နီၢ်သ့ဘိန့ၣ်နီၤ. တဘျီန့ၣ်ဒုးလဲၤလၢနီၢ်သ့ဘိဟံၣ်န့ၣ် တဲဝဲဒၣ် ဃးတယူၤဃးတပျီၤနီၢ်သ့ဘိန့ၣ် တဲဝဲဒၣ် နအိၣ်ဒီးနယိၣ်ဒီးနပျဲၤနၤတဂၤန့ၣ်ဒုး ပှၤပိာ်ခွါကွၢ်နၤဂ့ၤဧါ တဂ့ၤဧါန့ၣ်နီၤ, ခီဖျိလၢနအိၣ်ဒီးနယိၣ်နပျဲၤနမၤတၢ်ယါန့ၣ်အဃိန့ၣ်နီၤ နဝံနနါအဃိန့ၣ်န့ၣ် ပှၤကွၢ်နၤဂ့ၤဝဲန့ၣ် ဒီးမ့ၢ်ဘၣ်တဲပှၤအဲၣ်ဘၣ်နၤဝဲန့ၣ် ပှၤဖဲလၢနီၢ်သ့ဘိန့ၣ် ဘၣ်တူၢ်ဘၣ်ဒၣ်နီၤ အိၣ်ကစုဒုဃဲကနးတသီၣ်တသဲလၢၤဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢနီၢ်သ့ဘိအမိၢ်န့ၣ်နီၤ အိၣ်ဃိဒိဃဲ ခိၣ်ထံခုၣ်လီၤတုၤလၢခီၣ်ညါသးနီၤ, ပှၤအိၣ်ဝဲ ပှၤကၠီၣ်ထံလီၤအသးနီၤ နီၢ်သ့ဘိနာ်က့ပျံၤထီၣ်တၢ်လၢ တဲဝဲဒၣ်ခီဖျိလၢနီၢ်ထးထံးန့ၣ်နီၤ ဟဲဆိၣ်ဟဲထုဟဲဃါတံၢ်ဃါဒဲးဝဲဒၣ်နီၢ်သ့ဘိတကးဒံးဘၣ် ဃါဝဲဒၣ်ဒီးနီၢ်သ့ဘိအမိၢ်န့ၣ် ဃါဝဲဒၣ်ဒီးမုၢ်ဂၤမုၣ်ကမဲန့ၣ်နီၤ. ဖဲန့ၣ်ဘျီဒုးမ့ၢ်ဘၣ်တဲန့ၣ် မုၢ်ဂၤမုၣ်ကမဲန့ၣ် ကွၢ်လီၤဝဲဒၣ်ဖိမုၣ်န့ၣ် ဖိမုၣ်ဧၢနီၤ, ပှၤမိၢ်သးကညီၤနၤက့ နၤတဂၤအံၤဒုး နဘၣ်ဒိထီၣ်န့ၣ်နီၤ နးနးကျံၤကျံၤကီလီၤဒီး တကးဒံးဘၣ်ဒီးနမုၣ်ကနီၤလံဒီး ဖိသၣ်ခွါဟဲအိၣ်ကိးနၤနီၤ မ့ၢ်ဘၣ်တဲပှၤပိာ်တံၢ်ပိာ်ခွါဟဲအိၣ်ကိးနၤဒုးန့ၣ်နီၤ, တမ့ၢ်ကီးလၢနကွဲးဆူၣ်ကွဲးဒံးကီးဘၣ် အါတက့ၢ်ကီးလၢပှၤဟဲဒီးပှၤကွၢ်နၤဂ့ၤ ပှၤဟဲဃ့အဲၣ်နၤလီၤနီၤ. တကးဒံးဘၣ်နာ်က့ဒီးတၢ်နအိၣ်ဒီးနသမူသကိးသ့ၣ်တဖၣ်က့လီၤ. ဘၣ်ဆၣ်နီၤ နီၢ်ထးထံးတဂၤန့ၣ်ဒုး ပှၤမိၢ်ကွၢ်န့ၣ်နီၤလၢ မ့ၢ်ဘၣ်တဲနီၢ်ထးထံးန့ၣ်နီၤ ဒိၣ်ထီၣ်တဆီတဆီန့ၣ် မၤနၢၤအီၣ်နၤတကးဒံးဘၣ်န့ၣ် နီၢ်ထးထံးန့ၣ်နီၤ အမိၢ်အပၢ်သ့ၣ်တဖၣ်န့ၣ်နီၤ ဆိကမိၣ်ဆံးဝဲဒၣ်နမိၢ်န့ၣ်ဖးဒိၣ်ညါနီၤ. တကးဒံးဘၣ်န့ၣ်နီၤ နကွၢ်လီၤ ပဝဲဟံၣ်ဖိဃီဖိဒီဖိမိၢ်ခံဂၤနီၤ ပဘၣ်အိၣ်လၢသဝီကပၤလီၤနထံၣ်ဘၣ်အံၤ. ဖဲန့ၣ်နီၤ မ့ၢ်ဘၣ်တဲန့ၣ် နီၢ်သ့ဘိန့ၣ်ဒုး ကွၢ်ထီၣ်မိၢ်မဲန့ၣ် ဖီၣ်ဟုထီၣ်မိၢ်ဃဲနီၤ တသီၣ်တသဲလၢၤဘၣ် ဖဲန့ၣ်ဘျီန့ၣ် ဒီဖိမိၢ်ခံဂၤန့ၣ် အိၣ်ခံဂၤန့ၣ်နီၤ. မ့ၢ်ဘၣ်တဲဖဲန့ၣ်န့ၣ် ဘၣ်ဃးလၢဖါသ့ၣ်က့န့ၣ်နီၤ ဒွးဝဲဒၣ်လၢကက့ၤဝဲဒၣ်ဆူအမိၢ်ပၢ်အိၣ်ဘျီန့ၣ် ဖါသ့ၣ်က့န့ၣ်ဒုး ထုးထီၣ်ဝဲဒၣ်စ့န့ၣ်နီၤ ထုးထီၣ်စ့ဖးညါ တမ့ၢ်ဝဲဒၣ်လၢစ့တဘးခံဘးဘၣ်နီၤ ထုးထီၣ်စ့န့ၣ်လၢအိၣ်လၢအပီၢ်လၢအမၢညါနီၤ တဘျီန့ၣ် ဖါသ့ၣ်က့န့ၣ် ထုးထီၣ်စ့ဃဲကနၤန့ၣ် လဲၤဝဲဒၣ်ဆူနီၢ်သ့ဘိန့ၣ် တဲဝဲဒၣ်ဒ့မုၣ်နီၤ ဟ့ၣ်လီၤနမိၢ်ကိၣ်ပှ့ၤ ဒ်သိးလၢကပှ့ၤအီၣ်ဝဲဒၣ်တၢ်နုၢ်ထံသၣ်ဆၢဂီၢ်န့ၣ်နီၤ နဲနာ်က့န့ၣ် ပှ့ၤဒၣ်ခီၣ်ဖံးဆ့ကၤနီၤ မ့ၢ်ဘၣ်တဲပှ့ၤန့ၢ်လုၢ်ထါန့ၢ်ဘဲနီၤ တကးဒံးဘၣ်ထါန့ၢ်ပၢ်ဒၣ်ကၠီ ဆ့ကၤဖပျိၢ်ဂီၤတဘ့ၣ်က့နီၤ ကၠီမ့ၢ်ဟဲကဒါက့ၤန့ၣ် ကၠီကကၤနီၤ ဖဲနီၢ်သ့ဘိန့ၣ်တဲဝဲဒၣ် နီၤ စ့အဂီၢ်ဂီၢ်သးတလီၤကီဘၣ်နီၤ နမ့ၢ်ဟ့ၣ်ယၤန့ၣ် ဟ့ၣ်ယၤထဲလၢနဆ့ကၤပျိၢ်ဂီၢ်န့ၣ်ဘၣ်လီၤနီၤ ဘၣ်ဃးလၢဆ့ကၤပျိၢ်နလုၢ်ပှ့ၤန့ၣ်မ့ၢ်န့ၢ်န့ၣ်ဘၣ်လီၤနီၤ. ဖဲန့ၣ်ဘျီန့ၣ်နီၤ မ့ၢ်တဲဖါသ့ၣ်က့န့ၣ် တဲကွၢ်လီၤနီၢ်သ့ဘိမဲာ်တဲဒ့မုၣ်နီၤ နမ့ၢ်ကၠီန့ၣ်ဟံးနီၤ ဘၣ်ဃးလၢကၠီဟ့ၣ်နၤန့ၣ် ကၠီဟ့ၣ်နၤလၢတၢ်သူၣ်ကဆှဲသးကဆီလီၤဒီး ကဘၣ်ဆိကမိၣ်ကိၢ်ဆိကမိၣ်ဂီၤနီတမံၤတဂ့ၤနီၤ. တမ့ၢ်လၢကၠီကဟဲဃ့က့ၤနၤကမူၤကမၣ်တမ့ၢ်ဘၣ်နီၤ. တမ့ၢ်လၢကၠီဟ့ၣ်လိၣ်ကၠီဟ့ၣ်ဖျံးနၤတမ့ၢ်ဘၣ်, ကၠီဟ့ၣ်နၤလၢတၢ်သူၣ်အိၣ်သးအိၣ်န့ၣ်လီၤနီၤ. ဖဲန့ၣ်ဖါသ့ၣ်က့န့ၣ်နီၤ ဟ့ၣ်လီၤဝဲဒၣ်နီၢ်သွံဘိန့ၣ် အစ့ဝဲဘျီန့ၣ်လီၤ တဲဝဲဒၣ်နီၤ, တဘၣ်ကိၢ်ဘၣ်ဂီၤတဂ့ၤ ဟံးစၢ်ခီမုၢ်မုၢ်နီၤ. ဖဲန့ၣ်ဖါသ့ၣ်က့တဲဝဲဒၣ်နီၢ်သွံဘိလၢကက့ၤကဒါဘျီန့ၣ်နီၤ ဖါသ့ၣ်က့န့ၣ် က့ၤဒီးအခ့ဒီးပှၤသ့ၣ်တဖၣ်န့ၣ် က့ၤကဒါအံၤလီၤနီၤ. ဖါသ့ၣ်က့န့ၣ်က့ၤတုၤလၢအမိၢ်အပၢ်တၢ်လီၢ်ဘျီန့ၣ် ပှၤဖါသ့ၣ်က့န့ၣ်ကွၢ်ထီၣ်မိၢ်မဲာ်တဲမိၢ်ဧၢနီၤ, ယလဲၤဟးလၢမုၢ်ထီၣ်တကပၤန့ၣ်မုာ်မးနီၤ, လၢန့ၣ်တကပၤန့ၣ်နီၤ ပှၤကူပှၤကညီသ့ၣ်တဖၣ်န့ၣ်မုာ်မး, နလဲၤလၢအဟံၣ်လၢအဃီလၢအဒူအသဝီန့ၣ်နီၤ တူၢ်လိာ်ခီၣ်ဆၢနၤလၢတၢ်အီၣ်တၢ်အီတၢ်အိၣ်တၢ်ဆိးတၢ်လဲၤတၢ်က့ၤန့ၣ်နီၤ ကွၢ်ထွဲအံးထွဲကွၢ်ထွဲနၤဂ့ၤဒိၣ်မး. ယၤဒုးယအဲၣ်ဒိးလဲၤအိၣ်လၢမုၢ်ထီၣ်တကပၤနီၤ မိၢ်ဧၢနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖါသ့ၣ်က့အမိၢ်န့ၣ်တဲအီၤဒီး ဖိခွါဧၢ ဒီးကွၢ်လၢနလဲၤအိၣ်မုာ်ဘၣ်ယၤလိၣ်ဧါ, မ့မ့ၢ်လၢမိၢ်လၢပၢ်သ့ၣ်တတၢ်အိၣ်တၢ်ယၢၤလီၤ, နအဲၣ်ဒိးလဲၤအိၣ်ဧါ မိၢ်ပၢ်ကဟ့ၣ်လီၤနၤကျိၣ်ဟ့ၣ်လီၤနၤစ့နီၤ. ဖဲန့ၣ်န့ၣ်မ့ၢ်ဘၣ်တဲနီၤ ဖါသ့ၣ်က့န့ၣ်ကွၢ်ထီၣ်မိၢ်မဲာ်မိၢ်ဧၢနီၤ ယတလီၢ်ကီကျိၣ် ယတလီၢ်ကီစ့ဘၣ်နီၤ လၢယကလဲၤကၠီအဂီၢ်န့ၣ် ယတလိၣ်ဘၣ်ဘၣ်နီၤ. ယအဲၣ်ဒိးဃုဖံးဃုမၤတၢ်က့နီၤ ယအဲၣ်ဒိးမၤဒ်သိး ယအဲၣ်ဒိးကျိၣ်စ့န့ၣ်နီၤ ယအဲၣ်ဒိးမၤန့ၢ်လၢယကစူၤယကစၢ်က့နီၤ. ဘၣ်ဆၣ်နာ်က့နီၤ ဖါသ့ၣ်က့အမိၢ်အပၢ်န့ၣ်တဲအီၤ ဖိခွါဧၢနီၤ, နဲဒၣ်န့ၣ်ဒီးပဖိခွါအိၣ်ကီးလီၤနၤတဂၤဒီး အဃိန့ၣ်ဒီး ဘၣ်ကိၢ်ဘၣ်ဂီၤဧါနီၤ, ဘၣ်ဃးလၢကျိၣ်လၢစ့ခါဒုးဒၣ် မိၢ်ပၢ်ကျိၣ်စ့အိၣ်သူၣ်အိၣ်ဂီၤလီၤ. နအဲၣ်ဒိးပှ့ၤမတၤလဲၣ် အဲၣ်ဒိးပှ့ၤကသ့ၣ်ဧါ ပှ့ၤကဆီဧါ ပှ့ၤမတၤလဲၣ် နပှ့ၤန့ၢ်ခဲလၢာ်လီၤ တဘၣ်ကိၢ်ဘၣ်ဂီၤတဂ့ၤ. မ့ၢ်တဲဖါသ့ၣ်က့န့ၣ် အိၣ်ဒီးအမိၢ်အပၢ်ဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်နီၤ, ဖါသ့ၣ်က့န့ၣ် သ့ၣ်နီၣ်ဝဲဒၣ်လၢနီၢ်သွံဘိန့ၣ်လီၤ. တဘျီန့ၣ် မုၢ်မဟါလီၤလါမုၢ်ကပီၤန့ၣ်နီၤ, ပှၤ ဖါသ့ၣ်က့န့ၣ်ဒီးတၢ်သယုၢ်ဘၣ်လၢနီၢ်သွံဘိန့ၣ် အိၣ်ဝဲတသ့လၢၤဘၣ်, မံဝဲတန့ၢ်အီၣ်ဝဲတဝံၣ်လၢၤဘၣ်. ပှၤတဘျီန့ၣ်ဒုးနီၤ ဖါသ့ၣ်က့န့ၣ် ဒွးဒုးတဘျီန့ၣ်ဒုး ဒ်လဲၣ်ဒ်လဲၣ်ဒုး ကလဲၤလၢနီၢ်သွံဘိန့ၣ်လီၤ. လၢမုၢ်ထီၣ်တကပၤလီၤ ခဲမုၢ်ဆ့ၣ်ဒုးပာ်လီၤသးလံနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖါသ့ၣ်က့အမိၢ်န့ၣ်နီၤ ဘၣ်သးန့ၢ်ဝဲဒၣ်ဖါသ့ၣ်က့န့ၣ်ဒီး တဲဝဲပှၤပိာ်မုၣ်ရၤက့နီၤ ကဲဝဲဒၣ်သထ့အဖိမုၣ်လီၤနီၤ. သထ့အဖိမုၣ်ရၤက့နီၤ ဒီးသထ့ဖိမုၣ်ရၤန့ၣ် မ့ၢ်ဘၣ်တဲန့ၣ်နီၤ တမ့ၢ်ပှၤဂုၤပှၤဂၤဒီးဘၣ်နီၤ, မ့ၢ်ဝဲဒၣ်ဖဲနီၢ်ထးတ့ရၤန့ၣ်လီၤနီၤ. နီၢ်ထးတ့ရၤန့ၣ် တၢ်ဘၣ်မနုၤဃိလဲၣ်န့ၣ်နီၤ အမိၢ်အပၢ်န့ၣ်နီၤ မ့ၢ်ပှၤထိးပှၤတီၤသထ့လီၤနီၤ. ခီဖျိလၢနီၢ်ထးတ့န့ၣ်နီၤ အမိၢ်အပၢ်န့ၣ် မ့ၢ်ဘၣ်တဲန့ၣ် ဒီသကိးဝဲဒၣ်ဒီးဖါသ့ၣ်က့အမိၢ်အပၢ်န့ၣ်လီၤနီၤ. မ့ၢ်ဘၣ်တဲယံာ်ထီၣ်ယံာ်ထီၣ်လီၤန့ၣ် ဖါသ့ၣ်က့အမိၢ်အပၢ်နာ်က့ သ့ၣ်ညါသ့ၣ်ခီဒီးနီၢ်ထးတ့အမိၢ်အပၢ်လီၤန့ၣ် ပှၤ နီၢ်ထးတ့အမိၢ်အပၢ်နာ်က့နီၤ မ့ၢ်ဘၣ်တဲန့ၣ် တဲလီၤသးဒီးဖါသ့ၣ်က့အမိၢ်အပၢ်န့ၣ် သးဖိမုၣ်ရၤက့ သးဖိ မ့မ့ၢ်ယၤန့ၣ် ယဖိခွါရၤက့ အဃိန့ၣ်ဒုး ပကဒီကူဒီဒိၣ်နီၤ ကန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ဖါသ့ၣ်က့အမိၢ်အပၢ်န့ၣ် ဘၣ်သးဝဲဒၣ်ဖါသ့ၣ်က့န့ၣ်ဒီးနီၢ်ထးတ့န့ၣ်လီၤနီၤ. ပှၤမ့ၢ်နီၢ်ထးတ့တဒၣ် မ့ၢ်ဘၣ်တဲန့ၣ်နီၤ ဖါသ့ၣ်က့ကနၢ်ဟူထီၣ်တဒၣ်လၢအဖိမုၣ်တဂၤန့ၣ် မံၤလၢနီၢ်ထးတ့တဂၤဃီဖဲ လူၤနၢမူဒံးဒိးယၤတဂၤန့ၣ်ဒုး တၢ်မ့ၢ်ဘၣ်တဲတၢ်တဂၤန့ၣ်ဒုး ယမၤတပ့ၢ်ဝဲလဲၣ်. ဖါသ့ၣ်က့ကွၢ်ထီၣ်မိၢ်မဲာ်တဲမိၢ် တဘၣ်ဟးမၤကြီနသးယါန့ၣ်တဂ့ၤနီၤ. ဘၣ်ဃးလၢ မ့ၢ်ဘၣ်ဃးလၢသထ့အဖိမုၣ်မ့ၢ်ဂ့ၤ, ဘၣ်ဃးလၢပှၤဒိၣ်တၢ်ဂ့ၤဒိၣ်တၢ်ဝါနာ်က့နီၤ မ့မ့ၢ်ပှၤလၢအသူၣ်မ့ၢ်တဂ့ၤသးမ့ၢ်တဝါဘၣ်, တၢ်ပာ်သူၣ်ပာ်သးမ့ၢ်တဂ့ၤဘၣ် တကးဒံးဘၣ်န့ၣ်နီၤ, မ့ၢ်ကဲထဲလဲၣ်ဒၣ်သထ့ဖဲလဲၣ်သထ့အဖိမုၣ်ဘၣ်ဆၣ်နာ်က့နီၤ, မ့မ့ၢ်လၢနဖိခွါဒီး နတဘၣ်မၤနဖိခွါဒ်န့ၣ်တဂ့ၤနီၤ, နဖိခွါဒီးတမ့ၢ်ပှၤလၢအလီၤကီတၢ်ဒ်န့ၣ်ဘၣ်နီၤ. ဖဲန့ၣ်ဘျီန့ၣ်န့ၣ် ဖါသ့ၣ်က့အမိၢ်န့ၣ်နီၤ ဖါသ့ၣ်က့အမိၢ်န့ၣ်ဒီးပှံၤထီၣ်တၢ်န့ၣ်ဘျီန့ၣ်နီၤ, ကွၢ်လီၤဖိခွါမဲာ်န့ၣ်, နအိၣ်တဂၤလီၤ, ဖိခွါဧၢနီၤ နအိၣ်တဂၤလီၤ. နတဘၣ်မၤသးကါတဂ့ၤ နဘၣ်ကနၣ်နမိၢ်နပၢ်ကလုၢ်နီၤ. ဘၣ်ဃးလၢမိၢ်န့ၣ်နီၤ အဲၣ်ဒိးဒုးဟ့ၣ်နၤဒီးပှၤပိာ်မုၣ်န့ၣ် လၢအမိၢ်အပၢ်နာ်က့ဘၣ်ဂီၢ်ဘၣ်ဒွါ, ဒ်သိးလၢနကဖံးအီၣ်ကမၤအီၣ်ခါဆူညါန့ၣ်နီၤ, နကဖံးအီၣ်မၤအီၣ်ဘၣ်ဘီၣ်ဘီၣ် အိၣ်ဒီးကျိၣ်အိၣ်ဒီးစ့ အိၣ်ဒီးတၢ်ထူးတၢ်တီၤန့ၣ်န့ၣ်, မိၢ်ဒီးပၢ်န့ၣ် မုၢ်လၢ်တၢ်လၢနဂီၢ်ဒ်န့ၣ်လီၤနီၤ. တမ့ၢ်လၢမိၢ်ပၢ်န့ၣ် ကအဲၣ်ဒိးလၢနကဟးအဲၣ်နၤစံၣ်နၤကိၤပှၤပိာ်မုၣ်ပိာ်မၢၤဘၣ်နီၤ. ဖဲလီၤန့ၣ် ဖါသ့ၣ်က့န့ၣ် ကွၢ်ထီၣ်မိၢ်ပၢ် တတဲဘၣ်မိၢ်ပၢ်နီတမံၤလၢၤဘၣ်ဖဲန့ၣ်ဘျီန့ၣ်နီၤ အိၣ်ဃိဒိၣ်ဃဲနီၤ. တၢ်ဆိကမိၣ်န့ၣ်ဒုးတမ့ၢ်အိၣ်ဂၤဘၣ် ဆိကမိၣ်လီၤနီၢ်သွံဘိတဂၤလီၤ တဲဝဲဒၣ်ဖါသ့ၣ်က့န့ၣ် ဖဲန့ၣ်ဆၢကတီၢ်န့ၣ်. ဒီးမ့ၢ်ပၢ်တဲယံာ်ထီၣ်ယံာ်ထီၣ် နီၢ်ထးတ့အမိၢ်ဒီးအပၢ်န့ၣ်နီၤ ဟဲက့ၤတုၤလၢအဒူအသဝီဘျီန့ၣ်နီၤ, ကွဲထီၣ်ဝဲဒၣ်အဖိမုၣ်နီၢ်ထးတ့န့ၣ်ဘျီန့ၣ် လဲၤဝဲဒၣ်ဆူ တဲဝဲဒၣ် မုၢ်နုာ်လၢဖါသ့ၣ်က့အမိၢ်အပၢ်အိၣ်တၢ်လီၢ်တကပၤန့ၣ်လီၤနီၤ. မ့ၢ်ဘၣ်တဲလဲၤဖဲန့ၣ်ဘျီန့ၣ်နီၤ ပှၢ်နီၢ်ထးတ့န့ၣ် လဲၤတုၤဝဲဒၣ်လၢ ဖါသ့ၣ်က့အမိၢ်အပၢ်အိၣ်တၢ်လီၢ်ဖဲန့ၣ်ဘျီနီၤ. နီၢ်ထးတ့တဒၣ်ထံၣ်ဘၣ်ဝဲဒၣ်ဖါသ့ၣ်က့တဘျီတဒၣ်အဲၣ်ဘၣ်ဝဲဒီး အဝဲကွၢ်ဟဲဂ့ၤမးစဲးဝဲဒၣ်န့ၣ်. တဘျီန့ၣ်နီၤ နီၢ်ထးတ့န့ၣ် လူၤဖီၣ်ဟုဖီၣ်ဒဲးဝဲဒၣ်ဖါသ့ၣ်က့န့ၣ် ပှၢ်မ့ၢ်ဖါသ့ၣ်က့ဒုးကွၢ်နီၢ်ထးတ့တဒၣ်ဒီးတမုာ်ဘၣ်န့ၣ်နီၤ, ပှံၤထီၣ်ဒၣ်ဘၣ်န့ၣ်န့ၣ် အဲၣ်ဒိးထိတံၢ်ဝဲဒၣ်နီၢ်ထးတ့မဲာ်သၣ်န့ၣ်လၢပပဒၢးတထံၣ်နၤ. ဖဲန့ၣ်ဘျီန့ၣ်နီၤ ဖါသ့ၣ်က့န့ၣ်ကွၢ်လံနၤ အမိၢ်အပၢ်မဲာ်တလၢလံဧါ အမဲာ်တလၢလံဧါ နီၢ်ထးတ့အမိၢ်အပၢ်မဲာ်တလၢလံဧါ မဲာ်တလၢလံဧါလီၤန့ၣ် ဖါသ့ၣ်က့န့ၣ်ဂုာ်ဃီၤသးလၢတၢ်ကပၤတကဲး ဆီၣ်ဖျိးနီၢ်ထးတ့န့ၣ် ဖျိးလၢတၢ်ကပၤဖးအူနၤ ဝ့ၢ်နီၢ်ထးတ့ဒီး တုၤမ့ၢ်လၢဖါသ့ၣ်က့ဆီၣ်ဖျိးဘျီဒီး ပှၢ်ဝဲနၤဖုးဘၣ်သးအံၤလီၤနၤ. ဖါသ့ၣ်က့ဒွး ဖါသ့ၣ်က့ကထိဝဲ ဖါသ့ၣ်က့မ့ၢ်ထိဒီး နီၢ်ထးတ့မဲာ်သၣ်န့ၣ်နီၤ ကထီၣ်လုာ်ထီၣ်လါအဃိန့ၣ် ဖါသ့ၣ်က့တယါဘၣ်နၤ. ဘၣ်ဆၣ်နီၤ ဖါသ့ၣ်က့ဆီၣ်ဖျိးဖိလီၤန့ၣ် ဖါသ့ၣ်က့စံၣ်တၢ်လီၤနၤ. ဖါသ့ၣ်က့စံၣ်ဘျီန့ၣ်နီၤ နီၢ်ထးတ့ ပှၢ်နီၢ်ထးတ့ကိးပသူထီၣ်ဒ်လဲၣ်န့ၣ် အါ မုၢ်ဂၤနဖိခွါန့ၣ်ဒုးကဖီၣ်ဆူၣ်ယၤလီၤ. နဖိခွါန့ၣ်ဒုးကဖီၣ်ဆူၣ်ယၤနီၤ. အဃိန့ၣ်ဒုးယတအဲၣ်ဘၣ်အဃိန့ၣ်နီၤ ပှၢ်အဝဲန့ၣ်စံၣ်လီၤနီၤ. ပှၢ်တဘျီန့ၣ်ဒုး ဖါသ့ၣ်က့န့ၣ်ဒုး ကနၣ်ဝဲဒၣ်တဘျီညါဒုး တၢ်ဘှီလၢာ် မ့ၢ်နီၢ်ထးတ့တဂၤဒုး တၢ်ဖိမုၣ်ကတဂၤဒုး ယမိၢ်ယပၢ်မ့ၢ်ဘၣ်သူၣ်ဘၣ်သးန့ၢ်ယၤဒုး ဟီၣ်ခိၣ်တဘ့ၣ်ချၢဃံဒုး ယအိၣ်မူတမုာ်လၢၤယဘၣ် ဖါသ့ၣ်က့ဆိကမိၣ်လီၤဝဲမး. ဖဲန့ၣ်ဖါသ့ၣ်က့အမိၢ်အပၢ်န့ၣ် ဟဲကိးဃီၤဘျီန့ၣ် တကးဒံးဘၣ်နီၢ်ထးတ့အမိၢ်အပၢ်န့ၣ်နီၤ ကိးဃီၤနီၢ်ထးတ့မ့ၢ်ဂ့ၤ ကိးဃီၤဝဲဒၣ်ဖါသ့ၣ်က့န့ၣ် တကိးတဖှဲလၢမိၢ်ပၢ်န့ၣ် ထံၣ်လီၤဖှိၣ်လိာ်သးဘျီန့ၣ်နီၤ အဝဲသ့ၣ်တဖၣ်န့ၣ် တတဲဝဲဒၣ် တဲသ့ၣ်နံၤဖးမုၢ်သီဝဲဒၣ်လၢ ကအဲၣ်ဒိးဖျီဝဲဒၣ်ဖါသ့ၣ်က့ဒီးနီၢ်ထးတ့န့ၣ်လီၤနီၤ. ဖဲလီၤဖါသ့ၣ်က့န့ၣ် ကွၢ်ထီၣ်အမိၢ်အပၢ်မဲာ်န့ၣ် တဲဆၢအမိၢ်အပၢ်တဘျီဃီလီၤ. မိၢ်ဧၢ ပၢ်ဧၢနီၤ, ခီဖျိလၢတၢ်ဖိမုၣ်တဂၤဒီးယကွၢ်တဂ့ၤဘၣ်, ဒီးယတစဲးအီၤဘၣ်. ဒီးအမိၢ်အပၢ်မ့ၢ်ကဲသထ့ဖျဲၣ်သထ့နာ်က့, သုမ့ၢ်ကဲသထ့ဖျဲၣ်သထ့နာ်က့, ယမ့ၢ်ကဲသုဖိခွါဘၣ်ဆၣ်နာ်က့နီၤ, ဘၣ်ဃးလၢသုကျိၣ်သုစ့တလီၤကီနီတဘၣ်ဘၣ်. စးထီၣ်မုၢ်တနံၤညါဒီးဆူမဲာ်ညါန့ၣ် သုမ့ၢ်ဖျီဆူၣ်ယၤဒီးနီၢ်ထးတ့တဂၤအံၤန့ၣ်နီၤ, ယကကၢထီၣ်ယခံဒီးယကစံၣ်ဟးလီၤဝဲဆူဟံၣ်ပူၤန့ၣ်လီၤနီၤ. ပှၢ်မ့ၢ်တဘျီန့ၣ် ဖါသ့ၣ်က့အပၢ်န့ၣ်ဒုးန့ၣ် ထုးထီၣ်ကျိတခိၣ်နၤ, ဂီၤလီၤဝဲဒၣ်ဆူဖါသ့ၣ်က့အခိၣ်သၣ်ဃံလိၤလိၤန့ၣ်, တဲဝဲဒၣ်, ပှၢ်ထွံၣ်လၢမံၤ ထွံၣ်တရံးဆၣ်ထွံၣ်လၢမံၤဧၢနီၤ, အဝဲဒၣ်အံၤဒုး နၤအံၤဒုးန့ၣ်နီၤ, နမ့ၢ်တမၤလၢနမိၢ်နပၢ်တၢ်ဘၣ်သးဘၣ်ဒီး နပၢ်ကခးသံနၤခဲလီၤနၤ. ဖါသ့ၣ်က့န့ၣ်နီၤ ဖီၣ်ဒီးပၢ်ကျိခိၣ်န့ၣ်နီၤ တဲဝဲဒၣ်, ခးဟီနီၤ, ယမ့မ့ၢ်ထွံၣ်ဖိ ယမ့မ့ၢ်တကျၢၤသံလၢနဂီၢ် ယမ့ၢ်တကဲဘျုးကဲဖှိၣ်လၢနဂီၢ်နီတမံၤဘၣ်န့ၣ်နီၤ, ခးသံခဲတဘျီဃီနီၤ, ယဲဒၣ်ဒီးအိၣ်မူလၢၤယ့ၢ်ဘၣ်နီၤ. ဖဲန့ၣ်ဘျီန့ၣ်နီၤ ပှၢ်အမိၢ်န့ၣ်ဒုးဝၣ်ဃီၤဆူတၢ်ကပၤန့ၣ် ထုးထီၣ်နီၣ်ခွဲတဘိနီၤ, ဟဲတီၢ်ဝဲဒၣ်အဖိခွါဖါသ့ၣ်က့န့ၣ် ဖိဖိဖိတီၢ်ဝဲနွံထံၣ်နီၤ. တုၤမ့ၢ်လၢဖါသ့ၣ်က့အမိၢ်တီၢ်ဒီးနီၣ်ခွဲန့ၣ်နီၤ ပှဲၤထီၣ်နွံထံၣ်ဘျီန့ၣ်နီၤ, ဖါသ့ၣ်က့တဘျီန့ၣ်ဒုး ကွၢ်ထီၣ်မိၢ်ပၢ်မဲာ်န့ၣ် မိၢ်ပၢ်ဧၢနီၤ, ယတမ့ၢ်သုဖိလၢၤဘၣ်, ယတမ့ၢ်နဖိလၢၤဘၣ်နီၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ယကဟးလီၤဝဲဆူဟံၣ်ပူၤလီၤနီၤ. ဖါသ့ၣ်က့န့ၣ် ဘ့ၣ်လီၤဝဲဒၣ်ဆ့ကၤနီၤ, တၢ်ထိတၢ်တီကျိၣ်စ့တဘၣ်မးတကၠီဝဲဘၣ်နီၤ, ဘ့ၣ်လီၤဝဲအဆ့ကၤခဲလၢာ်ခဲဆ့နီၤ. တဘျီန့ၣ် ဖါသ့ၣ်က့န့ၣ်နီၤ လဲၤကွၢ်ဝဲဒၣ်လၢအမိၢ်ဘၣ်ဃးလၢအမိၢ်ဟံၣ်န့ၣ်နီၤ, အိၣ်ဝဲဒၣ်ဒီးတၢ်ကံးညာ်ဒ်သိးလၢပှၤထိးတၢ် ပှၤထိးဟံၣ်ထိးဃီတၢ်ကံးညာ်ဃးသံဘၣ်ဝဲဘၣ်သ့တဘ့ၣ်နီၤ. ဖါသ့ၣ်က့န့ၣ်နီၤ ပဲဘၢထီၣ်ဝဲဒၣ်လၢအဖျီၣ်ခံနီၤ, ပဲဘၢထီၣ်ဝဲဒၣ်အခံန့ၣ်နီၤ, အခံတကုာ်န့ၣ် ပဲဘၢထီၣ်ဝဲနီၤ. ပဲဘၢထီၣ်ဝဲအခံတကုာ်နီၤ အကစၢ်န့ၣ် လဲၤဘ့ၣ်ဆ့လီၤဟးလီၤလီၤနီၤ. ဖဲန့ၣ်ဘျီန့ၣ်ဒီး ပှၢ်နီၢ်ထးတ့န့ၣ်ဒုး ပှၢ်လူၤကိးပသူဝဲဒၣ်ဖါသ့ၣ်က့န့ၣ် ပှၢ်စံၣ်ဟီၣ်ဒီးမဲာ်ထံဒီးမဲာ်နိလီၤ. တကးဒံးဘၣ်နီၢ်ထးတ့အမိၢ်အပၢ်နာ်က့တဘျီန့ၣ်နီၤ ပှၢ်ပာ်သူၣ်ပာ်သးတဘၣ်လၢၤယ့ၢ်ဘၣ်နီၤ. ဖါသ့ၣ်က့အမိၢ်အပၢ်နာ်က့နီၤ တဘျီန့ၣ် သူၣ်လၢတၢ်သူၣ်ပှ့ၤထီၣ်သးပှ့ၤထီၣ်ဖုးအဖိခွါအဖီခိၣ်န့ၣ်နီၤ, တဘျီန့ၣ်ဒုးတဲအဖိခွါန့ၣ်ဒုး ပှၢ်တဲဝဲဒၣ်ဆူးဆူးဆါဆါလီၤနီၤ. နီၢ်စံၣ်လီၤဝဲအဖိခွါ ဃးတအံၣ်လီၤအဖိခွါန့ၣ် တဲဝဲဒၣ်ဟဲက့ၤနီတဘျီလၢၤတဂ့ၤနီၤ. ပှၢ်ဖဲန့ၣ်ဘျီန့ၣ် ဖါသ့ၣ်က့န့ၣ် ကွၢ်ထီၣ်မိၢ်အပၢ်မဲာ်တဲ, ယတအဲၣ်ဒိးဟဲက့ၤလၢၤယ့ၢ်ဘၣ်နီၤ, သုတပာ်ယလၢဖိလၢလံၤလၢၤဘၣ်အဃိန့ၣ်ဒုး ယတအဲၣ်ဒိးဟဲက့ၤလၢၤယ့ၢ်ဘၣ်နီၤ. စးထီၣ်ဖဲန့ၣ်ဝံၤဘျီန့ၣ် တဲဝဲဒၣ်ဖါသ့ၣ်က့န့ၣ်နီၤ, အါ ဘၣ်ဃးအမိၢ်အပၢ်အပျဲၢ်ဖိရၢၢ်န့ၣ်ဒၣ် အဲၣ်ဘၣ်ဖါသ့ၣ်က့ဒီဒူၣ်လီၤဒီး ဘၣ်တဲနီၤ တၢ်လၢဖါသ့ၣ်က့န့ၣ် အဝဲရ့ဒီးပှၤညီသ့ခဲလၢာ်နီၤ. အမိၢ်အပၢ်ပျဲၢ်ဖိသ့ၣ်တဖၣ်န့ၣ်နီၤ, ဖါသ့ၣ်က့န့ၣ်နီၤ ပၢ်အီၤဒံးပုၢ် ပၢ်အီၤဒံးဝဲၢ် ပၢ်အီၤဒံးမုၢ်ဂၢ်ဖါတံၢ်နီၤ. ဘၣ်တဲပှၤသ့ၣ်တဖၣ်န့ၣ် တုၤမ့ၢ်လၢဖါသ့ၣ်က့ဟးလီၤဘျီန့ၣ်နီၤ, ပှၢ် ဘၣ်တဲလၢဖါသ့ၣ်က့အမိၢ်အပၢ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုးန့ၣ် ပှၢ်ပာ်ဖှိၣ်လိာ်သးန့ၣ် ဃုန့ၢ်ထၢၣ်ဝါဘီဖးဒိၣ်တဖျၢၣ်တဲဝဲဒၣ်, ဃုန့ၢ်တၢ်ကူတၢ်ကၤဆ့ကၤပျိၢ်ဆ့ကၤကညီလၢအဂ့ၤဂ့ၤ ထဲကူအလၢအဂ့ၤဂ့ၤ ဆ့ကညီလၢအဂ့ၤ ဖျီၣ်ခံလၢအဂ့ၤနီၤ. တကးဘၣ်န့ၣ် ဃုဒီးခီၣ်ဖံးခီၣ်ဖျီၣ်လၢအဂ့ၤလီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၢ်အဝဲသ့ၣ်တဖၣ်နီၤ ဘၣ်တဲဖါသ့ၣ်က့ အမိၢ်အပၢ်ပျဲၢ်ဖိသ့ၣ်တဖၣ်နီၤ ပာ်ဖှိၣ်လိာ်သးက့ဂၤဆံဂၤဘှဲဂၤပီၢ်ဂၤဘးဂၤ ဂၤဆံဂၤခံဆံတနီၤ ဂၤတပီၢ်တနီၤ ဘျီန့ၣ် ဟ့ၣ်လီၤဆူဖါသ့ၣ်က့ဘျီန့ၣ်နီၤ, ပှၢ်မၢဒၣ်ဖါသ့ၣ်က့န့ၣ် ဝံထီၣ်ဒီးဆ့ကူဆ့ကၤဒူၣ်န့ၣ်လီၤန့ၣ် ဖါသ့ၣ်က့န့ၣ်ဟးလီၤနီၤ. ဖါသ့ၣ်က့န့ၣ် စံးဘျုးစံးဖှိၣ်ပှၤသ့ၣ်တဖၣ်န့ၣ်ဝံၤဘျီန့ၣ် ဖါသ့ၣ်က့န့ၣ်လဲၤလီၤနီၤ. တလဲၤဆူတၢ်လီၢ်ဂုၤဂၤနီတလိၣ်ဘၣ်, လဲၤဝဲဒၣ်ဆူမုၢ်ထီၣ်တကပၤလၢနီၢ်သ့ဘိသဝီတၢ်လီၢ်တကပၤန့ၣ်လီၤနီၤ. စးထီၣ်မ့ၢ်လၢ မုၢ်ဘၣ်တဲဖါသ့ၣ်က့န့ၣ် လဲၤနီၤ, လဲၤဆူမုၢ်ထီၣ်တကပၤန့ၣ် လဲၤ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 တုၤဝဲဒၣ်လၢ နီၢ်သ့ဘိတၢ်လီၢ်သဝီဖဲန့ၣ်ဘျီန့ၣ်နီၤ, အဝဲန့ၣ်လဲၤတုၤန့ၣ်နီၤ တမ့ၢ်လၢလဲၤအိၣ်လၢပှၤဂုၤပှၤဂၤဟံၣ်ဘၣ်, လဲၤအိၣ်ဝဲဒၣ်လၢနီၢ်သ့ဘိအဟံၣ်န့ၣ်လီၤနီၤ. တုၤမ့ၢ်လၢလဲၤအိၣ်လၢနီၢ်သ့ဘိအဟံၣ်ဘျီန့ၣ်နီၤ နီၢ်သ့ဘိန့ၣ် ထးန့ၢ်အီၤဆ့ဖးဂီၤဝံၤဝဲဒၣ်တဘ့ၣ်လီၤ. ဖဲန့ၣ် ပှၤ ဘၣ်တဲဖါသ့ၣ်က့န့ၣ် သူၣ်မုာ်သးမံညါ တဲဝဲတဘျီန့ၣ်နီၤ. တုၤမ့ၢ်လၢလဲၤတုၤဝဲဒၣ်လၢနီၢ်သ့ဘိတၢ်လီၢ်ဘျီန့ၣ် အဝဲန့ၣ်သူၣ်ခုသးခုနီၤ, ပာ်လီၤသးတဘျီညါဒုးပှၤနၤနီၤ, အဝဲဒၣ်ဒုးကအဲၣ်ဝဲဒၣ်နီၢ်သ့ဘိန့ၣ်လီၤ. မုၢ်ဂ့ၤဖီၣ်ဂ့ၤဒ်လဲၣ်ဒ်လဲၣ်ဒုးကအဲၣ်လီၤနီၤ. ဖဲန့ၣ်န့ၣ် မုၢ်ဘၣ်တဲဖါသ့ၣ်က့ဒီးနီၢ်သ့ဘိနီၤ အဲၣ်လိာ်သးလီၤ. အိၣ်ဃုအိၣ်ဃုလီၤနီၤတဘျီန့ၣ် မုၢ်ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ် နီၢ်ထးတ့န့ၣ် ဟဲက့ၤဝဲဒၣ်တုၤလၢအသဝီန့ၣ်နီၤ. ဟဲက့ၤတုၤလၢအသဝီန့ၣ် သ့ၣ်ညါဝဲဒၣ်လၢ တဲဝဲဒၣ်ဖါသ့ၣ်က့န့ၣ် ဟဲအိၣ်ဝဲဒၣ်နီၢ်သ့ဘိလံဘျီန့ၣ်နီၤ. နီၢ်ထးတ့န့ၣ်ဒုးသူၣ်ပှံၢ်ထီၣ်သးပှံၢ်ထီၣ်န့ၣ် ဆှၢဝဲဒၣ်တၢ်ပရၢပစၢၢ်သ့ၣ်တဖၣ်န့ၣ် ဆူ တဲဝဲဒၣ်ဖါသ့ၣ်က့အမိၢ်ပၢ်ဘျီန့ၣ် တဲဘၣ်ဝဲဒၣ်နီၤ, ဘၣ်ဃးလၢနဖိခွါဖါသ့ၣ်က့န့ၣ်န့ၣ် ဟဲအိၣ်ဝဲဒၣ်လၢယသဝီနီၤ. တကးဒံးဘၣ်န့ၣ် ဟဲအဲၣ်ဝဲဒၣ်ဒီး ပှၤပိာ်မုၣ်တဂၤဃီအမံၤဝဲဒၣ်လၢနီၢ်သ့ဘိန့ၣ်, တၢ်လၢနီၢ်သ့ဘိတဂၤန့ၣ် မ့ၢ်ဝဲဒၣ်ပှၤဝံပှၤနၢ် မ့ၢ်ဝဲဒၣ်ခိၣ်သ့ၣ်ဃးမီၤ တကးဒံးဘၣ်န့ၣ်နီၤ, အိၣ်ဒီးအယိာ်ဒီးအပျဲၢ် ဟးအီၣ်တူၢ်အီၣ်ကလီပှၤကူပှၤကညီ ခဲကၢန့ၣ် ကအီၣ်ဝဲဒၣ်နဖိခွါဖါသ့ၣ်က့န့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ ဖါသ့ၣ်က့အမိၢ်အပၢ်န့ၣ် နၢ်ဟူထီၣ်တၢ်တဘျီဃီကၢန့ၣ်ဝံၤဘျီန့ၣ် ကွဲထီၣ်ဒီးအခ့ဒီးပှၤ ကၠီထီၣ်ဒီးကျိ ကၠီထီၣ်ဒီးဝၣ် ဒိးထီၣ်ဒီးကသ့ၣ် ဒိးထီၣ်ကဆီလီၤန့ၣ် ဟဲဝဲဒၣ်ဆူမုၢ်ထီၣ်တကပၤန့ၣ်လီၤနီၤ. ဟဲ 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 ဟဲမံလၢကျဲတနွံခံနွံနီၤ, ဟဲတုၤဝဲဒၣ်လၢ တဲဝဲဒၣ်မ့ၢ်တဲလၢ နီၢ်ထးထံးအသဝီန့ၣ်နီၤ, ဟဲလၢနီၢ်သ့ဘိသဝီလၢ ကၠီသ့ၣ်က့ အဝဲဖါသ့ၣ်က့ဟဲအိၣ်တၢ်လီၢ်န့ၣ်နီၤ. မ့ၢ်တဲတုၤဖဲန့ၣ်ဘျီန့ၣ်နီၤ, ဘၣ်ဃးလၢဖါသ့ၣ်က့အမိၢ်ပၢ်န့ၣ် ဟဲထီၣ်ဒၣ်လၢနီၢ်သ့ဘိဟံၣ်ဘျီန့ၣ်နီၤ, ယူၤထုးလီၤက့ၤအဖိခွါလီၤန့ၣ်နီၤ, တဲဘၣ်ဒၣ်ဘၣ်ဃးလၢနီၢ်သ့ဘိန့ၣ်နီၤ. တဘျီဒုးစးထီၣ်မ့ၢ်ခဲခဲဘျီန့ၣ်နီၤ နီၢ်သ့ဘိဒီးအမိၢ်န့ၣ်နီၤ, ပှၤ သထ့သ့ၣ်တဖၣ်န့ၣ် မ့ၢ်တဲနီၢ်ထးတ့မ့ၢ်ဂ့ၤ နီၢ်ထးတ့အမိၢ်ပၢ်မ့ၢ်ဂ့ၤ, ဖါသ့ၣ်က့အမိၢ်အပၢ်မ့ၢ်ဂ့ၤ ဟဲတုၤဒၣ်န့ၣ်နီၤ, ယူၤထုးကၠီကီထုးဝဲဒၣ်နီၢ်သ့ဘိအမိၢ်မ့ၢ်ဂ့ၤ, မၤဒၢၣ်ဝဲဒၣ်နီၢ်သ့ဘိမ့ၢ်ဂ့ၤ မၤဒၢၣ်ဝဲဒၣ်ဖါသ့ၣ်က့န့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖါသ့ၣ်က့အမိၢ်ပၢ်န့ၣ် မၢဝဲဒၣ်ပၢ်ခ့ပှၤသ့ၣ်တဖၣ်န့ၣ်နီၤ, ကဲထီၣ်ဝဲဒၣ်ဖါသ့ၣ်က့ဘျီန့ၣ် တီထီၣ်လၢကဆီခိၣ်လီၤ ပျဲက့ၤဝဲဒၣ်ဆူမုၢ်နုာ်တကပၤန့ၣ်လီၤနီၤ. မ့ၢ်ဘၣ်တဲလၢနီၤ နီၢ်ထးတ့န့ၣ်ဒုး ဒီးအမိၢ်ဒီးအပၢ်ဒီးအခ့အပှၤသ့ၣ်တဖၣ်န့ၣ်နီၤ, တကးဒံးဘၣ်ဖါသ့ၣ်က့အမိၢ်အပၢ်အခ့အပှၤသ့ၣ်တဖၣ်န့ၣ်နီၤ ဖါသ့ၣ်က့အမိၢ်ပၢ်နာ်က့နီၤ, တဲဝဲဒၣ်နီၢ်သ့ဘိန့ၣ် မၢပှၤမၤသံဝဲဒၣ်နီၢ်သ့ဘိန့ၣ်လီၤနီၤ. တကးဒံးဘၣ်န့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ်ဒုးတဘျီန့ၣ်နီၤ ကၠီထံသးပှီၤပှီၤနီၤ ပှၤဆိကမိၣ်နၤ နီၢ်သ့ဘိတဂၤဒုးဒီး မ့ၢ်ပှၤပိာ်မုၣ်လၢကဒုလီၤတံၢ်လီၤနီၤ. ဖဲသဝီတဖျၢၣ်န့ၣ်အပူၤန့ၣ် ပှၤသ့ၣ်ညါနီၢ်သ့ဘိန့ၣ် မ့ၢ်ပှၤပိာ်မုၣ်တဂၤလၢသူၣ်ဂ့ၤသးဝါ, ဒီးမိၢ်မုၣ်ကမဲနာ်က့နီၤ မ့ၢ်ပှၤလၢသူၣ်ဂ့ၤသးဝါလီၤနီၤ. တမ့ၢ်ပှၤအၢပှၤသီ တမ့ၢ်ပှၤဝံပှၤနါဘၣ်နီၤ. ဒူဖိသဝီဖိသ့ၣ်တဖၣ်န့ၣ် သ့ၣ်ညါထွဲဘၣ်ဆၣ်နာ်က့နီၤ, ပှၤတဲတဘူၣ်ဘၣ် တဲဝဲ. ဘၣ်မနုၤဃိလဲၣ်န့ၣ် တၢ်လၢနီၢ်ထးတ့အမိၢ်ပၢ်န့ၣ် မ့ၢ်ပှၤလၢသထ့ဒိၣ်ကတၢၢ်ဖဲတၢ်လီၢ်တၢ်ကျဲဖဲန့ၣ် ဟီၣ်ကဝီၤဖဲန့ၣ်နီၤ. ဘၣ်တဲဒီးဖါသ့ၣ်က့အမိၢ်ပၢ်နာ်က့ တၢ်အိၣ်ဒီးခ့အိၣ်ဒီးပှၤအိၣ်ဒီးကသ့ၣ်အိၣ်ဒီးကဆီဟဲညါအဃိန့ၣ်နီၤ, တဘျီန့ၣ်ပှၤသီၣ်တဘူၣ်နီတဂၤလၢၤဘၣ်. ဖဲန့ၣ်ဘျီန့ၣ်နီၤ နီၢ်သ့ဘိန့ၣ်ဒုး တုၤမ့ၢ်လၢဖါသ့ၣ်က့န့ၣ်နီၤ, ပှၤက့ၤတီထီၣ်ဖါသ့ၣ်က့လၢကဆီဘျီန့ၣ် ဖါသ့ၣ်က့ကိးညါဒ့မုၣ်ဒ့မုၣ်နီၤ, နီၢ်သ့ဘိဒုးတသီၣ်လၢၤဘၣ်. ပှၤဘၣ်ဃးလၢနီၢ်ထးတ့န့ၣ်နီၤ ထီၣ်ဆူနီၢ်သ့ဘိဟံၣ်ဖိလီၤန့ၣ် ကဲထီၣ်ဝဲဒၣ်နီၢ်သ့ဘိအစုခီၣ်နီၤ, တုၤလီၤတဲာ်ဝဲဒၣ်ဆူဒၢးခီၣ်ထံးန့ၣ် ထူလီၤတဲာ်ဝဲဒၣ်လၢဒၢးခီၣ်ထံးန့ၣ် ဖူကနၤန့ၣ်, နီၢ်သ့ဘိန့ၣ်ဒုးဘၣ်ကိးတကိးနီၤဖဲန့ၣ်. ဖဲန့ၣ်ဘျီနီၢ်သ့ဘိတဲဝဲဒၣ်နီၤ ကွၢ်ဒီးနီၢ်ထးတ့အမိၢ်အပၢ်မ့ၢ်ဂ့ၤ, ဖါသ့ၣ်က့အမိၢ်အပၢ်မ့ၢ်ဂ့ၤ, အမိၢ်အပၢ်မ့ၢ်ဂ့ၤနီၤ တဲဝဲဒၣ် နီၢ်သ့ဘိတဲဝဲဒၣ်နီၤ, မုၢ်ဂၤဖါတံၢ်သ့ၣ်ဧၢနီၤ, တမ့ၢ်လၢယအဲၣ်န့ၢ်ဆူၣ်နဖိခွါတမ့ၢ်ဘၣ်နီၤ, နဖိခွါနာ်က့နီၤ, အဝဲဒၣ်ဟဲဆူယအိၣ်နီၤ ဟဲဃ့အဲၣ်ယၤဆိနီၤ အဃိန့ၣ်ဒီး တဘၣ်နီတမံၤဘၣ်, က့ၤကွဲက့ၤနဖိခွါန့ၣ်နီၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် က့ၤကွဲက့ၤအီၤနီၤ. ယအဲၣ်ဒိးဃ့ဝံသးစူၤဘၣ်လၢယမိၢ်နီၤ, ယမိၢ်အခၢၣ်စးန့ၣ်နီၤ, လၢယၤဒီးယမိၢ်ခၢၣ်စးန့ၣ်နီၤ, ယအဲၣ်ဒိးဃ့ဝံသးစူၤဝဲဒၣ်နီၤ, ခီဖျိလၢယၤန့ၣ်နီၤ, အဃိလၢခီဖျိလၢယၤန့ၣ်နီၤ, နဖိခွါန့ၣ်ဟဲဆူယအိၣ်ဒီး ဟဲလၢယအိၣ်လၢ တၢ်သူၣ်တမုာ်သးတမုာ်ပူၤအဃိန့ၣ်ဒီး အဝဲန့ၣ်နီၤ ယတူၢ်လိာ်ကမၣ်ဘၣ်အီၤနီၤ, အဃိန့ၣ်ဒီးဝံသးစူၤဘၣ်ယၤနီၤ. နီၢ်သ့ဘိန့ၣ် ဃ့ဝံသးစူၤဝဲဒၣ်နီၢ်ထးတ့အမိၢ်ပၢ်မ့ၢ်ဂ့ၤ, ဃ့ဝံသးစူၤနီၢ်ထးတ့မ့ၢ်ဂ့ၤ, ဃ့ဝံသးစူၤဝဲဒၣ် ဖါသ့ၣ်က့အမိၢ်အပၢ်မ့ၢ်ဂ့ၤနီၤ. ဖဲန့ၣ်န့ၣ် တဲဝဲဒၣ် ဘၣ်ဃးလၢဖါသ့ၣ်ကယၤမိၢ်အပၢ်န့ၣ်နီၤ ဟဲကွၢ်လၢနီၢ်သ့ဘိမဲာ်တဲဝဲဒၣ်, နပိာ်မုၣ်န့ၣ်နီၤ နမျဲၢ်ကၠူၣ်နမျဲၢ်ကဲသံ တကးဒံးဘၣ်န့ၣ်နီၤ, နဒိၣ်ပိာ်မုၣ်န့ၣ် ပှၤတဲပှၤလၢနၤန့ၣ်နီၤ နဝံနနါနအိၣ်ဒီးနယိနပျဲၤ, အဃိန့ၣ် နမၤဝဲဒၣ်ရဲၣ်လၢယဖိခွါကဟဲဆူနအိၣ်န့ၣ်လီၤ ဃ့သ့မုၣ်ဧၢ တဲဝဲဒၣ် ဆိၣ်တအံၤလီၤဝဲဒၣ်ဖါနီၢ်သ့ဘိဖဲန့ၣ်နီၤ. နီၢ်ထးတ့န့ၣ်တဘျီန့ၣ် ဝးထီၣ်ဒဲတအံၤလီၤ တဲဝဲဒၣ် နီၢ်သ့ဘိမဲာ်ဖဲတၢ်ဖဲတၢ်ကပၤန့ၣ်နီၤ ဒဲတအံၤညါထးထးထးန့ၣ်. ဖဲန့ၣ်ဝံၤဘျီန့ၣ်နီၤ နီၢ်သ့ဘိန့ၣ်ဒီး မဲာ်ထီၣ်လၢထီၣ်လါနီၤ နီၢ်သ့ဘိန့ၣ်ဟီနီၤ, နီၢ်သ့ဘိအမိၢ်န့ၣ်နီၤ ဆီၣ်တဲဝဲဒၣ်နီၢ်သ့ဘိအမိၢ်န့ၣ်နီၤ တၢ်ထီၣ်တပှၢ်တၢၢ်န့ၣ်နီၤ သးပနီၣ်သးမဲာ်ချံဘှဲၣ်လီၤနီၤ. ဖဲန့ၣ်ဘျီန့ၣ်နီၤ နီၢ်သ့ဘိန့ၣ်ဒုး အဝဲဒွးလိာ်သးတယံာ်တမီၢ်ဒုး ကအဲၣ်ဒိးမၤသံလိာ်သးအံၤလီၤနီၤ, ဆိကမိၣ်လိာ်သးဒုးကဘၣ်မၤသံလိာ်သးလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ နီၢ်သ့ဘိန့ၣ်ဒုး ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် ကိးညါကၠီသ့ၣ်က့ၤနီၤ, က့ၤအီၤနဲဒၣ်န့ၣ်, လၢနမိၢ်နပၢ်မၤန့ၢ်လၢနမိၢ်နပၢ်တၢ်ဘၣ်သူၣ်ဘၣ်သးန့ၣ်နီၤ က့ၤနီၤ. မ့မ့ၢ်လၢယၤဒုး ယဆိကမိၣ်လိာ်သးဒုး ယတၢ်အိၣ်မူဒုးတထီလၢၤဘၣ်နီၤ. ယတအဲၣ်ဒိးမၤမဲာ်ဆှး ယတအဲၣ်ဒိးအိၣ်မူမဲာ်ဆှးလၢလၢဟီၣ်ခိၣ်တဘ့ၣ်အချၢဃံလၢၤဘၣ်နီၤ. ဖဲန့ၣ်ဘျီန့ၣ်နီၤ ဖါသ့ၣ်က့န့ၣ်ဒုးနၢ်ဟူဝဲဒၣ်လၢနီၢ်သ့ဘိကလုၢ်သီၣ်ထီၣ်ကန့ၣ်ဝံၤဘျီန့ၣ်နီၤ, ဖါသ့ၣ်က့န့ၣ်ဒုးမဲာ်ထံလီၤလီၤ တဲဝဲဒၣ်. အသးတဖျၢၣ်န့ၣ်နီၤ အိၣ်ဝဲတသ့လၢၤဘၣ်နီၤ. သးကသဲဖးယံာ်လီၤ တဲဝဲ ဖါသ့ၣ်က့တဂၤနာ်က့ဒုးတဘျီန့ၣ်လၢကဆီခိၣ်န့ၣ်နီၤ, ပှၤအိၣ်ညါကစုဒုဖိမဲာ်ထံလီၤညါန့ၣ်နီၤ, တူၢ်ဘၣ်ညါလၢသးန့ၣ်နီၤ ပှၤတူၢ်ဝဲတသ့ တူၢ်ဝဲတဘၣ်လၢၤဘၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် နီၢ်သ့ဘိန့ၣ် က့ၤထီၣ်ဝဲဒၣ်ဆူအမိၢ်န့ၣ်နီၤ, က့ၤထီၣ်ကွၢ်တၢ်မိၢ်တဂၤဒီး ဒီးယမိၢ်တဂၤဒုးတၢ်တဘျီန့ၣ် တမဲာ်ဘှဲၣ်လံ တဘျီန့ၣ်, နီၢ်သ့ဘိတဘျီန့ၣ်နီၤ, တဘျီနာ်က့ နီၢ်သ့ဘိန့ၣ် ဟီၣ်ဖီၣ်ဟုဒီးအမိၢ်န့ၣ် ဟီၣ်ဟီၣ်ဟီၣ်လီၤ နီၢ်သ့ဘိန့ၣ်, မ့ၢ်ဘၣ်တဲဖဲန့ၣ်နီၤ နီၢ်သ့ဘိန့ၣ်နီၤ မံဘၣ်သးနီၤ ဟီၣ်ဟီၣ်တုၤလၢသးပနီၣ်ဒီးမံဘၣ်လိာ်သးန့ၣ်, ဖဲန့ၣ်ဝံၤဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး ဘၣ်ဃးလၢဖါသ့ၣ်က့န့ၣ် က့ၤဝဲဒၣ်ဆူ က့ၤဝဲဒၣ်တုၤလၢအမိၢ်ပၢ်တၢ်လီၢ်ဘျီန့ၣ်နီၤ, ဖါသ့ၣ်က့န့ၣ်နီၤ က့ၤတုၤလၢအမိၢ်အပၢ်ဟံၣ်နာ်က့န့ၣ်နီၤ ဆိကမိၣ်ထီၣ်က့ၤလီၤ. နီၢ်သ့ဘိတဂၤဒုး တချုးလၢနီၢ်သ့ဘိသံဒံးဘၣ်ဒုး ယၤနာ်က့ဒုးနီၤ တချုးလၢယသံဒံးဘၣ်ဒုး ယကဘၣ်ထံၣ်ဘၣ်ဒံးနီၢ်သ့ဘိတဘျီနီၤ, တၢ်ကတိၤလၢနီၢ်သ့ဘိဒီးယၤခံဂၤဘၢၣ်စၢၤဒုး ပအဲၣ်ဒိးတဲသကိးတၢ်ဒံးနီၤ. ဖါသ့ၣ်က့န့ၣ်ဒုးတဘျီန့ၣ်နီၤ, ပှၤအမိၢ်အပၢ်န့ၣ် မၢဝဲဒၣ်ခ့အပှၤသ့ၣ်တဖၣ်န့ၣ် ကွၢ်ဟုၣ်အီၤထီဘိလီၤ. မံမုၢ်နၤခီဂ့ၤ မံမုၢ်ဆါခီဂ့ၤနီၤ ပှၤဘၣ်ကွၢ်ဟုၣ်အီၤထီဘိလီၤ တဲဝဲတဘျီန့ၣ်. ဘၣ်ဒ်န့ၣ်န့ၣ် ဖါသ့ၣ်က့န့ၣ် ကွၢ်လီၤဝဲဒၣ်ပၢ်ပျဲၢ် အမိၢ်အပၢ်ပျဲၢ်ဖိသ့ၣ်တဖၣ်န့ၣ်နီၤ, သုဝဲသ့ၣ်နာ်က့ သုကဲဝဲဒၣ်ပှၤဟီၣ်ခိၣ်ဖိလီၤ. ယဲနာ်က့ယကဲပှၤဟီၣ်ခိၣ်ဖိလီၤ. အဃိန့ၣ်န့ၣ်နီၤ သုမိၢ်ဘၣ်လၢယလီၢ်န့ၣ် သုကဆိကမိၣ်ဒ်လဲၣ်နီၤ. ဖဲန့ၣ်ဖါသ့ၣ်က့အပှၤအမိၢ်အပၢ်ပျဲၢ်ဖိရၢနာ်က့ မဲာ်ထံလီၤညီနီၤ တဂၤတဂၤန့ၣ်, ကွၢ်လီၤဖါသ့ၣ်က့မဲာ်တဲဝဲဒၣ်တဘၣ်နီတမံၤဘၣ်, စးထီၣ်မုၢ်တနံၤညါဒီးဆူမဲာ်ညါနာ်က့နီၤ, ပဝဲသ့ၣ်တဖၣ်န့ၣ်ဒုး ပတကဲနမိၢ်နပၢ်ပျဲၢ်လၢၤဘၣ်. နမ့ၢ်လဲၤဆူနီၢ်သ့ဘိန့ၣ်နီၤ ပပျဲလဲၤနၤလီၤ လဲၤအီၤနီၤ. နမ့ၢ်လဲၤဘျီန့ၣ် ဟဲက့ၤလၢာ်တဂ့ၤ, ပဝဲသ့ၣ်တဖၣ်န့ၣ် ပတကဲနမိၢ်နပၢ်ပျဲၢ်နီတဂၤလၢၤဘၣ်နီၤ. စးထီၣ်ဖဲန့ၣ်ဘျီန့ၣ် ဖါသ့ၣ်က့န့ၣ်ဒုး တုၤမ့ၢ်လၢ အမိၢ်အပၢ်ပျဲၢ်ဖိသ့ၣ်တဖၣ် သူၣ်ကညီၤသးကညီၤတဲယၤန့ၣ်ဘျီန့ၣ်, ဖါသ့ၣ်က့အမိၢ်အပၢ်န့ၣ်နီၤ အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး သ့ၣ်ညါဒီးလၢ ဖါသ့ၣ်က့န့ၣ် အမိၢ်အပၢ်မၤအီၤဆူး မၤဆူးမၤဆါ မၤဆူးမၤဆါသးအီၤ, မၤအီၤလၢဒ်သိး မ့ၢ်ဘၣ်တဲန့ၣ်နီၤ, တီပျါဒီးနီၢ်ခွဲနီၤ မ့ၢ်ဘၣ်တဲမၤဆူးမၤဆါဝဲဒၣ်ဖါသ့ၣ်က့နးနးကျံၤကျံၤ, မၤမဲာ်ဆူးမဲာ်ဆှးဝဲဒၣ်ဖါသ့ၣ်က့တကးဒံးဘၣ်နီၤ, မၤဝဲဒၣ်နီၢ်သ့ဘိယၤန့ၣ်ဘျီန့ၣ်နီၤ မ့ၢ်ဘၣ်တဲ ဖါသ့ၣ်က့အမိၢ်အပၢ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်နီၤ, တဂၤဒီးတဂၤန့ၣ် တဲဝဲဒၣ်တဲလိာ်သးတၢ်န့ၣ် ကတီၤထီၣ်က့ၤအလီၢ်အကျဲန့ၣ်က့ၤလီၤနီၤ. ပျဲဝဲဒၣ်ဖါသ့ၣ်က့လီၤန့ၣ် ဖါသ့ၣ်က့တဘျီန့ၣ်နီၤ ဝံထီၣ်ဒီးမ့ၤဘိၣ်ထံဘိၣ်ဖဲတၢ်အီၣ်တၢ်အီလဲၤလၢကျဲဂီၢ်န့ၣ် လဲၤစံၣ်ဝဲဒၣ်ဆူနီၢ်သ့ဘိန့ၣ်လီၤ. တဘျီန့ၣ်နီၤ မ့ၢ်ဘၣ်တဲ ဖါသ့ၣ်က့အမိၢ်အပၢ်ပျဲၢ်ဖိသ့ၣ်တဖၣ်နာ်က့နီၤ ကၢထီၣ်ခံနီၤ တလီၢ်ကီကျိၣ်တလီၢ်ကီစ့တၢ်နီတမံၤလၢၤဘၣ် ကၢထီၣ်ခံတဂၤတဂၤန့ၣ် က့ၤဝဲဒၣ်ဆူတဂၤကစၢ်ဒူတဂၤကစၢ်သဝီ, က့ၤဝဲဒၣ်ဆူတဂၤကစၢ်ဟံၣ်တဂၤကစၢ်ဃီ က့ၤဝဲဒၣ်လၢတဂၤကစၢ်ဖိတဂၤကစၢ်လံၤအိၣ်န့ၣ်လီၤ က့ၤဝဲဒၣ်ပှဲၤပှဲၤန့ၣ်လီၤနီၤ. ဖါသ့ၣ်က့န့ၣ်ဒုးလဲၤသွါ တဲဝဲဒၣ်လဲၤဆူနီၢ်သ့ဘိတၢ်လီၢ်န့ၣ်, လဲၤဒီနံၤလဲၤဒီနၤ လဲၤဒီနံၤလဲၤဒီနၤ ဘၣ်လဲၤခံနွံကျဲန့ၣ်နီၤ. ပှၤ မ့ၢ်ဘၣ်တဲဖါသ့ၣ်က့န့ၣ်ဒုးလီၤပဲလံနီၤ, လီၤဘှံးလီၤတီၤလဲၤလၢကျဲလီၤမံဘၣ်သးနီၤ. တုၤမ့ၢ်လၢဖါသ့ၣ်က့န့ၣ် နီၣ်ထီၣ်က့ၤသးဒီးဘျီန့ၣ်နီၤ, အီထံအီနိအီၣ်ဒီးမ့ၤအီၣ်ဒီးထံဘျီန့ၣ် လဲၤတုၤလၢပှၤသဝီသ့ၣ်တဖၣ်န့ၣ် ဃ့ဘိၣ်ဒီးပှၤမ့ၤ ဃ့ဘိၣ်ဒီးပှၤထံလီၤလဲၤလီၤနီၤ. တၢ်ပှၤသူၣ်က့သးပှၢ်လၢပျၢၤသ့ၣ်တဖၣ်န့ၣ်နီၤ, ပှၤတမှံၤတပျီၤမ့ၢ်လဲၤလၢအဟံၣ်ဃီန့ၣ် ဘိၣ်န့ၢ်ဝဲမ့ၤ ဘိၣ်န့ၢ်ဝဲထံနီၤ. မ့ၢ်တဲဖါသ့ၣ်က့န့ၣ် ပှၤဘိၣ်န့ၢ်အီၤမ့ၤ ဘိၣ်န့ၢ်အီၤထံလီၤဝဲလဲၤနီၤ. လဲၤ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  မ့ၢ်ဘၣ်တဲလဲၤတုၤလၢ နီၢ်သွ့ဘိတၢ်လီၢ်န့ၣ်လီၤ. တုၤမ့ၢ်လၢလဲၤတုၤလၢနီၢ်သွ့ဘိတၢ်လီၢ်ဘျီန့ၣ်နီၤ, လဲၤကွၢ်နီၢ်သွ့ဘိတၢ်န့ၣ်နီၤ, တဘျီဒုးပှၢ်နီၢ်သွ့ဘိတၢ်န့ၣ်ဒုးန့ၣ် ဃိၣ်သံဃဲၤသံနီၤ, ပှၢ်ကွၢ်တလီၤဂာ်နီၢ်သွ့ဘိလၢၤဘၣ်. ဖဲန့ၣ်ဆၢကတီၢ်န့ၣ် ဖါသ့ၣ်က့န့ၣ် လဲၤဝဲဒၣ်လၢနီၢ်သွ့ဘိဟံၣ်ဘျီန့ၣ်, နီၢ်သွ့ဘိန့ၣ်နီၤ ကွၢ်လီၤဖါသ့ၣ်က့န့ၣ် တဲဝဲဒၣ်တဘၣ်ဟဲလၢၤတဂ့ၤနီၤ, တလိၣ်လၢနကဘၣ်ဟဲလၢၤဘၣ်, လီၢ်ခံန့ၣ်နီၤ ယတအဲၣ်ဒိးတူၢ်ဘၣ်တၢ်ယၤလၢၤဘၣ်. ယဆိကမိၣ်နာ်က့နီၤ တယံာ်ဘၣ်နာ်က့ ယံာ်ယံာ်န့ၣ် ယကသံလီၤနီၤ. ဖဲန့ၣ်နီၤ နီၢ်သွ့ဘိန့ၣ် အမိၢ်သံလီၤနီၤ. နီၢ်သွ့ဘိန့ၣ် မုၢ်ဂၤမုၣ်ကမဲန့ၣ်သံလီၤနီၤ, ခီဖျိလၢအဖိမုၣ်ထံၣ်ဝဲဒၣ်လၢအဖိမုၣ်ပှၤမၤနၢၤဝဲန့ၣ်အဃိန့ၣ်နီၤ, နီၢ်သွ့ဘိအမိၢ်န့ၣ်နီၤ သးသဲၣ်ဖးသံလီၤနီၤ. ဖဲမ့ၢ်န့ၣ် မ့ၢ်ဘၣ်တဲနီၢ်သွ့ဘိန့ၣ်နီၤ ခူၣ်လီၤဝဲအမိၢ်ဖဲအဝဲဟံၣ်ခါလၢအဟံၣ်ခီၣ်ထံးလီၤနီၤ. နီၢ်သွ့ဘိန့ၣ် ခူၣ်လီၤဝဲအမိၢ်ဘျီန့ၣ် အဝဲန့ၣ်နီၤ တအီၣ်မ့ၤအီထံလၢၤဘၣ် ယံာ်ထီၣ်ယံာ်ထီၣ်လီၤန့ၣ် ဃိၣ်သံဃဲၤသံနီၤ. တုၤမ့ၢ်ထံၣ်လီၤက့ၤသးဒီးဖါသ့ၣ်က့လီၤန့ၣ် ဖါသ့ၣ်က့တဲအီၤ ဒ့မုၣ်ဧၢနီၤ ကၠီဝဲနာ်က့ဒုး ကၠီအဲၣ်ဒိးသံဒီးနၤဒ်သိးလီၤ. မ့မ့ၢ်သံန့ၣ်နီၤ ပကသံဒ်သိးလီၤနီၤ. ဖဲန့ၣ်နီၢ်သွ့ဘိဒီး ဖါသ့ၣ်က့ခံဂၤန့ၣ် ပီထီၣ်သးခံလၢကလဲၤမၤသံလီၤအသးအဂီၢ်န့ၣ်လီၤနီၤ. ပီထီၣ်လီၤသးခံခံဂၤန့ၣ် ဘၣ်တဲဖါသ့ၣ်က့န့ၣ် ပုၢ်ထီၣ်နီၢ်သွ့ဘိလီၤန့ၣ် လဲၤဝဲဒၣ်လၢပှၢ်ဖးယီၤတဘ့ၣ်အပူၤ တဲဝဲဒၣ် ပှၢ်တဘ့ၣ်န့ၣ်ဒုး တမ့ၢ်ပှၢ်ဖိပှၢ်ကဲဘၣ်နီၤ, ပှၢ်တဘ့ၣ်န့ၣ်ဒီး လၢပှၤလဲၤတတုၤက့ၤတတုၤဘၣ်အလီၢ်န့ၣ်လီၤ. ဖဲန့ၣ်ဘျီန့ၣ် ဖါသ့ၣ်က့န့ၣ်နီၤ ကွၢ်လီၤနီၢ်သွ့ဘိမဲာ်တဲဝဲဒၣ်ဒ့မုၣ်, နဲနမ့ၢ်သံန့ၣ် နဲအဲၣ်ဒိးကဲထီၣ်ကီးလၢမတၤလဲၣ်နီၤ. ပှၤ ဘၣ်တဲနီၢ်သွ့ဘိန့ၣ်နီၤ ကွၢ်ထီၣ်ဝဲဒၣ်ဖါသ့ၣ်က့အမဲာ်န့ၣ် တဲဝဲဒၣ်ကၠီဧၢနီၤ, ယမ့ၢ်သံန့ၣ် ယအဲၣ်ဒိးကဲထီၣ်ဝဲဒၣ်ဂုၢ်တဘိနီၤ, ဂုၢ်တဘိလၢအိၣ်ဒီးအစိကမီၤ, ဒီးပှၢ်ဖဲတၢ်လီၢ်ဖဲအံၤန့ၣ်နီၤ ယအဲၣ်ဒိးပၢ, ဒီးဘၣ်မနုၤဃိလဲၣ်န့ၣ်နီၤ, တၢ်လီၢ်တၢ်ကျဲဖဲန့ၣ် ယအဲၣ်ဒိးပၢတကးဒံးဘၣ်န့ၣ်နီၤ, ဘၣ်ဃးလၢသ့ၣ်ဧိၤဖီဧိၤ, ဘၣ်ဃးလၢပှၢ်ပူၤန့ၣ်နီၤ ဖီဖိသ့ၣ်တဖၣ်န့ၣ် ဖဲပှၢ်တဘ့ၣ်အပူၤန့ၣ်နီၤ, ယအဲၣ်ဒိးလၢ ပှၤဟဲ ပှၤမ့ၢ်အဲၣ်ဒိးဟဲဃုခးဝဲဒၣ်တဂၤဂ့ၤတဂၤဂ့ၤမ့ၢ်ဂ့ၤနီၤ, မ့ၢ်နၢဘၣ်ဖီသ့ၣ်တဖၣ်အဖီန့ၣ်နီၤ, ကနၢမူဒီးကသူၣ်မုာ်သးမံဝဲနီၤ, အဃိန့ၣ်နီၤ ယအဲၣ်ဒိးကဲထီၣ်အဂုၢ်တဘိ, ဒီးယမ့ၢ်ကဲထီၣ်အဂုၢ်တဘိန့ၣ်နီၤ ဖဲပှၢ်တဘ့ၣ်အပူၤန့ၣ် ယကပၢဒီး ယကကဲဝဲဒၣ်နီၢ်ပၤမုၣ်ဖဲပှၢ်တဘ့ၣ်အပူၤန့ၣ်လီၤ. ဒီးဖဲန့ၣ်ဘျီန့ၣ်နီၤ နီၢ်သွ့ဘိန့ၣ်သံကွၢ်ဝဲဒၣ်ဖါသ့ၣ်က့မဲာ် တဲဝဲဒၣ်, ကၠီဧၢ နဲမး, နမ့ၢ်သံန့ၣ် နကကဲထီၣ်က့ၤမတၤလဲၣ်နီၤ. ပှၤ ဖါသ့ၣ်က့န့ၣ် ကွၢ်လီၤနီၢ်သွ့ဘိမဲာ် တဲဝဲဒၣ်ဒ့မုၣ်ဧၢ, ကၠီအံၤနီၤ, ဒ်မ့ၢ်ကၠီမံၤတ့ၢ်လၢဖါသ့ၣ်က့တဂၤအသိးန့ၣ် ဖါသ့ၣ်က့အသိးန့ၣ်နီၤ, ကၠီန့ၣ်နီၤ မ့မ့ၢ်ကတၢၢ်ထီၣ်က့ၤန့ၣ်န့ၣ် ကၠီအဲၣ်ဒိးကဲသ့ၣ်တက့နီၤ, သ့ၣ်တက့လၢပှၤသူအီၤသ့, ဒီးသ့ၣ်တက့န့ၣ်နီၤ ကမ့ၢ်သ့ၣ်တက့လၢအလီၤတိၢ်လီၤဆီန့ၢ်ဒံးဘၣ်ဃးလၢ ပှၤအိၣ်မူလၢဟီၣ်ခိၣ်ချၢဒံး, ဒီးသ့ၣ်က့တက့န့ၣ် ကကဲဘျုးကဲဖှိၣ်တကးဒံးဘၣ်န့ၣ် သ့ၣ်က့တ ယအဲၣ်ဒိးကဲသ့ၣ်က့တက့လၢအမံၤဒိၣ်သၣ်သွါနီၤ. ပှၤဖဲန့ၣ်ဘျီန့ၣ်နီၤ နီၢ်သွ့ဘိန့ၣ် တဲဘၣ်ဖါသ့ၣ်က့န့ၣ် တဲဝဲဒၣ်ကၠီဧၢ, ဒီး နမ့ၢ်ယုၢ်ဂ့ၤနမံၤန့ၣ် နအဲၣ်ဒိးယုၢ်ဂ့ၤနမံၤလၢခဲကၢတဃၣ်န့ၣ် နကယုၢ်ဂ့ၤနမံၤဒၣ်လဲာ်နီၤ. ယုၢ်မံၤလီၤတိၢ်လီၤဆီဘၣ် ဒ့မုၣ်နီၤ, ဒ်ယမံၤတ့ၢ်လံလၢတၢ်တဃၣ်အံၤနီၤ, ယမံၤတ့ၢ်လံလၢဖါသ့ၣ်က့အသိးန့ၣ်နီၤ, လီၢ်ခံတဃၣ်နာ်က့နီၤ ပှၤကဘၣ်ကိးဝဲလၢဖါသ့ၣ်က့န့ၣ်လီၤနီၤ. အဃိန့ၣ်ဒီးမ့ၢ်ဘၣ်တဲဖါသ့ၣ်က့န့ၣ် သံကွၢ်ဒီးနီၢ်သွ့ဘိန့ၣ် တဲဝဲဒၣ် ဒ့မုၣ်ဧၢ နဲမး, နမ့ၢ်သံန့ၣ်နီၤ နမ့ၢ်တၢၢ်ထီၣ်န့ၣ်နီၤ နမံၤလၢဂုၢ်န့ၣ်န့ၣ်နီၤ, နအဲၣ်ဒိးကိးဂ့ၤနမံၤဒ်လဲၣ်နီၤ. မ့ၢ်ဘၣ်တဲနီၢ်သွ့ဘိန့ၣ် ကွၢ်လီၤဝဲဒၣ်ဖါသ့ၣ်က့မဲာ် တဲဝဲဒၣ်ကၠီဧၢနီၤ, ယမ့ၢ်အဲၣ်ဒိး ယသံမ့ၢ်ဝံၤန့ၣ် ယမ့ၢ်ကတၢၢ်ထီၣ်က့ၤသီတဃၣ်နီၤ, ဒ်ယကမ့ၢ်ဝဲဒၣ်ပှၢ်တဘ့ၣ်န့ၣ် နီၢ်ပၤမုၣ်တကးဒံးဘၣ်န့ၣ် ဖီခဲလၢာ်ဖီန့ၣ်နီၤ, ယကမ့ၢ်ဝဲဒၣ် ဖီကဆှၣ်လၢ အလုၢ်ဒိၣ်ပှ့ၤဒိၣ် ဒီးမ့ၢ်ဒၣ်ဖီကဆှၣ်ဝါလၢပှၢ်တဘ့ၣ်အပူၤ, ဒ်ယမ့ၢ်ဂုၢ်တဘိအသိးနီၤ, ဒ်ယမ့မ့ၢ်ဂုၢ်တဘိအသိး ဘၣ်ဆၣ်သနာ်က့ ယထိၣ်ကဲထီၣ်အသးလၢဖီကဆှၣ်နီၤ, ဖဲပှၢ်တဘ့ၣ်ပူၤန့ၣ် ယကမ့ၢ်ဝဲဒၣ်နီၢ်ပၤမုၣ်တဂၤလၢမ့ၢ်ဝဲဒၣ်ဖီကဆှၣ်ဝါန့ၣ်လီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် တုၤမ့ၢ်လၢ နီၢ်သွ့ဘိန့ၣ် တဲလိာ်သးဒီးကၠီသ့ၣ်က့ ဖါသ့ၣ်က့ယၤန့ၣ်ဝံၤဘျီန့ၣ်နီၤ, ဖါသ့ၣ်က့တဘျီန့ၣ်ဒုးန့ၣ် ကွၢ်လီၤနီၢ်သွ့ဘိမဲာ်တဲ ဒ့မုၣ် နကမၤသံလိာ်သးဒ်လဲၣ်, ပကဖုလီၤဖဲလီၤ, ဖဲလ့ဖးထီတဘ့ၣ်ဖီခိၣ်လီၤ နီၢ်သွ့ဘိတဲဝဲ, အဃိန့ၣ်ဒီး ပကကဲတံၢ်လိာ်သးစုဒ့ခီၣ်ဒ့တဲဝဲ, နီၢ်သွ့ဘိန့ၣ် ထိးန့ၢ်ပျံၤမုၣ်နီၤနီၤ, ကဲတံၢ်ထီၣ်ဝဲဒၣ်ခီၣ်ဒ့ဒီးဖါသ့ၣ်က့န့ၣ် ဖါသ့ၣ်က့န့ၣ် ကဲတံၢ်ထီၣ်စုဒ့ဒီးနီၢ်သွ့ဘိန့ၣ်လီၤနီၤ, ကွၢ်လ့ဖးထီတဘ့ၣ်တဖုဘၣ်, ဖဲန့ၣ်နီၤ, ဖဲန့ၣ်နီၤ ဖါသ့ၣ်က့ဒီးနီၢ်သွ့ဘိခံဂၤန့ၣ် ဖီၣ်ဟုလိာ်သးဒီးမဲာ်ထံမဲာ်နိလီၤန့ၣ်, ဖါသ့ၣ်က့န့ၣ် ကွၢ်လီၤနီၢ်သွ့ဘိမဲာ်တဲဝဲဒၣ် ဒ့မုၣ်နီၤ, မ့ၢ်သ့မ့ၢ်ညီဒ်နီၤ ပကထံၣ်လိာ်သးလၢခဲကၢတဃၣ်နီၤ, ပမ့ၢ်ထံၣ်လိာ်က့ၤသးလၢခဲကၢတဃၣ်ဒီး နဲဒုးနကမ့ၢ်ဒၣ်ပှၤလၢဖျဲးတဂၤ, ဒီးယၤနာ်က့ ယကမ့ၢ်ပှၤလၢအဖျဲးတဂၤလီၤ. ဖဲန့ၣ်ဘျီနီၤ နီၢ်သွ့ဘိဒီးဖါသ့ၣ်က့ခံဂၤန့ၣ် ဖီၣ်အုလီၤသးလီၤန့ၣ် ထိၣ်လီၤတဲာ်သးဖဲလ့ဖးထီတဘ့ၣ်န့ၣ်အခိၣ်န့ၣ်လီၤ. လီၤတဲာ်ဝံၤလံဝံၤလံလံတုၤလီၤလၢ လ့ခီၣ်ထံးလၢလၢၢ်ကျါလ့ကျါလၢၢ်ကၠူမူလၢၢ်ကၠီကျီကျါန့ၣ် လီၤတဲာ်ခံဂၤန့ၣ် ဖြၢထၢၣ်နီၤ ကိးဘိကၢ်ခိၣ်သးဃံအ့ၣ်ပြံး စုဒ့တိခီၣ်ဒ့ကၢ်ဖဲန့ၣ်နီၤ သံခံဂၤလၢာ်လီၤနီၤ. ဖဲန့ၣ်ဝံၤဘျီန့ၣ် ဖါသ့ၣ်က့အမိၢ်အပၢ်န့ၣ်အီၤ သထ့မုၣ်ပှၢ်ဒီးသထ့ဖုပှၢ်လၢဖါသ့ၣ်က့အမိၢ်အပၢ်ခံဂၤန့ၣ်နီၤ စးထီၣ်မ့ၢ်ညီဖဲန့ၣ်ဝံၤဘျီန့ၣ် နတမ့ၢ်လၢအဖိခွါ ဖါသ့ၣ်က့စံၣ်လီၤဝံၤလၢဟံၣ်ပူၤဒီးတဘျီန့ၣ်လီၤန့ၣ်နီၤ ပှၤဆိၣ်ဃာ်ထုးအပျဲၢ်အဘီၣ်သ့ၣ်တဖၣ်နီၤ ပှၤကိးဃါကိးပသူထီၣ်လၢဟံၣ်ပူၤန့ၣ်နီၤ ကွၢ်ဒၣ်ပျဲၢ်ဖိသ့ၣ်တဖၣ်န့ၣ်နီၤ တအိၣ်နီတဂၤလၢၤလၢဟံၣ်ပူၤန့ၣ်နီၤ. အပျဲၢ်ဖိသ့ၣ်တဖၣ်န့ၣ်ဒုး ကၢထီၣ်ခံန့ၣ် ဝံထီၣ်က့ၤဒီးအထၢၣ်အမီၢ်က့ၤလၢတဂၤဟံၣ်တဂၤလၢအဃီတဂၤလၢအကစၢ်တၢ်လီၢ်တၢ်ကျဲန့ၣ်ခဲလၢာ်နီၤ. ဖဲဘျီန့ၣ် ဖါသ့ၣ်က့ဒီးအမိၢ်အပၢ်ခံဂၤန့ၣ်ဒုး ပှၤတဘျီန့ၣ်နီၤ အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ ငါန့ၢ်ဝဲဒၣ်ပှၤကူပှၤကညီလၢပှၤကလဲၤဆှၢအီၤလၢ တဲဝဲဒၣ် အဝဲနီၢ်သွ့ဘိအသဝီန့ၣ်န့ၣ် ဒွးဒၣ်ဖိခွါလဲၤအိၣ်ဖဲန့ၣ်လီၤ. ဒီးပှၤကူပှၤကညီသ့ၣ်တဖၣ်နာ်က့နီၤ တုၤမ့ၢ်လၢဖါသ့ၣ်က့အမိၢ်အပၢ်န့ၣ်နီၤ ငါန့ၢ်ဝဲဒၣ်ပှၤကူပှၤကညီလီၤဒီး ပှၤတီလၢကဆီခိၣ်ပှၤလဲၤဆှၢန့ၣ် ပှၤလဲၤဆှၢပှၤလဲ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 ၤတုၤဝဲဒၣ်လၢ နီၢ်သွ့ဘိအသဝီဘျီန့ၣ်နီၤ ဖါသ့ၣ်က့အမိၢ်အပၢ်န့ၣ် လဲၤဝဲဒၣ်လၢနီၢ်ထးထံးအမိၢ်အပၢ်ဟံၣ်နီၤ လဲၤဝဲဒၣ်လၢနီၢ်ထးထံးအမိၢ်အပၢ်ဟံၣ်ဘျီန့ၣ်နီၤ တဲဝဲဒၣ် သးဖိခွါဒုးဟဲအိၣ်ဖဲလီၤ ဒ်လဲၣ်ဒ်လဲၣ်ဒုး ပကဘၣ်မၤသံဝဲလီၤ ဘၣ်ဃးသးဖိခွါမုၣ်ဂ့ၤနီၢ်သွ့ဘိန့ၣ်ဒုး ဘၣ်မၤသံနီၢ်သွ့ဘိလီၤ. နီၢ်ထးထံးအမိၢ်အပၢ်န့ၣ်နီၤ ကွၢ်လိာ်သးမ့ၢ်ဖဲန့ၣ်တဂီၢ်န့ၣ်နီၤ လဲၤဝဲဒၣ်ဆူနီၢ်သွ့ဘိအဟံၣ်န့ၣ်နီၤ တထံၣ်ပှၤကူပှၤကညီနီတဂၤလၢၤဘၣ်. ဘၣ်တဲန့ၣ်နီၤ နီၢ်သွ့ဘိအမိၢ်န့ၣ် နီၢ်သွ့ဘိခူၣ်လီၤန့ၣ် နီၢ်သွ့ဘိအမိၢ်န့ၣ်နီၤ ခီၣ်ဒ့ဖျါတခီနီၤ ခူၣ်လီၤဝဲတဘၢဘၣ်နၤတဲဝဲ. ဖဲလီၤဒီးပှၤထံၣ်လၢ ပှၤလဲၤကွၢ်ဒီး မ့ၢ်ဒၣ်နီၢ်သွ့ဘိအမိၢ်န့ၣ်လီၤသံနီၤ. ပှၤတဘျီန့ၣ် ပှၤလူၤဃုက့ၤဝဲဒၣ်ဘၣ်ဃးလၢဖါသ့ၣ်က့ဒီးနီၢ်သွ့ဘိခံဂၤန့ၣ် ပှၤလူၤဃု လူၤဃု လူၤဃု လူၤဃုညါ တဲဝဲဒၣ်ဒီနံၤဒီနၤ ပှၤလူၤဃုနီၤ. ဖါသ့ၣ်က့အမိၢ်အပၢ်န့ၣ်ကျိၣ်အိၣ်စ့အိၣ် တကးဒံးဘၣ်နီၢ်ထးထံးအမိၢ်အပၢ်န့ၣ်ကျိၣ်အိၣ်စ့အိၣ်မး ပှၤငါလီၤဝဲညါ ပှၤဒီသဝီန့ၣ် ပှၤဟ့ၣ်လီၤဒီးကျိၣ်ဒီးစ့ ပှၤစ့န့ၣ်ပှဲၤတဲဝါတဖျၢၣ်တဖျၢၣ်န့ၣ် ပှၤလူၤဃုပှၤညီန့ၣ် ပှၤလူၤဃုတဘၣ်ဘၣ်နီၤ. ပှၤလူၤဃုလီၤန့ၣ် တဲဝဲဒၣ်မိၤဆိတဂၤနီၤ မိၤဆိတဂၤနာ်က့န့ၣ်နီၤ အဝဲဒၣ်န့ၣ်ဒုး ပှၤအိၣ်ဖဲသဝီပူၤန့ၣ် အဝဲမံၤဒိၣ်ကတၢၢ်လီၤနီၤ ဟးဃုခးဒၣ်န့ၣ် ဒီးမ့ၢ်ဘၣ်တဲပှၤတဲလၢ ဖါတံၢ်မိၤဆိဧၢ လူၤဃုစၢၤပှၤနီၤ. ဖဲန့ၣ်နီၤ မိၤဆိန့ၣ်လူၤဃုယဲလီၤ. ဟးလူၤဃုတၢ်လီၢ်တၢ်ကျဲတလံၤပီၣ်ပဲၣ်နီၤ ဟးဃုန့ၣ်ဃုဝဲတဘၣ်ဘၣ် တဲဝဲဒၣ်. ပှၤဒီသဝီန့ၣ်ဃုတကးဘၣ် ပှၤသဝီခံဖျၢၣ်ဃု ဃုဝဲဒၣ်ဘၣ်ဃးလၢနီၢ်သွ့ဘိဒီး အဝဲဒၣ်ဖါသ့ၣ်က့န့ၣ် ပှၤဃုတဘၣ်ဘၣ်နီၤ. ဖဲလီၤန့ၣ် သထ့န့ၣ်ဒုးဟ့ၣ်အါထီၣ်ဒီးကျိၣ်ဟ့ၣ်အါထီၣ်ဒီးစ့လီၤတဘျီန့ၣ်. ဖဲလီၤန့ၣ်နီၤ မ့ၢ်ဘၣ်တဲလၢမိၤဆိဖါတံၢ်မိၤဆိတဂၤန့ၣ်ဒုးဒွးဝဲနၤ တၢ်လီၢ်တတီၤဒုး ကဘၣ်မ့ၢ်ဝဲဒၣ်ဖဲဖီထိၣ်ကံၣ်လ့န့ၣ်ဒုး ပှၤတလဲၤကွၢ်ဒံးဘၣ်နီၤ. ဖဲလီၤန့ၣ် မ့ၢ်ဘၣ်တဲမိၤဆိန့ၣ်နီၤ ဖါတံၢ်မိၤဆိန့ၣ် လဲၤဝဲဒၣ်လၢဖီထိၣ်ကံၣ်လ့နီၤ. လဲၤတုၤလၢဖီထိၣ်ကံၣ်လ့လီၤန့ၣ် ပှၤအဝဲကွၢ်ကၠိလီၤလၢတိၤတြီၤန့ၣ် လီၤဂာ်လၢတၢ်သယုၢ်သညိဘၣ်နီၤ တၢ်န့ၣ်လီၤဂာ်လၢအသူၣ်အသးန့ၣ်နီၤ. အိၣ်ညါခုၣ်ယုၢ်ကလးလီၤဂာ်ဒ်သိးအသူၣ်တမုာ်သးတမုာ် တၢ်သယုၢ်သညိတၢ်သူၣ်တမုာ်သးတမုာ်အိၣ်လၢအသးပူၤပှဲၤထူနီၤ ဖဲန့ၣ် မိၤဆိတဂၤန့ၣ် ဒွးဒီးကလဲၤလီၤကွၢ်လၢ ဖီထိၣ်ကံၣ်လ့တလ့န့ၣ် အခီၣ်ထံးလၢထံလီၤဆူလီၤတတီၤန့ၣ် ဖဲန့ၣ်ဘျီန့ၣ်နီၤ မိၤဆိတဂၤန့ၣ် လဲၤလီၤကွၢ်လီၤဝဲဒၣ်ဖဲန့ၣ် ဆၢကတီၢ်ဒီးထံၣ်ဝဲကဲဃဲနီၤ. ထံၣ်ဝဲဒၣ်လၢနီၢ်သွ့ဘိဒီး ဖါသ့ၣ်က့န့ၣ်ဒုးတဘျီန့ၣ် ထီၣ်ပိာ်ထီၣ်လံနီၤ. နအုၣ်နပိာ်ထီၣ်လံ. ဒီးဖဲန့ၣ်လၢမ့ၢ်ဘၣ်တဲနီၤ ဖါသ့ၣ်က့အမိၢ်အပၢ်န့ၣ် တုၤမ့ၢ်လၢ အဝဲနၢ်ဟူလၢအဖိခွါန့ၣ် ဖုသံလီၤသးဒီးနီၢ်သွ့ဘိဘျီန့ၣ်နီၤ ပှၤဖဲဘျီဒီး ပှၤကၠီထီၣ်က့ၤလၢအကၠိၣ်န့ၣ် နအုၣ်နဖုနီၤ. မ့ၢ်ဘၣ်တဲစးထီၣ်ဖဲန့ၣ် ဖါသ့ၣ်က့အမိၢ်နာ်က့နီၤ တဘျီန့ၣ်ဒုး ပှၤသူၣ်ဘၣ်ဒိသးဘၣ်ဒိနီၤ. ပှၤဟီၣ်သံယၢၤသံနီၤ ဖါသ့ၣ်က့အပၢ်န့ၣ်အဟီၣ်လဲၤလိၤ. မ့ၢ်ဘၣ်တဲ နီၢ်ထးတ့ၢ်နာ်က့တဘျီနီၤ တုၤမ့ၢ်လၢ သ့ၣ်ညါဝဲဒၣ်လၢနီၢ်သွ့ဘိသံဒီး ဖါသ့ၣ်က့သံဘျီနီၤ နီၢ်ထးတ့ၢ်နာ်က့န့ၣ် တဘျီန့ၣ်ဒုး အဝဲဒၣ်န့ၣ်နီၤ လီၤဂာ်ဒ်သိးလၢတူၢ်ဘၣ်တၢ်တမုာ်လီၤနီၤ အိၣ်ဝဲတမုာ်အိၣ်ဝဲတယုၢ်လၢၤဘၣ်နီၤ တဘျီန့ၣ် စးထီၣ်ဘျီန့ၣ် လီၤဂာ်ဒ်သိးလၢ အအိၣ်ဝဲတသ့အိၣ်ဝဲတမုာ်လၢၤဘၣ် နီၢ်ထးတ့ၢ်န့ၣ် ကွၢ်ထီၣ်အမိၢ်အပၢ်မ့ၢ်နာ်က့နီၤ တဲဘၣ်မိၢ်ပၢ်န့ၣ် မိၢ်ပၢ်ဧၢနီၤ ခီဖျိလၢပဃိလီၤ. ခီဖျိလၢပဃိအဃိန့ၣ်နီၤ နီၢ်သွ့ဘိဒီးဖါသ့ၣ်က့ခံဂၤနီၤ အဲၣ်လိာ်သးနီၤ ခီဖျိလၢပဃိအဃိန့ၣ် အဝဲသ့ၣ်တဖၣ်န့ၣ် ဘၣ်မၤသံလိာ်သးနီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖါသ့ၣ်က့အမိၢ်ပၢ်န့ၣ်နီၤ ဟီၣ်ဆဲးထူစု ဟီၣ်ဆဲးထူခီၣ်နာ်က့နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် တကွၢ်မ့ၢ်နီတဂၤဘၣ်. စးထီၣ်မ့ၢ်လီၤ ပှၢ်မ့ၢ်ဘၣ်တဲဖါသ့ၣ်က့အမိၢ်အပၢ်န့ၣ်နီၤ အကသ့ၣ်အိၣ်ကဆီအိၣ်ထဲလဲၣ်ထဲလဲၣ်နာ်က့နီၤ ပှၤကွၢ်စၢၤပှၤမၤစၢၤတအိၣ်ဘၣ်လီၤန့ၣ်နီၤ အကသ့ၣ်ကဆီသ့ၣ်တဖၣ်န့ၣ် ဟးက့ၤတဒုတဒုအကျီၢ်အပနၢ်န့ၣ်နီၤ ဟးက့ၤတဒုတဒုလီၤဒီး မ့ၢ်ဘၣ်တဲလၢလီၢ်ခံလီၤနီၤ အကျီၢ်ပနၢ်အကသ့ၣ်ကဆီအိၣ်တၢ်ထိးတၢ်တီအိၣ်နီၤ အါတပျၢ်ဖိန့ၣ် လီၤမၢ်လၢကၠီဖဲန့ၣ်နီၤ ဖါသ့ၣ်က့ဒီးအမိၢ်ပၢ်န့ၣ်ဒုး အိၣ်ဖှိၣ်အိၣ်ဘၣ်တဲအိၣ်ဖှိၣ်အိၣ်ယါနးဒိၣ်န့ၢ်ဒံး ပှၤအိၣ်မုၢ်ဆ့ၣ်အိၣ်မုၢ်ဂီၤ ပှၤမုၣ်ကမဲဖိၣ်ဃဲန့ၣ်နီၤ တဘျီန့ၣ် နးတုၤချုးတဲဝဲ အီၣ်တအီဘၣ်တအီဘၣ်လၢၤဘၣ် ဘျီန့ၣ်နီၤ မ့ၢ်ဘၣ်တဲဖါသ့ၣ်က့ဒီး ဖါသ့ၣ်က့အမိၢ်အပၢ်ခံဂၤန့ၣ်နီၤ အ့ၣ်လိာ်သးခံဂၤန့ၣ်လီၤ. လီၢ်ခံကတၢၢ်န့ၣ် အ့ၣ်လိာ်သးထိလိာ်သးမၤသံလီၤက့ၤသးဒီမိၢ်ဝၤခံဂၤန့ၣ်လီၤနီၤ. မ့ၢ်ဘၣ်တဲလၢလီၢ်ခံဘျီန့ၣ်နီၤ ဘၣ်ဃးလၢနီၢ်သွ့ဘိဒီးဖါသ့ၣ်က့ခံဂၤန့ၣ်နီၤ မ့ၢ်ဘၣ်တဲအဝဲသ့ၣ်တဖၣ်န့ၣ်ဒုး ပှၤကတၢၢ်ထီၣ်က့ၤလၢအသီတဃၣ်လီၤနီၤ. ကတၢၢ်ထီၣ်က့ၤလၢသီတဃၣ်န့ၣ် နီၢ်သွ့ဘိန့ၣ်နီၤ အဝဲဒၣ်န့ၣ် အအိၣ်တ့ၢ်ဝဲဒၣ်ဘၣ်ဃးလၢအဝဲန့ၣ်နီၤ တၢၢ်ထီၣ်ဝဲဒၣ်လၢပှၢ်ဖးယီၤတပှၢ်ဝဲဒၣ်လၢအဝဲသ့ၣ် လဲၤမၤသံလိာ်သးလီၢ်ဖဲပှၢ်တဘ့ၣ်န့ၣ်အပူၤန့ၣ်နီၤ. ပှၢ်တဘ့ၣ်န့ၣ်အပူၤန့ၣ် တဲဝဲဒၣ်စးထီၣ်ဖဲမ့ၢ်လၢနီၢ်သွ့ဘိဒီးဖါသ့ၣ်က့လဲၤမၤသံလိာ်သးဖဲလီၤနီၤ နီၢ်သွ့ဘိန့ၣ်နီၤ ဒ်အတၢ်အၢၣ်လီၤအသိးန့ၣ်နီၤ တဲဝဲဒၣ်ပှၢ်တဘ့ၣ်န့ၣ်အဖီဖးညါန့ၣ် နၢမူနၢဃ့ၣ်တဲဝဲဒၣ် နမ့ၢ်လဲၤဘၣ်ဖဲပှၢ်တဘ့ၣ်န့ၣ်အပူၤနီၤ နနၢဖီနနၢမူဘၣ်ဖီန့ၣ်နီၤ မုာ်ဒိၣ်မး ဒီးတကးဒံးဘၣ်န့ၣ်နီၤ လီၤဆီတဲဝဲတဘျီန့ၣ် ဖဲပှၢ်တဘ့ၣ်န့ၣ်အပူၤနီၤ ပှၤထံၣ်ဝဲဒၣ်ဂုၢ်တဘိနီၤ ဂုၢ်လါတဘိန့ၣ်ဒုးလါကြံကနၤ တမ့ၢ်ဂုၢ်ဖိဂုၢ်ကဲဘၣ် ဂုၢ်ဖးဒိၣ်တဘိနီၤ ဂုၢ်တဘိန့ၣ်လီၤပျံၤဒိၣ်မး ဒီးဂုၢ်တဘိန့ၣ်နီၤ ပှၤထံၣ်တဘျီတဘျီန့ၣ် ပှၤမ့ၢ်ထံၣ်တဘျီန့ၣ်နီၤ ပှၤဟဲက့ၤန့ၣ်နီၤ ပှၤဆိကမိၣ်ထွဲခံတကးဒံးဘၣ်နီၤ ပှၤဆိက့ၤထီၣ်လီၤ. ဘၣ်ဆၣ်နာ်က့နီၤ ပှၤမ့ၢ်ဆိက့ၤဘၣ်ဆၣ်နာ်က့ ပှၤတသံဘၣ်နီၤ တမ့ၢ်လၢတဲဝဲဒၣ် ပှၤသံဘၣ်မး ဖဲန့ၣ်နီၤ မ့ၢ်ဘၣ်တဲမိၤဆိဖးဒိၣ်တဂၤဃီလၢ အဝဲဒၣ် လဲၤဃုန့ၢ်ဝဲဒၣ်နီၢ်သွ့ဘိဒီး ဖါသ့ၣ်က့တဂၤန့ၣ် မိၤဆိဖးဒိၣ်တဂၤန့ၣ်နီၤ အဝဲန့ၣ်တုၤမ့ၢ်ဖဲန့ၣ်လီၢ်ခံန့ၣ်နီၤ အဝဲန့ၣ်လဲၤဃုခးဝဲဒၣ်ဖဲန့ၣ်န့ၣ် ဆၣ်ဖိကီၢ်ဖိန့ၣ်လၢညါန့ၣ် လဲၤဃုခးအီၤန့ၣ်နီၤ တဘၣ်ကြီကြီဘၣ်စးထီၣ်ဖဲညီလၢ အထံၣ်ဝဲဒၣ်လၢဖီသ့ၣ်တဖၣ်မဲထီၣ်ဂ့ၤမး ဖဲပှၢ်တဘ့ၣ်န့ၣ်အပူၤန့ၣ်နီၤ အဝဲန့ၣ်လဲၤဃုခးဝဲဒၣ်မုၢ်ကတၢၢ်နီၤ ဘၣ်ဃးလၢဖါတံၢ်မိၤဆိတဂၤန့ၣ် လဲၤဃုခးဝဲဒၣ်ဖဲပှၢ်ပူၤန့ၣ် ယံာ်ထီၣ်ယံာ်ထီၣ်ဘျီလဲၤထံၣ်ဝဲဒၣ်ဒီးဂုၢ်တဘိနီၤ ထံၣ်ဒၣ်ဂုၢ်လါတဘိန့ၣ်က့နီၤ တုၤမ့ၢ်လၢအဝဲထံၣ်ဂုၢ်လါတဘိန့ၣ် အဝဲန့ၣ် ကွၢ်ဂုၢ်တဘိန့ၣ်လီၤဆီနီၤ လၢပှၢ်တဘ့ၣ်န့ၣ်အပူၤန့ၣ် တထံၣ်ဘၣ်ဂုၢ်ယါန့ၣ်နီတဘျီဘၣ်အဃိန့ၣ် အဝဲဒွးဝဲနီၤ ဂုၢ်တဘိဒုးကမ့ၢ်ဒၣ်နီၢ်သွ့ဘိန့ၣ်လီၤနီၤ. မ့ၢ်ဘၣ်တဲနီၤ မိၤဆိဖးဒိၣ်တဂၤန့ၣ်ဒုး တပှၢ်တဲအါတၢ်လၢၤဘၣ် တဘျီန့ၣ်ဒုးအဝဲဒၣ်န့ၣ်နီၤ တုၤမ့ၢ်လဲၤထံၣ်ဝဲဒၣ်ဂုၢ်ဖဲပှၢ်တဘ့ၣ်န့ၣ်အပူၤန့ၣ်နီၤ ဖီသ့ၣ်တဖၣ်ဒီဒူၣ်ဒီထၢလီၤန့ၣ် အဝဲသူၣ်မုာ်သးမံနီၤ မိၤဆိတဂၤန့ၣ် တတဲအါတၢ်နီတမံၤဘၣ် မိၤဆိဖးဒိၣ်ဖုသးပှၢ်တဂၤနီၤ လီၢ်ခံလီၤန့ၣ် အဝဲမိၤဆိတဂၤန့ၣ် ကဲထီၣ်ဖုသးပှၢ်လံနီၤ ဖုသးပှၢ်န့ၣ်ဒုး အဝဲသ့ၣ်ညါထွဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤနီၤ. ဒီးမ့ၢ်ဘၣ်တဲလၢဖါသ့ၣ်က့န့ၣ်နီၤ အဝဲဒၣ်န့ၣ်ဒုးတကတၢၢ်ထီၣ်ဝဲပှၢ်တဘ့ၣ်န့ၣ်အပူၤလၢၤဘၣ်နီၤ အဝဲလဲၤကတၢၢ်ထီၣ်ဝဲဒၣ်လၢကစီၤပၤဝ့ၢ်ဃၢၤနၤဧၢ တဲဝဲဒၣ် ဖဲကစီၤပၤဝ့ၢ်တဝ့ၢ်န့ၣ်အဃၢၤန့ၣ်နီၤ အိၣ်စ့ၢ်ကီးဒၣ်ဒီး အဝဲကၠီပှၢ်တဂၤန့ၣ် ကၠီပှၢ်တဂၤန့ၣ်ဒုးတမ့ၢ်လၢသးပှၢ်ဒိၣ်ဒိၣ်ယံၢ်ဘၣ် ကအိၣ်ဝဲဒၣ်ဖဲ 45 နံၣ် နံၣ် 50 ယၤန့ၣ် ပှၢ်အိၣ်ဒီးဂ့ၢ်အိၣ်ဒီးဘၣ်ယံၢ်လီၤနၤ ကၠီပှၢ်န့ၣ်နီၤ ပှၢ်အဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ် အိၣ်နံၣ် 50 နၤက့သးဖှံလံတက့ၢ်လီၤ. ဒီးမ့ၢ်ဘၣ်တဲန့ၣ် ကၠီပှၢ်န့ၣ်နီၤ ဘၣ်တနံၤန့ၣ် ကၠီပှၢ်တဂၤန့ၣ် အဝဲန့ၣ်လဲၤဒီသ့ၣ်မုၣ်နၤဧၢ တဲဝဲ လဲၤဒီသ့ၣ်မုၣ်လီၤ လဲၤထံၣ်ဝဲဒၣ်လၢသ့ၣ်က့တက့နၤ သ့ၣ်က့တက့န့ၣ် တမ့ၢ်သ့ၣ်က့ဖးဒိၣ်ဘၣ်နီၤ မ့ၢ်ဘၣ်တဲန့ၣ် ကဘၣ်စုညါခံခီသ့ၣ်က့တက့န့ၣ် ဒီးမ့ၢ်ဘၣ်တဲသ့ၣ်က့တက့န့ၣ် ကဘၣ်တချံန့ၣ် ဒီးဖဲန့ၣ်ဘျီန့ၣ်နီၤ ပှၤတဲဝဲကၠီပှၢ်န့ၣ်နီၤ ကွၢ်လီၤသ့ၣ်က့တက့ တဲဝဲပှၤသ့ၣ်က့တက့ဒုး ယမ့ၢ်က့ၤမၤမ့ၢ်တဆၣ်မ့ၢ်ဂ့ၤ မ့ၢ်က့ၤပာ်လၢယဟံၣ်ပူၤဒုး ပှၤသ့ၣ်က့တက့ဒုး ထံၣ်ဆါနၤ အိၣ်ညါလ့ၤဃၢကနၤကဆှဲကဆှီသ့ၣ်က့တက့ ယတထံၣ်ဘၣ်သ့ၣ်က့ယၤနီတဘျီဘၣ်နၤ. ဖဲန့ၣ်တုၤမ့ၢ်လၢကၠီပှၢ်တဲဝဲဒၣ်လၢကဘၣ်က့ၤကၠီသ့ၣ်က့တက့န့ၣ်ဘျီန့ၣ် ဘၣ်တဲနီၤ သ့ၣ်က့တက့န့ၣ် တဲထီၣ်ဒၣ်လၢကလုၢ်သီၣ်ထီၣ်တဲဝဲဒၣ်နီၤ အါ ကၠီပှၢ်ဧၢနီၤ တံၤကၠီပှၢ်ဧၢ နကဘၣ်က့ၤကၠီယၤလီၤနီၤ နကဘၣ်က့ၤကၠီယၤနီၤ ဖဲယမၤစၢၤနၤသ့အလီၢ်တမံၤဂ့ၤတမံၤဂ့ၤန့ၣ် ယကမၤစၢၤနၤနီၤ. ဖဲန့ၣ်ဘျီန့ၣ်နီၤ ကၠီပှၢ်တၢ်ဖုးဘၣ်သးလၢကၠီတဲဝဲ ဖါတံၢ်ကၠီပှၢ်န့ၣ်ဖုးဘၣ်သးလီၤန့ၣ် ပှၤတဘျီဒီးသ့ၣ်က့တက့ဒီးနတဲဒၣ်သ့ယၤလဲၣ်နၤ. ဖဲန့ၣ်သ့ၣ်က့တက့န့ၣ်တဲအီၤနီၤ တဘၣ်ကိၢ်ဒံးတဂ့ၤ က့ၤမ့ၢ်တုၤလၢနဟံၣ်န့ၣ် သ့ၣ်မုၣ်ဃိဘၣ်လၢအဂၤသ့ၣ်တဖၣ်န့ၣ် တၢၢ်လီၤဝံၤခဲလၢာ် က့ၤကၠီယၤတက့ၢ်အံၤနီၤ က့ၤကၠီမ့ၢ်တုၤလၢနဟံၣ်ဘျီန့ၣ်နီၤ ဒ်သိးနတၢ်လိၣ်ဘၣ်မတၤလဲၣ်န့ၣ် ယကဂုာ်ကျဲးစၢးမၤန့ၢ်စၢၤနၤလၢအဂ့ၤကတၢၢ်နီၤ. တုၤမ့ၢ်ဖဲန့ၣ်န့ၣ် ပှၢ်ဖါတံၢ်ကၠီပှၢ်န့ၣ် ယီၤထီၣ်သ့ၣ်ဖးသ့ၣ်က့တက့န့ၣ် ထီၣ်ဝဲလၢဖံဘၣ်ခိၣ်န့ၣ် က့ၤသွါတဲဝဲ, က့ၤဘျီန့ၣ် က့ၤကၠီဝဲဒၣ်တုၤလၢအဟံၣ်န့ၣ်လီၤနီၤ. တုၤမ့ၢ်လၢ ကၠီဖှိၣ်ဖိဃဲန့ၣ် က့ၤကၠီဝဲဒၣ် ဖါသ့ၣ်က့တက့န့ၣ်နီၤ. က့ၤကၠီဝဲဒၣ်ဖါသ့ၣ်က့န့ၣ် တုၤမ့ၢ်လၢဖါသ့ၣ်က့န့ၣ်နီၤ, သ့ၣ်က့တက့န့ၣ်နီၤ, တုၤမ့ၢ်လၢ ကၠီပှၢ်ဖိၣ်ဃဲန့ၣ် က့ၤကၠီဝဲဒၣ်တုၤလၢအဟံၣ်ဘျီန့ၣ်နီၤ, ဖါသ့ၣ်က့န့ၣ် မ့ၢ်တဲသ့ၣ်က့တက့န့ၣ်နီၤ, တၢ်ဘၣ်မနုၤဃိလဲၣ်လၢညါကၢတဃၣ်န့ၣ် ဖါသ့ၣ်က့နီၤ အမံၤလၢဖါသ့ၣ်က့တဃၣ်နာ်က့နီၤ, အတၢကတၢထီၣ်က့ၤဒီး ပဝဲတဃၣ်နာ်က့ အကတၢထီၣ်လၢသ့ၣ်က့နီၤ. အဃိန့ၣ်ဒီး ကွၢ်ထီၣ်ဝဲဒၣ် ကၠီပှၢ်ဖိၣ်ဃဲမဲာ်န့ၣ် တဲဝဲဒၣ် ဘၣ်ဃးလၢယၤဒုး နကသူအီၤယၤဒ်လဲၣ်, နကမၢအီၤယၤဒ်လဲၣ်န့ၣ် သူမၢနီၤ. အဃိန့ၣ် တချုးလၢနကမၢအီၤယၤဒံးဘၣ်န့ၣ်နီၤ, ယအဲၣ်ဒိးလၢနကတ့ယၤဒ်သိးပှၤကညီနီၤ. ဒီးဖဲန့ၣ်ဘျီန့ၣ် ပှၢ်နၤ တဲဝဲဒၣ် ကၠီပှၢ်ဖိၣ်ဃဲတဂၤန့ၣ် အဝဲဖုးဝဲလၢအံၤနၤ, အလၢ်သ့ၣ်က့တက့ဒီး တဲဒၣ်ဘျဲးဖီၣ်ဖးညီတဘၢဘၢတခါဒုးဆ့မၢညါလၢ် နကမၢယတ့နၤဒ်သိးပှၤကညီမၤထံနၤ. ဖဲလီၤန့ၣ် ကၠီဖိၣ်ဃဲန့ၣ်နီၤ, ဃုန့ၢ်ကီၢ်ဃဲ ဃုန့ၢ်ကီၢ်လွးသု လၢကျီလၢကျါန့ၣ်နီၤ, ပှၢ် ဘှီဝဲလဲၤလါနၤ တနံၤညါန့ၣ် ဒီတနံၤတီၢ်ပူၤန့ၣ် ကၠီဖိၣ်ဃဲကၠီပှၢ်န့ၣ် ပှၢ်ဘှီလီၤနၤ, တ့ထီၣ်ဝဲဒၣ်သ့ၣ်က့တက့န့ၣ်နီၤ, ဃီ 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 ဃီဝဲနၤ ပှၢ်ကိၢ်သးဂ့ၤကဲထီၣ်တဖျၢၣ် ဒီးမၤဒီးသီတနံၤနၤ တဲဝဲဒၣ်, ဖိၣ်ဃဲကၠီပှၢ်န့ၣ် တ့ထီၣ်လီၤနၤ, ဃီဧါ တ့ဧါဒုးသ့ၣ်ညါဘၣ် တ့ဝဲလီၤတဲဝဲ, တ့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  ပှၢ် သ့ၣ်က့တက့န့ၣ်ဒုး ပှၤစုဒ့ကဲထီၣ်ခံခီ ဃီထီၣ်တသီတနံၤတဲဝဲ, တဘျီဒုးပှၤစုဒ့ကဲထီၣ် ပှၤခီၣ်ဒ့ကဲထီၣ်ဘျီန့ၣ်နီၤ, ဖဲန့ၣ် ဖါသ့ၣ်က့န့ၣ် ကွၢ်ထီၣ်ဝဲဒၣ်ကၠီပှၢ်ဖိၣ်ဃဲအမဲာ်န့ၣ် တဲဝဲဒၣ် ပှၢ်နတ့ယၤဒုးလီၤဂာ်ထီၣ်ပှၤကညီလံ ဘၣ်ဆၣ်သနာ်က့နီၤ, လၢယမဲာ်သၣ်တဘ့ၣ်ဒုး နကဘၣ်တ့ဂ့ၤထီၣ်တကဲးနၤ, နတ့ယမဲာ်သၣ်တဘ့ၣ်လီၤဂာ်တဘၣ်လီၢ်ဘၣ်စးဘၣ်နၤ, အဃိန့ၣ်ဒုးမၤဂ့ၤထီၣ်, တ့လၢဘျ့ဘျ့န့ၣ် ယမဲာ်သၣ်န့ၣ် တ့လၢကဆီဒီဖိလၢဘျ့ဘျ့ဖိလၢ ပှၤမ့ၢ်ထံၣ်ဒီးပှၤကွၢ်ကဂ့ၤဂီၤယံၤသု ပှၢ်တဘျီန့ၣ် ဖိၣ်ဃဲကၠီပှၢ်န့ၣ်နီၤ ကနၣ်ဝဲဒၣ်သ့ၣ်က့တက့န့ၣ် အကလုၢ်လီၤနၤ, ဘှီလီၤနၤ တ့လီၤနၤ, ပှၢ်သရိာ်သိးဝဲဘျဲးဘျဲး ကွၢ်ဝဲဘျဲးဘျဲး ကွၢ်ဝဲဒၣ်ကဖီလီဖိဘျ့စရီကနၣ်န့ၣ်, ဖဲန့ၣ်ဘျီန့ၣ် ပှၢ် ဖါသ့ၣ်က့နာ်က့ဒုးကွၢ်လိာ်သးဒုးဂ့ၤထီၣ်လံ, အဃိန့ၣ်ဒုးတဲဘၣ်ကၠီပှၢ်ဖိၣ်ဃဲန့ၣ် ကၠီပှၢ်ဖိၣ်ဃဲဧၢ, တဘျီညါဒုး နတ့ယၤဒုးပှၢ် ယကွၢ်လီၤယမိၢ်ပှၢ်က့ၢ်ဂီၤဒုးဘၣ်ဂီၢ်လံ, အဃိန့ၣ်န့ၣ် နကမၢယၤမတၤလဲၣ်. တၢ်လၢနအဲၣ်ဒိးမၢယၤန့ၣ် မၢယၤခဲလၢာ် ယကမၤန့ၢ်စၢၤနၤလီၤ. ဖဲယမၤန့ၢ်ယမၤသ့န့ၣ် ယကမၤစၢၤနၤခဲလၢာ်နၤ. တဘျီန့ၣ်နီၤ ပှၢ်ကၠီပှၢ်ဖိၣ်ဃဲန့ၣ်ဒုး ပှၢ်ကွၢ်လီၤဒီးသ့ၣ်က့တက့တဘၢဘၢန့ၣ် အဟီနၤ နအိၣ်ဃိဒိနအိၣ်ယွဲတသ့, နအဲၣ်ဒိးလၢယကမၢအီၣ်နၤတခါဒုး ယကမၢအီၣ်ကွၢ်နၤတထံၣ်နၤ, နၤတဂၤအံၤဒုး နဆ့ကျၢၤနဆ့ခီ, နသ့ၣ်က့တက့ဒီး ယတ့နၤလၢပှၤကညီဒုးဝံၤလံ, ဘၣ်ဆၣ်သနာ်က့ ယအဲၣ်ဒိးထံၣ်ကွၢ်လၢနကဖံးနကမၤ နကဟိးထီၣ်ဟိးလီၤဝဲတထံၣ်နၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ကၠီပှၢ်ဖိၣ်ဃဲန့ၣ် ကွၢ်လီၤဝဲဒၣ်ဖါသ့ၣ်က့မဲာ်န့ၣ် တဲဝဲဒၣ်, သ့ၣ်က့ဧၢ, ကွၢ်လၢနအဲၣ်ဒိးလဲၤ အဲၣ်ဒိးက့ၤန့ၣ် နဟးစၢ်ကွၢ် မ့ၢ်ဘၣ်လီၢ်ဘၣ်စးယၤ ယကကွၢ်ဆိကွၢ်လၢနကဟးကွၢ်တထံၣ်လီၤ. ယအဲၣ်ဒိးထံၣ်ဆိကတၢၢ်န့ၣ် ယအဲၣ်ဒိးထံၣ်ကွၢ်လၢနကဟးကွၢ်တထံၣ်, မ့ၢ်နထးခိၣ်ဒီးနတဲတၢ်တခါန့ၣ် ဒုးသီၣ်ညါပဲာ်ပိာ်ပာ်ပရၤထးထးထးဒ်န့ၣ် ပှၤကနၣ်တကဲကနၣ်တကီ ပှၢ်နၢ်ကံၤနူၤနၢ်ကံၤနၢ်လၢာ်နီၤ. အဃိန့ၣ် နဟးကွၢ်တထံၣ် နအဲၣ်ဒိးထံၣ်ကွၢ်လီၤအဆိကတၢၢ်န့ၣ်လၢနဟးမ့ၢ်ကသ့ဧါနၤ. ပှၢ်ဖါသ့ၣ်က့န့ၣ်နီၤ, ဟးဒ်နလိၣ်နတဲဘၣ်တဲဝဲတဘျီဃီန့ၣ် အကွ့ယိနီၣ်ယိယါ ကၠိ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 အိၣ်ဝဲန့ၣ်, တခွ့ညါလၢဒၢးခိၣ်ဒၢးကပၤ တခွ့ညါလၢဟီၣ်ခိၣ်လိၤ တခွ့ညါလၢဒၢးခိၣ်လၢတဒီကၠိန့ၣ် လၢလၢခိၣ်လၢ ကၠီဖိၣ်ဃဲအဒၢးခိၣ်န့ၣ် ကၠီ တခွ့ဝ့တခွ့ဝီၤ တပံယါန့ၣ် တဲဝဲဒၣ်, ကၠီဖိၣ်ဃဲအဒၢးခိၣ်တဖျၢၣ်ဒုး ပှၢ်မ့ၢ်ကဟီလၢ်ဂ့ၢ်သူလၢ်န့ၣ် လီၤပှဲၤလီၤပီၤလီၤဟိလီၤဖျီလၢ ပှၢ်တဘျီဒုး ကၠီပှၢ်ဖိၣ်ဃဲန့ၣ်ဒုးကတၢၢ်တဲဝဲ, ကၠီပှၢ်ဖိၣ်ဃဲကတၢၢ်နၤ ကၠီပှၢ်ဖိၣ်ဃဲတဲဝဲ ပှၢ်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  ဖါသ့ၣ်က့ဧၢ အိၣ်ဃိဒိဝံၤဟီ ပှၢ် ယထံၣ်နၤလံ တဘျီညါဒုးဘၣ်ဃးလၢနဟိနဂဲၤတခါဒုး ပှၢ်ယထံၣ်လံ. အဃိန့ၣ်န့ၣ် အိၣ်ဃိဒိအိၣ်ဃိယွဲဝဲတပျၢ်နီၤ. ပှၢ်ဖဲလီၤန့ၣ် ဖါသ့ၣ်က့တုၤမ့ၢ်လၢအကစၢ် ကၠီပှၢ်ဖိၣ်ဃဲတဲအီၤလၢအိၣ်ဃိဒိဝဲတပျၢ်လီၤဒီး အဝဲအိၣ်ဃိဒိ ဆၢထၢၣ်ဘျၢတီကနၤ လီၤဂာ်ဒ်သိးလၢပှၤသးသမူတအိၣ်ဘၣ်န့ၣ် ဒ်သိးဖျါဒ်သိးသ့ၣ်ခီသ့ၣ်က့က့ ပှၤကညီစိၣ်ပျၢ်ထီၣ်ပှၤကညီယါန့ၣ် ဆၢထၢၣ်ဘျၢတိၢ် တဲဝဲဒၣ်ဖဲန့ၣ် ကၠီၤပှၢ်ဖိၣ်ဃဲဒုးဒွးဒုးကဲလံနီၤ, တဘၢဘၢအံၤဟီနၤ, ဘၣ်ဃးလၢတဘျီညါဒုးယကလဲၤမၤအီၣ်ယဆၣ်တကွဲးနၤ, တဲဝဲဒၣ်ဖဲတၢ်ကပၤန့ၣ် အိၣ်ဒီးသဝီဖးဒိၣ်တဖျၢၣ်နၤ, သဝီဖးဒိၣ်တဖျၢၣ်န့ၣ်ဒုး မ့ၢ်ဘၣ်တဲန့ၣ်ဒီး ကစီၤပၤဝ့ၢ်တၢ်ဘူးလီၤဒီးသဝီဖးဒိၣ်တဖျၢၣ်န့ၣ်လီၤဒၣ်, ဖဲဘျီန့ၣ်ဘၣ်တနံၤန့ၣ် ကၠီၤပှၢ်ဖိၣ်ဃဲန့ၣ် အဝဲဒၣ်န့ၣ် ယီၤထီၣ်ဒီးဖါသ့ၣ်က့န့ၣ်, ယီၤထီၣ်ဝဲဒၣ်အစိၣ်ပျၢ်ဝဲဒၣ်သ့ၣ်က့ပှၤကညီတၢ်ဂီၤ ပှၤကညီဂီၤ ဖါသ့ၣ်က့န့ၣ်နီၤ, ကၠီဖိၣ်ဃဲယီၤထီၣ်ဝဲသွါ လဲၤဝဲလၢသဝီပူၤန့ၣ်, ဖဲန့ၣ်ဆၢကတီၢ်န့ၣ်နီၤ ပှၤတဲဝဲဒၣ်ဘၣ်လၢပှၤမၤမိၢ်မၤ ပှၤမၤမိၢ်မၤပှဲၤတဲဝဲ ပှၤကံၢ်စုကွဲကလၤ မ့ၢ်တသ့ၣ်ညါဘၣ် ပှၤမၤမိၢ်မၤပှဲၤတဲဝဲဖဲန့ၣ်န့ၣ်, ပှၤနကွၢ်မး ပှၤအီၣ်မိၢ်အီၣ်ပှဲၤ ပှၤသူၣ်ဝံသးဆၢ ပှၤဂဲၤကလံၣ်ပၢ်ကဝ့ၤ, ပှၤမၤဒီးတၢ်ဂဲၤလိာ်ကွဲကလုာ်ကလုာ် ပှၤမၤဒီးတၢ်ပြၢသ့ၣ်တဖၣ်န့ၣ် တကးဒံးဘၣ်န့ၣ်တဲဝဲ, ဖဲန့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးကစီၤပၤဖိခွါဟဲစ့ၢ်ကီးတဲဝဲ, ဖဲတၢ်ပှၤမၤမိၢ်မၤပှဲၤဖဲန့ၣ်အကျါန့ၣ် ကစီၤပၤဖိခွါဟဲစ့ၢ်ကီးတဲဝဲ ပှၤဖဲန့ၣ်ဘျီဒုး ကစီၤပၤဖိခွါန့ၣ်န့ၣ် အဝဲဒၣ်ဒုးဒၣ်မ့ၢ်ဘၣ်တဲန့ၣ်ဒုး မ့ၢ်ပှၤလၢအဖျဲးလီၤ. အကျၢအခီဒီးမ့ၢ်ပှၤလၢအဖျဲးဒၣ်ကစီၤပၤဖိခွါ, နမၤဘူးဘူးဝဲလဲၣ်. နလဲၤမၤဘူးဒုး နမ့ၢ်မၤဘှံးဘှးဒုး အဝဲယါဝဲနၤလီၤမး. ဖဲန့ၣ်ဆၢကတီၢ်န့ၣ် ကၠီၤပှၢ်ဖိၣ်ဃဲန့ၣ် လဲၤလၢပှၤသဝီဘျီဒုး ပှၤအဝဲဒၣ်န့ၣ်ဒုး မ့မ့ၢ်လၢဖါသ့ၣ်က့တက့ၢ်န့ၣ်နီၤ အိၣ်ဃိဝဲတသ့နီတစဲးလၢၤဘၣ်န့ၣ် ထံၣ်ဒီးပှၤကညီဒီဒူၣ်ဒီထၢဘျီန့ၣ် တဲဘၣ်ကစၢ်ဖိၣ်ဃဲန့ၣ် ပျဲလီၤယၤ, ပျဲလီၤယၤ, ပျဲလီၤယၤတထံၣ် ယကအဲၣ်ဒိးဟးလိာ်ကွဲ ယအဲၣ်ဒိးဟးစံၣ်ဝ့ၢ်စံၣ်ဝီၤလၢပှၤကူပှၤကညီကျါယ့ လၢတံၤဖိသကိးဖိကျါယ့နၤအဃိန့ၣ်န့ၣ် ပျဲလီၤယၤ. ပှၢ်ဖဲန့ၣ်ဘျီဒုး ကၠီဖိၣ်ဃဲကနၣ်တကဲကနၣ်တကီလၢၤဘၣ်နၤ, သ့ၣ်က့တက့ၢ်အကၠီတဖျၢၣ်လီၤနၤ ယဆွံနုာ်နၤလၢမ့ၣ်အူပူၤဒုး နကဘှံး. ပှၢ်ဖါသ့ၣ်က့တဂၤဒုး လၢပှၤကိာ်ဘိလိၤ လၢပှၤယီၤထီၣ်လၢပှၤကိာ်ဘိလိၤ ပှၤဖံဘၣ်ခိၣ်နာ်က့နီၤ, ကတၢၢ်ကၢ်တၢ်နၤ ပျဲလီၤယၤသု, ပျဲလီၤယၤသုကစၢ်ဖိၣ်ဃဲ, ပျဲလီၤယၤသုကၠီပှၢ်ဖိၣ်ဃဲ. ဖဲန့ၣ်ဘျီဒုး ပှၢ်ကၠီပှၢ်ဖိၣ်ဃဲကနၣ်တကဲလၢၤဘၣ် ယံာ်ထီၣ်ယံာ်ထီၣ်ဘျီန့ၣ် ဒီးတၢ်သ့သ့ဘၣ်ဘၣ်နၤ တဲဝဲဒၣ်. ဖဲန့ၣ်ဘၣ်ဒီးလၢပှၤပြၢတၢ်နၤဧၢ တဲဝဲ. ပှၤပြၢတၢ်ဒုး ပှၤပြၢတၢ်ဒုး ပှၤပြၢတၢ်ကလုာ်ကလုာ်လီၤနၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီဖိၣ်ဃဲန့ၣ်ဒုး ယီၤဒီးသ့ၣ်က့တက့ၢ် ဖါသ့ၣ်က့န့ၣ် လဲၤယီၤဒီးဖါသ့ၣ်က့န့ၣ် ဖျီဝဲဒၣ်လၢပှၤကွၢ်ဒီးတၢ်ပြၢသ့ၣ်တဖၣ်အကျါန့ၣ် ပှၤလဲၤပြၢ ပှၤလဲၤပြၢဘၣ်ဃးလၢထွံၣ်ပၠးထီၣ်အစိကမီၤ ပှၤပၠးထီၣ်မတၤဒုးစိကမီၤ ပှၤတၢ်သ့တၢ်ဘၣ်တၢ် ပှၤလၢပှၤကျၢပှၤခီ ပှၤလၢအတၢ်သ့တၢ်ဘၣ်သ့ၣ်တဖၣ်န့ၣ်နီၤ ကၠီပှၢ်ဖိၣ်ဃဲလဲၤဆၢထၢၣ်ကွၢ်တၢ်ဃဲနၤ. အါ ပှၤတဲပှၤလၢမ့ၢ်န့ၢ်တၢ်တဂၤဒုး ပှၤကဟ့ၣ်အီၤကျိၣ် ပှၤကဟ့ၣ်အီၤစ့တကးဒံးဘၣ်န့ၣ် ပှၤကဟ့ၣ်အီၤဒီးပနၢ်ဖးခံဆိနၤ. ပှၢ်ကၠီပှၢ်ဖိၣ်ဃဲကနၣ်ဃဲနၤ အါ ပနၢ်ဖးခံဆိဒီးန့ၢ်ဘၣ်ဒီးကျိၣ်န့ၢ်ဘၣ်ဒီးစ့ဒုး ဘၣ်ယၤလၢစ့လီၤအသု. ဖဲန့ၣ်ဆၢကတီၢ်န့ၣ်နီၤ ပှၤလဲၤပၠးထီၣ်တၢ်စိတၢ်ကမီၤ ပှၤလဲၤပၠးထီၣ်ပှၤတၢ်သ့တၢ်ဘၣ်ပီၤပီၤ. ကစီၤပၤဖိခွါဒုးကွၢ်ဒီးတၢ်ဃဲဃဲလၢတၢ်ခါလာ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ပှၤသံကွၢ်လီၤလံ. ပှၤလၢအဲၣ်ဒိးဟဲပၠးထီၣ်တၢ်သ့တၢ်ဘၣ် ပှၤလၢအဲၣ်ဒိးဟဲပၠးထီၣ်ဘၣ်ဃးလၢ ပှၤစိပှၢ်ကမီၤ ပှၤအိၣ်ဒီးပှၤတၢ်သ့တၢ်ဘၣ်သ့ၣ်တဖၣ်န့ၣ် အိၣ်ဒံးတဂၤဂၤ ဟဲထီၣ် ကၠီပှၢ်ဖိၣ်ဃဲကနၣ်ဃဲနၤ ပှၤဘၣ်ထီၣ်နၤ, ဘၣ်ထီၣ်ဘၣ်လဲၤပၠးဝဲ ယပျဲၢ်ဖိဖါသ့ၣ်က့တဂၤအံၤဒ်နၤ, သ့ၣ်က့တကျီၢ်အံၤဒ် ကမၢလဲၤဂဲၤကလံၣ်ဒီးခွ့ဘျံးယိစ့ၣ်ယိနီၣ်ယိ သူၣ်ဝံသးဆၢညီတၢ်တဘဲနၤ. ဖဲန့ၣ်ဘျီန့ၣ် ကၠီပှၢ်ဖိၣ်ဃဲန့ၣ်နီၤ ဆၢထၢၣ်ယိထီၣ်စုလၢပှၤကျါန့ၣ် ကိးပသူထီၣ်ညါ ဝဲ အိၣ်ဒံးယၤတဂၤဒံးက့ အိၣ်ဒံး အိၣ်ဒံးယၤတဂၤဒံး. ပှၢ်တဘျီနီၤ ပှၤဘှ့ၣ်လၢကၠီ ပှၤကွၢ်တၢ်တဂၤတဂၤ ပှၤကွၢ်တၢ်တဂၤတဂၤဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲလဲၤထီၣ်လံ ယီၤဒီးသ့ၣ်က့တက့ၢ်န့ၣ် ဖျိးထီၣ်လၢစတံးဖးဒိၣ်ခိၣ်လၢစ့ခိၣ်န့ၣ်တဲဝဲ. ဖဲန့ၣ်ဘျီဒုန့ၣ် ပှၢ်ဆၢထၢၣ်ပှၤကွၢ်တၢ်တဂၤတဂၤ ပှၤတဲဒီး ဖိၣ်ဃဲကၠီပှၢ်ဧၢ, နဲဒၣ်န့ၣ် နလဲၤထီၣ်ယီၤထီၣ်က့ၤလၢသ့ၣ်က့တက့ၢ် နမၤကမတၤလီၤ, နကဆိၣ်အူထီၣ် နကမၤကဲၤထီၣ်မ့ၣ်အူဖးဆါဟီဧါ. ပှၤဒုၣ်ဒွဲၣ်စံးအၢ ပှၤဆိၣ်တဖရိး ပှၤဆိၣ်ဖးထီ ပှၤသ့ၣ်ဃီၤဝဲဒၣ်ကၠီဖိၣ်ဃဲကၠီပှၢ်တၢ်န့ၣ်. ဖဲလီၤဒီး ဖိၣ်ဃဲကၠီပှၢ်န့ၣ်ဒုး တဲဝဲအိၣ်ခိးဒံးသု ကွၢ်ဝဲသုနၤ. ဖဲန့ၣ်ဘျီဒီး ပှၤဘှ့ၣ်လၢကၠီအံၤဒီး ကစီၤပၤဖိခွါတဲဝဲဒၣ် အိၣ်ခိးအိၣ်ခိး, သီၣ်ကထူၣ်သီၣ်ကထီဒံးတဂ့ၤနၤ ပကကွၢ်ကွၢ်ဒံး, ကွၢ်ဝဲဖိၣ်ဃဲကၠီပှၢ်တဂၤ အတၢ်စိတၢ်ကမီၤ အတၢ်သ့တၢ်ဘၣ်တဘျးသု. ဖဲန့ၣ်ဘျီန့ၣ်ဒီး ဖိၣ်ဃဲကၠီပှၢ်န့ၣ် စၢလီၤဖါသ့ၣ်က့န့ၣ်ကျီၣ်နၤ, တဘျီဒီး ဖါသ့ၣ်က့ဒၣ် အကစၢ်တ့ဃာ်လၢပှၤကညီမူနီၢ်လံ, အကစၢ်တ့ဃာ်ဒ်သိးပှၤကညီစိၣ်ပျါ ဒ်သိးပှၤကညီဘၣ်ဂီၢ်လံနၤ. ဖဲလီၤန့ၣ် ဖိၣ်ဃဲကၠီပှၢ်တဲဘၣ်ဖါသ့ၣ်က့န့ၣ်, ပျဲၢ်ဖိ, နကွ့ၢ်ယိဆ့ၣ်ယိနီၣ်ယိနၤ တခွံထီၣ်ညီတုၤလၢဃီၤခံတထံၣ်နၤ န့ၢ်ယၤနၤ. ဖါသ့ၣ်က့တဲဝဲ ပြးလဲၣ်နၤ ကစၢ်ဖိၣ်ဃဲ, လၢနကိၢ်ဘၣ်, ပှၤအဲၣ်ဒိးကွၢ်တကဲလၢၤဘၣ်လံလဲၣ်န့ၣ်, တကွၢ်ဘၣ်ဘၣ်ဖးယံာ်လၢနဖံဘၣ်ခိၣ်နယီၤတံၢ်ယၤဒီးယုၢ်ထံၣ် မၤတပ့ၢ်မၤတပီၢ်လၢၤဒီး နအဲၣ်ဒိးထံၣ်ဘၣ်ဒ်လဲၣ် ယကယါအံၤနၤထံၣ်နၤ, ဒီးဘျံးယိဆ့ၣ်ယိနီၣ်ယိဖဲစတံးခိၣ်ဖဲတပျၢ်လီၤ နတခွံထီၣ်ကလၢဃီၤထူၣ်န့ၣ်ခံန့ၣ်, တခွံကံၣ်ထီၣ်လီၤဝဲဒၣ်ဃီၤထူၣ်န့ၣ် သၢဝီလွံၢ်ဝီ, နဟဲက့ၤကၠီလီၤန့ၣ်ဒီး ကစီၤပၤဖိခွါဃီၤသၣ်တဖျၢၣ်ဒီး ဃီၤသၣ်လၢဃီၤသၣ်ဘီၣ်န့ၣ်, ဟဲက့ၤလီၤမ့ၢ်တုၤလီၤ ယဟ့ၣ်လီၤနၤဃဲၤတဘ့ၣ်လီၤ နကျီန့ၢ်အီၤ, ဘျီန့ၣ် နကျီန့ၢ်အီၤဝံၤလီၤ နလဲၤဒုးအီၣ်ဃီၤသၣ်ထံန့ၣ်, အဃိန့ၣ်ဒုး ယဆိကမိၣ်သးဒုး ပကန့ၢ်ဘၣ်စ့အါတက့ၢ်. ဖါသ့ၣ်က့နီၤ တုၤမ့ၢ်လၢအကစၢ်ကၠီပှၢ်ဖိၣ်ဃဲတဲယီၤကၢ်န့ၣ်ဝံၤတဘျီမး နကနၣ်ဘူၣ်ဝဲလဲၣ် နကွၢ်ဝဲမး ဖါသ့ၣ်က့တခွံထီၣ်နီၣ်ယိစ့ၣ်ယိညီဖဲန့ၣ် ကၠိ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  တခွံဝ့ၢ်တခွံဝါ ဖျိးဖျိးလၢ တၢ်ကပီၤတၢ်ကပၤ ဖျိးလၢဆ့ၣ်ခါလါဘျီဘျီ ဖျိးတၢ်လၢဆ့ၣ်ခိၣ်ဘျီဘျီ တကးဒံးဘၣ်ဖဲန့ၣ်ဘျီန့ၣ်နီၤ, ဖါသ့ၣ်က့န့ၣ် တခွံထီၣ်ညါလၢဃီၤထူၣ်န့ၣ် အလိၤန့ၣ် တူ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 ထီၣ်ညါတုၤလၢ ဃီၤကၠီခံလၢဃီၤကၠီန့ၣ်တဲဝဲ နကနၣ်မး, တဘျီန့ၣ်ဒုးန့ၣ် ပှၤပရံးသးဖိသ့ၣ်တဖၣ်န့ၣ်ဒုး ကတၢၢ်ထီၣ်ကတၢၢ်လၢသီၣ်ဟူးသီၣ်ဟါ, ခီၣ်ထံးဒုးတၢ်ဘှ့ၣ်ယၢၤနၤ တၢ်တသီၣ်တသဲနီတမံၤဘၣ်နၤ, တမ့ၢ်လၢဖါသ့ၣ်က့ ကွ့ၢ်ယိဆ့ၣ်ယိနီၣ်ယိစံၣ်ထီၣ်လၢဃီၤခံဝံၤဘျီနီၤ, ပှၢ်ကစီၤပၤဖိခွါတဲဝဲဒၣ်, ဖဲလဲၣ်တပုၢ် ဖဲလဲၣ်ကၢၢ်ကၠံ ဖဲလဲၣ်ဒဲးဘီၣ် ပှၢ် မၤသီၣ်ထီၣ်တၢ်, မၤသီၣ်ထီၣ်တၢ်ဒ့တၢ်အူဧၢ, နကနၣ်မးတပုၢ်သီၣ်ညါ ပံၤပူၤကျါပူၤကျါပူၤကျါ ပံၤပူၤကျါပူၤကျါပူၤကျါ, နကနၣ်ဝဲန့ၣ် ပှၢ် ဒဲးမုၢ်ဒဲးဘီၣ်န့ၣ် မတၤဒုးသီၣ်ပြိပာ်တဘျီန့ၣ်နီၤ, ဖါသ့ၣ်က့န့ၣ်လၢဃီၤခံန့ၣ် ဟဲက့ၤကၠီလီၤဒီးဃီၤသၣ်တဲဝဲဒၣ် ဃီၤဘီၣ်ထံလၢ အထံဆၢဆၢကွ့ကနးတဖျၢၣ်န့ၣ်, ဖါသ့ၣ်က့ဟဲက့ၤလီၤစံၣ်လီၤညီတူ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  ဘျံးယိဆ့ၣ်ယိနီၣ်ယိညီဖဲ ဆ့ၣ်ခိၣ်ဖဲန့ၣ်တပျၢ်ဝံၤန့ၣ်, အကစၢ်ကၠီပှၢ်ဖိၣ်ဃဲန့ၣ် ဟ့ၣ်လီၤဒီးဃဲၤတဘ့ၣ်, အံၤ ကျီလီၤဝဲဒၣ် ဘၣ်ဃးလၢဃီၤသၣ်ဖိဘီၣ်တဖျၢၣ်န့ၣ်, ကျီလီၤဝဲအခိၣ်ကမီၤဝံၤလီၤန့ၣ်, လဲၤဟ့ၣ်လီၤဆူကစီၤပၤဖိခွါအိၣ်န့ၣ် ကစီၤပၤဖိခွါကအီဒၣ်ဝဲအထံန့ၣ် ဖဲန့ၣ်ဒီးမ့ၢ်ဘၣ်တဲနီၤ ဖါသ့ၣ်က့န့ၣ် ဖါသ့ၣ်က့န့ၣ်နီၤ, အကစၢ်ဟ့ၣ်လီၤဃဲၤတဘ့ၣ်လီၤန့ၣ် ဖီထီၣ်ဃဲၤတဘ့ၣ်ကျီညါဒၣ် ဖီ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 , ကျီညါဝဲဒၣ်ဃီၤသၣ်တတိၢ်န့ၣ် ဃီၤဘီၣ်တတိၢ်န့ၣ်နီၤ, ထံဆါယၤတဲဝဲဒၣ်, ကျီန့ၢ်ဝဲဒၣ်ကစီၤပၤဖိခွါန့ၣ်, ဖဲန့ၣ်ဝံၤလီၤဖါသ့ၣ်က့န့ၣ် လဲၤလီၤဟ့ၣ်ဝဲဒၣ်ဆူကစီၤပၤဖိခွါလီၤဒီးကစီၤပၤဖိခွါန့ၣ်နီၤ, အီဝဲဒၣ်ဃီၤဘီၣ်ထံန့ၣ် အီဝဲဝံၤဘျီဒီး ပှၢ် ကစီၤပၤဖိခွါဒုးစဲးလံ, သ့ၣ်က့တကျီၢ်အံၤဒုး သ့ၣ်က့စိၣ်ပျၢ်တဂၤအံၤဒုး ယစဲးအီၤလံနၤ ပှၤတဂၤအံၤဒုး, ဘၣ်ဃးလၢအကစၢ်ဖိၣ်ဃဲန့ၣ် ယစဲးခဲလၢာ်လီၤတဘျီညါ, ပှၢ်တဘျီနီၤ, ကစီၤပၤဖိခွါလဲၤထီၣ်လၢဆ့ခိၣ်န့ၣ်, လဲၤထီၣ်လၢဆ့ခိၣ်လီၤ ဒဲညါစု ဒဲစုပှီၢ်ခီၣ်တဲဝဲဒၣ်, ကစီၤပၤဖိခွါန့ၣ်ဒုး အိၣ်တသ့အိၣ်တဘၣ်လၢၤတဘျီန့ၣ်ဒုး, သူၣ်ခုသးခုတၢ်နၤ ဒဲစုပှီၢ်ခီၣ်ပှၤနံၤဝဲပျီကဒီးဒီဒူၣ်ဒီထၢန့ၣ်, ပှၤတဲပှၢ်, ပှၤပတြၢၤကိးဒ်နီၢ်တဲလီၤနၤ, ကၠီပှၢ်ဖိၣ်ဃဲ, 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 ဖဲလီၤန့ၣ် ကၠီပှၢ်ဖိၣ်ဃဲန့ၣ် အဝဲကိးထီၣ်ကဒါဒီး ယပျဲၢ်ဖိဖါသ့ၣ်က့, ယပျဲၢ်ဖိဖါသ့ၣ်က့, တကၠိဖိပှၤကိးလၢဖါသ့ၣ်က့လံနၤ တဘျီန့ၣ် ဖါသ့ၣ်က့, ဖါသ့ၣ်က့, ပှၢ်ကစီၤပၤဖိခွါတဲဝဲဒၣ် ကၠီပှၢ်ဖိၣ်ဃဲန့ၣ် ဘၣ်ဃးလၢပှၤဟဲပျးထီၣ်ပှၤတၢ်သ့တၢ်ဘၣ်ကိးဒ်နီၢ်ဒဲးဒုး ဘၣ်ဃးလၢနၤဒုး နီၣ်ဂံၢ်တၢလီၤ နၢ်ပဝါလီၤနၤ, အဃိန့ၣ်န့ၣ်နီၤ, နသ့ၣ်က့လၢ နပျဲၢ်ဖိတဂၤဒုး ပှၤ တမ့ၢ်ပှၤစိနီၣ်က့ဘၣ်, ပှၤမ့ၢ်ပှၤလၢထံဆးလီၤ, မ့ၢ်ပှၤတဂၤလၢအဖျဲးကတၢၢ်လၢယဂီၢ်ဒီး ယထံၣ်ဘၣ်ပှၤတဂၤလၢ အဟဲပှၤဟဲပျးထီၣ်တၢ်သ့တၢ်ဘၣ်ခဲလၢာ်အကျါန့ၣ် မ့ၢ်ပှၤတဂၤလၢ အဖျဲးကတၢၢ်ဒီး မ့ၢ်ပှၤလၢ သးစဲးသးဘၣ်သူၣ်ဘၣ်သးဒိၣ်ကတၢၢ်န့ၣ်လီၤ. ပှၢ်တဘျီန့ၣ်ဒုး ကစီၤပၤဖိခွါန့ၣ်တဲဘၣ် ကၠီပှၢ်ဖိၣ်ဃဲန့ၣ်, ပှၢ် နသ့ၣ်က့တက့ၢ်ဒုး ပှၤထံဆးလီၤ. အဃိန့ၣ်ဒုးဒီး မ့ၢ်ဘၣ်တဲန့ၣ်နီၤ, ယပၢ်မ့ၢ်မၤဝဲဒၣ်မိၢ် မ့ၢ်မၤဝဲဒၣ်ပှဲၤဒ်သိးလၢ ကစီၤပၤလၢမုၢ်ထီၣ်အမုၢ်နုာ်ထံခိၣ်အထံထၣ် ကစီၤပၤနွံဝ့ၢ်ဃုဝ့ၢ်နွံဝ့ၢ်လၢအဂုၤအဂၤ မ့ၢ်အဲၣ်ဒိးဟဲပြၢတၢ်တဘျီန့ၣ် လၢယပၢ်ဝ့ၢ်ခၢၣ်စးန့ၣ်နီၤ, ယကဟဲဃုထၢထီၣ်ဝဲဒၣ် နပျဲၢ်ဖိဖါသ့ၣ်က့တက့ၢ်လီၤ. ကစီၤပၤဖိခွါန့ၣ် တဲဘၣ်ဝဲဒၣ် ကၠီၤပှၢ်ဖိၣ်ဃဲန့ၣ်, ဖဲန့ၣ်ဝံၤဘျီဒီး ကၠီၤပှၢ်ဖိၣ်ဃဲန့ၣ် တဲဘၣ်ဝဲဒၣ်ကစီၤပၤဖိခွါန့ၣ်, ဒီးနမ့ၢ်ဘၣ်သူၣ်ဘၣ်သး နမ့ၢ်နၢ်ဟူဝဲဒၣ်ယသ့ၣ်က့တက့ၢ်ဃီဒီး နဟဲကိးယၤသ့န့ၣ်လီၤ. ပှၢ်ဖဲန့ၣ်ဘျီန့ၣ် တဲဝဲဒၣ် ကၠီၤပှၢ်ဖိၣ်ဃဲန့ၣ်နီၤ, အဝဲဒၣ်န့ၣ် နာ်က့သူၣ်ခုသးခုရၣ်တဘျီန့ၣ် က့ၤကၠီထီၣ်ဝဲဒၣ်ဖါသ့ၣ်က့တက့ၢ်န့ၣ်ဘျီဒီး မ့ၢ်ဘၣ်တဲနီၤ, က့ၤဝဲဒၣ်လၢအဒူအသဝီလၢအသဝီကပၤဖဲန့ၣ် က့ၤဝဲဒၣ်လၢအဟံၣ်န့ၣ်, က့ၤလၢကျဲတကုာ်လီၤဒီး ပာ်လီၤဝဲဒၣ်ဖါသ့ၣ်က့န့ၣ် ဖါသ့ၣ်က့တခွ့လီၤနၤ, စံၣ်လၢကျဲ စံၣ်လၢကျဲကပီၤကျဲကပၤ စံၣ်လၢကျဲဖီခိၣ်ကျဲဖီလာ်, ဟးစံၣ်ဝ့ၢ်စံၣ်ဝီနၤ, ပှၢ်ကစၢ်ကၠီၤပှၢ်ကတၢၢ် ကစၢ်ကၠီၤပှၢ်တဲအီၤနၤ, ပှၢ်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 နၤတဂၤဒုး နအိၣ်ဃိနအိၣ်ယွဲတသ့နီတစဲးမး ဖါသ့ၣ်က့ဧၢ, ဟးဝဲပီဝဲယခံလိၤလိၤဒံးနၤ ပီဝဲကျဲလိၤလိၤဒံး, နဟးစံၣ်ထီၣ်စံၣ်လီၤ နဟးစံၣ်ပဲပီနခံ အါအါ ပှၢ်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  နတၢ်အံၤဒုးနဒိးန့ၢ်တၢ်အၢ, ပှၢ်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  နၤတဂၤဒုး ယကၠီၣ်ထံသးလၢနၤ ဟးဝဲမူမူနီၢ်ဝဲ ကၠီၤပှၢ်ဖိၣ်ဃဲဃါထံဃါဒိးအီၤနာ်က့တစးဝဲဘၣ် ဖါသ့ၣ်က့တဲဝဲဒၣ်, လၢယဃိန့ၣ် လၢယဃိန့ၣ် လၢယဃိန့ၣ်, အါ လါလါလါ ဆိကမိၣ်န့ၣ်ဧါ လၢယဃိန့ၣ်, နၤအံၤဒုး နမါဒုး ကဘၣ်မ့ၢ်လၢကစီၤပၤဖိမုၣ်ညါ, လၢယဃိန့ၣ် နမါကအိၣ်, ပှၢ်ဖဲန့ၣ်ဘျီဒုး မ့ၢ်ဘၣ်တဲလၢ ကၠီၤပှၢ်ဖိၣ်ဃဲန့ၣ်နီၤ, က့ၤကွဲဝဲဒၣ် က့ၤမူၤက့ၤတွံၢ်က့ၤဝဲဒၣ်ဘၣ်ဃးလၢ အဖါသ့ၣ်က့တဂၤန့ၣ်, သ့ၣ်က့တက့ၢ်န့ၣ်, က့ၤကွဲဝဲက့ၤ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 တုၤလၢ အဒူအသဝီအကစၢ်တၢ်လီၢ်ဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ် တၢ်လၢကၠီၤပှၢ်သ့ၣ်က့တဂၤန့ၣ် အဝဲန့ၣ် အိၣ်လၢသဝီဃၢၤတစဲးနၤ တဲဝဲဒၣ်, အဝဲအိၣ်လၢသဝီဃၢၤလီၤ. တၢ်လၢကၠီၤပှၢ်ယါမ့ၢ်ဖိၣ်ဃဲပၠးကၠီၤပှၢ်ယါန့ၣ် ပှၤတမၤဘိးဘၣ် ပှၤဒုၣ်ဒွဲၣ်စံးအၢ ပှၤတဲဆူးတဲဆါအီၤလီၤနၤ, မ့ၢ်ဘၣ်တဲန့ၣ်နီၤ ကၠီၤပှၢ်ဖိၣ်ဃဲန့ၣ်ဒုး တဘျီညါန့ၣ်နီၤ, တုၤမ့ၢ်ဝဲလၢ အဝဲအိၣ်ဝဲဒၣ်ဒီးအပျဲၢ်ဖိဖါသ့ၣ်က့တဂၤန့ၣ်ဘျီန့ၣ်နီၤ ဒူၣ်ဖိသဝီဖိသ့ၣ်တဖၣ်နာ်က့သ့ၣ်ညါနၤဧၢနၤ တဘျီညါ, သ့ၣ်ညါဝဲဒၣ်လၢပှၤကၠီၤပှၢ်ဖိၣ်ဃဲတဂၤဒုး မံၤဒိၣ်ထီၣ်လံ တဘျီညါဒုး, ကစီၤပၤဖိခွါမး ကစီၤပၤဖိခွါစဲးအီၤဒံးဒုး, တဘျီညါဒုး ပဘၣ်မၤဘူးမၤတံၢ်ထီၣ်ဒီးအီၤက့လီၤနၤ. ဖဲသဝီပူၤဖဲန့ၣ်သ့ၣ်တဖၣ်န့ၣ် ပှၤဒူဖိသဝီဖိတနီၤန့ၣ်နီၤ, ပှၤလဲၤတဲဘၣ်ဝဲဒၣ်ကၠီၤပှၢ်ဖိၣ်ဃဲန့ၣ်, ကၠီၤပှၢ်ဖိၣ်ဃဲဧၢနီၤ, ပှၤအဲၣ်ဒိးလၢနကမၤန့ၢ်ယတၢ်ဖံးတၢ်မၤသ့ၣ်တဖၣ်နၤ, အဝဲဒၣ်န့ၣ်ဒုး တၢ်မ့ၢ်တၢ်ဖံးတၢ်မၤဂုၤဂၤဒုး တအိၣ်လီၤတိၢ်လီၤဆီဘၣ်နီၤ, အဲၣ်ဒိးလၢနကကွၢ်န့ၢ်ယကျီၢ် နကကွၢ်န့ၢ်ယပနၢ်နၤ, အဃိန့ၣ်ဒုး မ့ၢ်ဘၣ်ဃးလီၤလၢ နမ့ၢ်ကွၢ်န့ၢ်ယကျီၢ် နမ့ၢ်ကွၢ်န့ၢ်ယပနၢ်ဒုး တဘၣ်ကိၢ်ဘၣ်ဂီၤဒံးနၤ, ဘၣ်ဃးလီၤလၢဘုဘ့ၣ်ဟုသးတၢ်အီၣ်တၢ်အီသ့ၣ်တဖၣ်န့ၣ်ဒုး ကွၢ်လၢနအီၣ်ပ့ၣ်န့ၣ် ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ကၠီၤပှၢ်ဖိၣ်ဃဲန့ၣ် ဆိကမိၣ်နၤ အါ ကဲလံနၤ တၢ်တဘျီညါဒုး, မ့ၢ်ဘၣ်ကွၢ်န့ၢ်ပှၤကျီၢ်ကွၢ်န့ၢ်ပှၤပနၢ်ဒုး ကွၢ်မုာ်ဝဲသုနၤ, လိၣ်ကိၢ်ဝဲလဲၣ်နၤ, အ့စ့လီၤ. ဖဲန့ၣ်ဘျီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် တနီၤန့ၣ်ဒုး တဲဘၣ်ကၠီၤပှၢ်ဖိၣ်ဃဲန့ၣ် သးကျီၢ်သးပနၢ်သ့ၣ်တဖၣ်န့ၣ်ဒုး အါတက့ၢ်အိၣ်လၢထံဆၢခိၣ်လၢတၢ်ဖီခိၣ်လၢထးခီတကပၤန့ၣ်, အဃိန့ၣ်လဲၤကွၢ်နီၤ, တဘၣ်ပျဲလီၤလၢဟဲက့ၤလီၤဆူတၢ်ခါလၢ်လံတကပၤတဂ့ၤ, ဘၣ်မနုၤအဃိလဲၣ်လၢတၢ်ခါလၢ်တကပၤန့ၣ် အိၣ်ဝဲဒၣ်ဒီးပှၤစ့ပျီသ့ၣ်တဖၣ်န့ၣ် ဒီးပှၤသူၣ်ဘုသူၣ်ဟုန့ၣ်အါဒိၣ်မး. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ကၠီၤပှၢ်ဖိၣ်ဃဲန့ၣ်ဒုး ဖျိးထီၣ်သွါနၤတဘျီန့ၣ်, ပှၤလဲၤပျးအီၤကျီၢ် ပှၤလဲၤပျးအီၤပနၢ်သ့ၣ်တဖၣ်န့ၣ်ဝံၤဘျီန့ၣ်နီၤ, ကၠီၤပှၢ်ဖိၣ်ဃဲန့ၣ်ဒုး တဲဘၣ်ဝဲဒၣ်ဘၣ်ဃးလၢအပျဲၢ်ဖိဖါသ့ၣ်က့န့ၣ် ပှၤပျဲၢ်ဖိဖါသ့ၣ်က့ဧၢ နဲဒၣ်အံၤဒုး, တဘျီညါအံၤဒုးန့ၣ်နီၤ နတၢ်ဖံးတၢ်မၤအိၣ်လံ. ယအဲၣ်ဒိးလၢနကမၤန့ၢ်ယၤလၢအဂ့ၤကတၢၢ်အံၤလီၤနၤ. ပှၢ်ဖါသ့ၣ်က့တဘျီန့ၣ်ဒုးန့ၣ်နၤ ပှၢ်ဘျံးယိၣ်နီၣ်ယိၣ်ရှ့ၣ်ယိၣ် ပှၢ်နကွၢ်ဘူၣ်ဝဲလဲၣ်တဲဝဲဒၣ်, တခွ့ထီၣ်တခွ့လီၤ နကွၢ်ကွၢ်န့ၣ် ပှၢ်ဟီၣ်ခိၣ်မူခိၣ်ခိၣ်တဲဝဲ ဟီၣ်ခိၣ်ခုၣ်လံလူယၤ တဲဘၣ်ကစၢ်န့ၣ် အါလၢကွၢ်လၢနကမၢ ကွၢ်လၢနအဲၣ်ဒိးမၢမနုၤလဲၣ်န့ၣ် မၢလီၤကွၢ်တထံၣ်နီၤ. ပှၢ် ကၠီၤပှၢ်ဖိၣ်ဃဲန့ၣ်တဲအီၤ, ယအဲၣ်ဒိးလၢနကကွၢ်န့ၢ်ယၤဝဲဒၣ် ပှၤကျီၢ်ပှၤပနၢ်မး. အဃိန့ၣ် နမ့ၢ်ကွၢ်န့ၢ်ပှၤကျီၢ်ပှၤပနၢ်ဒုး ယဆိကမိၣ်သးဒုး နၤဒုး နတလီၤဘှံးဘၣ်အဃိန့ၣ်ဒုး အ့စ့လီၤမး. ဖဲန့ၣ်ဒုး ဖါသ့ၣ်က့တဲဝဲဒၣ်လိၣ်ကိၢ်ဝဲလဲၣ်, နကွၢ်န့ၢ်လီၤပှၤကျီၢ်ပှၤပနၢ်ဒၣ်တၢ်ကိၢ်တၢ်ဂီၤတအိၣ်ဘၣ်တဲဝဲ. ဖါသ့ၣ်က့တဘျီန့ၣ်နီၤ ဒီးကၠီၤပှၢ်ဖိၣ်ဃဲနကွၢ်န့ၢ်ပှၤကျီၢ်ပှၤပနၢ်လံနၤ တဘျီန့ၣ် ဖါသ့ၣ်က့ဒုး တုၤမ့ၢ်လၢကွၢ်ပှၤကျီၢ်ပှၤပနၢ်လီၤဒုးတဘျီန့ၣ်နီၤ ထီၣ်လၢပှၤပနၢ်ဖီခိၣ်န့ၣ် ပှၢ်ဟးတယိၤဖးညါန့ၣ် တဲဝဲဒၣ်နကွၢ်ဘူၣ်ဧါတဲဝဲ, လဲၤလၢပှၤဘုကျါပှၤဟုကျါ လဲၤထီၣ်လဲၤလီၤဟးစံၣ်တခွဲစံၣ်တဝီ ဒီးပှၤကျီၢ်ဒီးပှၤပနၢ်, ပှၢ်နီၤ ကွၢ်ကွၢ်န့ၣ် တဘျီန့ၣ် ကၠီပှၢ်ဖိၣ်ဃဲတကတၢၢ်န့ၣ်နီၤ, ကၠီပှၢ်ဖိၣ်ဃဲကိးပသူကိးပတီၢ်ညါနီၤ, အါလါလၢပှၤဘုကျါတဂ့ၤထၢ, ပနၢ်ပှၤကျီအီၣ်ပှၤဘုပှၤဟုန့ၣ်, ပမ့ၢ်နကွၢ်ကျီကွၢ်ပနၢ်ဒီး ပှၢ်ဖါသ့ၣ်က့တကးဘၣ်နၤ, ဖါသ့ၣ်က့လၢပှၤပနၢ်ဖီခိၣ်န့ၣ် ပှၢ်သးဝံၣ်ဘၣ်တၢ်ဝဲလၢလၢ, ဝဲလၢလၢ မၤလုၢ်အုၣ်ထါပၠးလါလါန့ၣ် နကနၣ်မး တဘျီန့ၣ် ကၠီပှၢ်ဖိၣ်ဃဲကတၢၢ်ထီၣ်လံနၤ, တဘျီန့ၣ် ကၠီပှၢ်ဖိၣ်ဃဲထုးထီၣ်ဒီးအချံကွၢ်န့ၣ် ခးတပျၢခးတပျီကျီပနၢ်ကျါန့ၣ် ပနၢ်နာ်က့န့ၣ် စံၣ်တခွဲစံၣ်ဒီးခွီနၤ, ဖါသ့ၣ်က့ဒ်န့ၣ် ဒီးပှၤကျီဒီးပှၤပနၢ်န့ၣ်မုာ်လံနၤ လၢအဂီၢ်န့ၣ် တကးဘၣ်မ့ၢ်ပှၤကျီအီၣ်ပှၤဘု ကျီအီၣ်ပှၤပနၢ်အီၣ်ပှၤဟုတသ့ၣ်ညါဘၣ်, ဖါသ့ၣ်က့န့ၣ် လၢပှၤပနၢ်ဖီခိၣ်န့ၣ် သးဝံၣ်ဘၣ်တၢ်သီၣ်ဝဲဝဲနၤ, တဘျီန့ၣ်နီၤ ကၠီပှၢ်ဖိၣ်ဃဲဒီးကတၢၢ်တဲဝဲဒၣ်, ဟါလီၤခီ, ဟါလီၤခီဘျီန့ၣ် ကၠီပှၢ်ဖိၣ်ဃဲန့ၣ် လဲၤဖီၣ်ဝဲဒၣ်ဖါသ့ၣ်က့န့ၣ်, ပှၢ်နၤဒုးတဘျီန့ၣ်ဒုး ယဆိကမိၣ်သးဒုး ဒူပူၤသဝီပူၤဖဲဒုး ပှၤတမၢပကွၢ်န့ၢ်ပှၤကျီပှၤပနၢ်လၢၤဘၣ်, ပနၢ်လဲၤအီၣ်ပှၤဘုပှၤဟုလီၤတဝၢ်န့ၣ်, အဃိန့ၣ်ဒုး ဆိကမိၣ်သးဒုးတအီၣ်ဘၣ်ဘုဘ့ၣ်ဟုသးလၢၤဘၣ်ဝဲဒုး ဖဲန့ၣ်ဘျီန့ၣ်နီၤ, ပှၢ်တုၤမ့ၢ်လၢကၠီပှၢ်ဖိၣ်ဃဲန့ၣ် တကွၢ်န့ၢ်ပှၤကျီပှၤပနၢ်တမူနီတဘျီဒီး ဘၣ်တဲပှၤကစၢ်သ့ၣ်တဖၣ်န့ၣ်နီၤ, ဟဲကတၢၢ်နၤ, ဟဲဃါတံၢ် ဟဲဃါဒၢး ဟဲဆိၣ်တပျၢ ဟဲဆိၣ်တပျီဝဲကၠီပှၢ်ဖိၣ်ဃဲန့ၣ်, ဖဲဘျီကၠီပှၢ်ဖိၣ်ဃဲန့ၣ်နီၤ ကနၣ်ဃဲပှၢ်တၢ်ခါဒုးကွၢ်န့ၢ်ပှၤကျီပှၤပနၢ်တပ့ၢ်ဘၣ်နၤ, ဖဲန့ၣ်ဘျီန့ၣ် ဖါသ့ၣ်က့န့ၣ် ကွၢ်ထီၣ်ဝဲဒၣ်ကၠီပှၢ်ဖိၣ်ဃဲအမဲာ်န့ၣ် တဲဝဲဒၣ်ဒ်လဲၣ်န့ၣ် တဘၣ်ကိၢ်တဂ့ၤ, ပှၤကျီပှၤပနၢ်န့ၣ် နကွၢ်န့ၢ်မးလဲၣ်, ကွၢ်န့ၢ်ဃုာ်တဂ့ၤနၤ, မၤဃုာ်တကဲဘၣ်. ပှၢ်နအ့ၣ်ကၠိအ့ၣ်န့ၢ်ယၤဘျဲၣ် ယမၤဃုာ်တပ့ၢ်ဘၣ်ဒီး ပှၤကျီပှၤပနၢ်ကျါ ပှၢ်ယဟးဒိးခိၣ်ဘျဲၣ်ထီၣ်လံအဃိန့ၣ်, ပကမၤတၢ်လၢအဂုၤအဂၤနၤ, တၢ်ဂုၤတၢ်ဂၤမိၣ်န့ၣ် ပကမၤလၢတၢ်လၢအဂုၤအဂၤနၤဧၢ. ကွၢ်န့ၢ်ပှၤကျီပှၤပနၢ်တကဲလၢၤဘၣ်, ကွၢ်န့ၢ်ကွၢ်ဃုာ်လၢတဂ့ၤနီၤ. ဖဲလီၤဒီး ပှၢ်ကၠီပှၢ်ဖိၣ်ဃဲကနၣ်ဝဲမ့ၢ်ယဲနၤ, မၤဃုာ်တကဲဘၣ်နၤ, ဘၣ်မၤလၢတၢ်ဂုၤတၢ်ဂၤမံၤမံၤယၤသု. ဖဲလီၤကၠီပှၢ်ဖိၣ်ဃဲန့ၣ် တဲဘၣ်ဝဲဒၣ်ဒူဖိသဝီဖိန့ၣ် ပှၢ် တဘျီညါဒုး မၤဃုာ်တကဲလၢၤဘၣ်နၤ, ကွၢ်န့ၢ်သုကျီသုပနၢ်တကဲဘၣ်နၤ, ယကွၢ်တပ့ၢ်ဘၣ်, သုပနၢ်ဒီဒူၣ်ဒီထၢယၤ ယကွၢ်တနၢၤဘၣ်အဃိန့ၣ်ဒီး ယတဟံးမူဒါလၢၤဘၣ်, တလိၣ်ဟ့ၣ်ယၤဘုဘ့ၣ်ဟုသးနီတမံၤလၢၤတဂ့ၤ. ဖဲဘျီဒီးမ့ၢ်ဘၣ်တဲန့ၣ်နီၤ, ကၠီပှၢ်ဖိၣ်ဃဲန့ၣ်ဒုး ကွၢ်လီၤဖါသ့ၣ်က့မဲာ်တဲဝဲဒၣ် တဘၣ်နီတမံၤဘၣ်. အဃိန့ၣ်န့ၣ်နီၤ, ဒ်နမ့ၢ်ဝဲဒၣ်ယတ့နၤအသိးန့ၣ်ဒုး ယကဘၣ်မၢအီၣ်နၤလီၤ. ယကမၢနၤမတၤလဲၣ်န့ၣ် နသ့ၣ်ညါ. ဖါသ့ၣ်က့တဲဝဲသ့ၣ်ညါဝဲလၢနတဲစၢၤပှၢ်ဒီး, ဖဲဘျီဒီးကၠီပှၢ်ဖိၣ်ဃဲတဲအီၤ, ပကလဲၤဃုဖံးဃုမၤနီၤ, ပကလဲၤဃုဖံးဃုမၤ, ပကလဲၤဃုဖံးဃုမၤဘျီန့ၣ်, ကျိၣ်စ့လၢမ့ၢ်န့ၢ်ဒုး ပကအီၣ်သုနၤ, နဲဒုး နတအီၣ်ကျိၣ်အီၣ်စ့တၢ် တသူၣ်ဝံသးစံးသးလၢတၢ်ဟဲ နဲဒၣ် နတလိၣ်အီၣ်တၢ်, နကဲလီၤသ့ၣ်က့အဃိန့ၣ်ဒုး အ့စ့လီၤမး. ဖါသ့ၣ်က့တဲဝဲဒၣ်နၤ, အဲၣ်ဒိးအီၣ်တၢ်ဒုး တအဲၣ်ဒိးအီၣ်တၢ်ဒံးဘၣ် ဘၣ်ဆၣ်သနာ်က့ဒုး, မုၢ်တနံၤလၢယမ့ၢ်လိၣ်ဘၣ်နၤဒီး ယမ့ၢ်မၢအီၣ်နၤတခါဒုး, နကဘၣ်မၤစၢၤယၤယ့ၣ်လီၤ. ကၠီပှၢ်ဖိၣ်ဃဲတဲဝဲဒၣ် တလိၣ်ဘၣ်, ယမၤစၢၤနၤမ့ၢ်သ့အလီၢ်န့ၣ် ယကမၤစၢၤနၤဒၣ်ဝဲနီၤ. ဖဲန့ၣ်ဖါသ့ၣ်က့သံတဲဝဲဒၣ်ဒီး ကၠီပှၢ်ဖိၣ်ဃဲဒီးသီတဘျီနၤ, နမ့ၢ်မၢအီၣ်ယၤန့ၣ် မၢအီၣ်ဘၣ်စၢၤယၤအီၤတဘၣ်နီတမံၤဘၣ်. တုၤမ့ၢ်လၢယမ့ၢ်လိၣ်ဘၣ်နတၢ်မၤစၢၤတဘျီန့ၣ် ကၠီပှၢ်ဖိၣ်ဃဲဧၢ, ဝံသးစူၤလီၤ နကဘၣ်မၤစၢၤယၤက့ၤနီၤ. ကၠီပှၢ်ဖိၣ်ဃဲတဲဒီးလီၤနၤ တလိၣ်ဘၣ်နီၤ, နမ့ၢ်အဲၣ်ဒိးလၢ ယမၤစၢၤနၤမ့ၢ်သ့အလီၢ်န့ၣ်ဒုး ယကမၤစၢၤနၤဒၣ်ဝဲ တဘၣ်နီတမံၤဘၣ်, ယတဲနၤန့ၣ် တဘၣ်ကိၢ်ဘၣ်ဂီၤတဂ့ၤနီၤ. ပှၢ်စးထီၣ်ဖဲန့ၣ်ဘျီန့ၣ် ကၠီပှၢ်ဖိၣ်ဃဲန့ၣ် ကွဲထီၣ်ဒီးဖါသ့ၣ်က့န့ၣ် ယီၤဒီးဖါသ့ၣ်က့န့ၣ် တပျဲဟးဝဲလၢခီၣ်လၢၤဘၣ်, ယီၤထီၣ်လၢဖံဘၣ်ခိၣ်န့ၣ် ဖျိးသွါ လဲၤဃုဖံးဃုမၤ တဲဝဲဒၣ်. ကၠီပှၢ်ဖိၣ်ဃဲန့ၣ် လဲၤဃုဖံးဃုမၤန့ၣ်နီၤ, ပာ်ဝဲဒၣ်သ့ၣ်က့န့ၣ် မုၢ်ဆါခီန့ၣ်နီၤ, လဲၤယီၤဒီးသ့ၣ်က့တက့န့ၣ် တုၤမ့ၢ်လၢလဲၤတုၤလၢ ဒ်သိးတၢ်ဖံးတၢ်မၤလီၢ်ဘျီန့ၣ် ကၠီပှၢ်ဖိၣ်ဃဲန့ၣ် စၢလီၤဝဲဒၣ်ဖါသ့ၣ်က့န့ၣ် ဖါသ့ၣ်က့တပျၢယါဒ်န့ၣ် မ့ၢ်မတၤဒ်လဲၣ် တၢ်ဖံးတၢ်မၤမတၤလဲၣ်, ကယဲၢ်မ့ၢ်တၢ်ဖံးတၢ်မၤလၢအအိၣ်န့ၣ်နီၤ, ဖါသ့ၣ်က့တူၢ်ဆါသးန့ၣ် ဖါသ့ၣ်က့ယါဒ်န့ၣ် ပှၢ်သ့ၣ်က့ဒၣ်တလီၤဘှံးလီၤတီၤဒီးတဲဝဲ, ယါဒ်န့ၣ် ပှၢ် ဘၣ်ဃးလၢကၠီဖိၣ်ဃဲဒီး ဆ့ၣ်နီၤအိၣ်ဘှံးအိၣ်သါလဲၣ်, ကွၢ်တၢ်လံဝါလံဝါ အီၣ်ဘၣ်ဒီးတဘျုး အီၣ်ဘၣ်ဒီးတဘျုး အီၣ်ဘၣ်ဒီးမီထူဃဲဃဲန့ၣ် ကွၢ်တၢ်လံဝါလံဝါနီၤ, မ့ၢ်တဲဖါသ့ၣ်က့ဒုးတူၢ်ဆါသးမၤစၢၤတၢ်လဲၤလိၤလီၤနၤ, တုၤမ့ၢ်လၢ ကၠီပှၢ်ဖိၣ်ဃဲန့ၣ် လဲၤမၤတၢ်ဖဲန့ၣ်တပျၢ်တဲဝဲဒၣ်, မၤတၢ်ပှၤ မ့ၢ်ဘၣ်တဲနီၤ မၤန့ၢ်ပှၤတၢ်ဖံးတၢ်မၤတခါန့ၣ်ဝံၤနီၤ, ပှၤဟ့ၣ်လီၤကျိၣ်ပှၤဟ့ၣ်လီၤစ့ဘျီန့ၣ် ကၠီပှၢ်ဖိၣ်ဃဲဒုးတဘျီဒုး လၢကျီၢ်လၢကျါဒုးဘၣ်ဂီၢ်ထီၣ်ကဲးကဲးလံနၤ, စ့ဖိမတၤဖိအိၣ်ကီးလၢအပီၢ်ဧါသုနီၤ, တဘျီန့ၣ် တပီၢ်ဖိမတၤဖိခံပီၢ်ဖိဧါဒုးကအိၣ်ဧါသုနီၤ. ဖဲဘျီဒီး မ့ၢ်ဘၣ်တဲကၠီပှၢ်ဖိၣ်ဃဲန့ၣ် ဟဲက့ၤဝဲဒၣ်လၢသဝီတဖျၢၣ်နီၤ. လဲၤဖံးလဲၤမၤတၢ်ဟဲက့ၤမး ဟဲက့ၤတုၤဝဲဒၣ်လၢသဝီတဖျၢၣ်လၢမုၢ်ဟါ တဲဝဲဒၣ်. မုၢ်ဟါဘျီဒီး ကၠီဘၣ်ဖိၣ်ဃဲန့ၣ် ဟဲက့ၤယီၤ ဟဲတုၤဖဲပှၤဟံၣ်ဖဲဘျီဒီး ယီၤထီၣ်ဒီးသ့ၣ်က့တက့န့ၣ် ဟဲက့ၤထီၣ်လၢ လဲၤထီၣ်လၢပှၤဟံၣ်ပူၤန့ၣ်. တုၤမ့ၢ်လၢလဲၤထီၣ်လၢပှၤဟံၣ်ပူၤဘျီန့ၣ်နီၤ အဝဲဒၣ်န့ၣ်ယီၤထီၣ်ဒီးသ့ၣ်က့တက့န့ၣ်ဒီးမံတခၢၣ်ဝဲန့ၣ်. ဒီးမံတခၢၣ်ဝဲဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ် မ့ၢ်ဘၣ်တဲလၢဖါသ့ၣ်က့န့ၣ် တဲဒၣ်ဒီး ကၠီပှၢ်ဖိၣ်ဃဲန့ၣ် ကလုၢ်သီၣ်နံၣ်နူၤနံၣ်နူၤခံဂၤန့ၣ် မုၢ်နၤခီန့ၣ် ပှၢ်ဟံၣ်ကစူၤဟံၣ်ကစၢ်ထီၣ်န့ၣ်ဒီး တဲဒီးအၢဒီးတမ့ၢ်ဘၣ်ဒီး ခွါဒီးနဟးတဂၤဒီး နကလုၢ်သီၣ်ခံဂၤယဲလဲၣ်. မ့ၢ်တဲကၠီပှၢ်ဖိၣ်ဃဲန့ၣ် တဲဘၣ်ဝဲဒၣ်ဟံၣ်ကစၢ်န့ၣ် ဒီးယတဲဒၣ်ဒီးသ့ၣ်က့တက့န့ၣ် ဝ့ၢ် ဟံၣ်ကစၢ်ဖုးပသးလၢကၠီဒီး ဟံၣ်ကစၢ်ဆိကမိၣ်ဒီး ပှၤသ့ၣ်က့တက့ဒီးကၢ်လီၤဟီနၤ တဲဒၣ်သ့ဒီးလဲၣ်နၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ကၠီပှၢ်ဖိၣ်ဃဲန့ၣ်ဒုး မ့ၢ်ဘၣ်တဲပှၤသ့ၣ်ညါအါထီၣ်လံတဘျီန့ၣ် ကၠီပှၢ်ဖိၣ်ဃဲတဂၤအံၤန့ၣ် အိၣ်ဒီးသ့ၣ်က့တက့ သ့ၣ်က့တက့န့ၣ်ဒုး တမ့ၢ်သ့ၣ်က့ယိယိဖိဘၣ်, ပှၢ်ထံဆးလီၤပှၤတဲ, တၢ်ဟူထီၣ်သါလီၤလံ တဘျီန့ၣ်နီၤ. ဒီးတုၤမ့ၢ်လၢဒူဖိသဝီဖိသ့ၣ်တဖၣ်န့ၣ် အနၢ်ဟူဟူထီၣ်သါလီၤတဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၢ်ကၠီဖိၣ်ဃဲန့ၣ် မံၤဒိၣ်ထီၣ်ဟုဟုနီၤ. ဒီးကၠီဖိၣ်ဃဲန့ၣ် လဲၤဖံးလဲၤမၤ မ့ၢ်ဘၣ်တဲန့ၣ် ဟဲက့ၤဝဲဒၣ်တုၤကဒါလၢ အကစၢ်ဒူအကစၢ်သဝီတၢ်လီၢ်အဟံၣ်အဃီနီၤ. တုၤမ့ၢ်လၢဟဲက့ၤတုၤဘျီန့ၣ်နီၤ ဟဲက့ၤတုၤဝဲဒၣ်လၢအဟံၣ်ဒီးကွၢ်တၢ်တကၠိၢ်ဖိနၤ ဝ့ၢ် ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး ဟဲဒီဒူၣ်န့ၣ် တဲဝဲဒၣ်. ဖဲန့ၣ်န့ၣ် တဲဝဲဒၣ်သုးမုၢ်သံၣ်ဘိဖးညါန့ၣ်မ့ၢ်ဒီဒူၣ်န့ၣ် တဘျီန့ၣ်လၢ တဲဝဲဒၣ်ပှၤကျါန့ၣ် ကစီၤပၤဖိခွါပၢၢ်ထီၣ်လံနီၤ. ကစီၤပၤဖိခွါန့ၣ် ဟဲလီၤကယီကယီလၢကဆီခိၣ်န့ၣ် ပှၢ် နကွၢ်ကွၢ်မ့ၢ်အခ့အပှၤသ့ၣ်တဖၣ်န့ၣ်ဒုး မၤယုၢ်လၢတဂၤတဂၤတဂၤန့ၣ် လါအုၣ်ကနၤဖးဒိၣ်ဖးဒိၣ်လဲၤလဲၤနီၤ. ဖဲဘျီန့ၣ် ကစီၤပၤဖိခွါန့ၣ်တဲဝဲဒၣ် ဖိၣ်ဃဲဧၢနီၤ, တဘျီညါဒုး ယလိၣ်ဘၣ်နတၢ်မၤစၢၤနီၢ်ကီၢ်လီၤနၤ. ယပၢ်ဒုး ပှၢ် ယတဲဘၣ်ယပၢ်န့ၣ် နမ့ၢ်ဒီးပြၢတၢ်ဒုး တဘျီဒုး နဖိခွါဒုးကျၢၤလံ. နဖိခွါဒုးတီဒိၣ်လိာ်သးလံ, နဖိခွါဒုးကျၢၤလံအဃိန့ၣ် နမ့ၢ်ဒီးပြၢဒီးပှၤထံဂုၤကီၢ်ဂၤ, နမ့ၢ်ဒီးပြၢဒီးကစီၤပၤလၢအဂုၤအဂၤသ့ၣ်တဖၣ်န့ၣ်န့ၣ် နပြၢန့ၢ်လံ. ဘၣ်ဃးလၢနအဲၣ်ဒိးပြၢမတၤလဲၣ်န့ၣ် ယကပြၢတုၤလၢအနၢၤလီၤ. အဃိန့ၣ်န့ၣ် ယတဲဘၣ်ယပၢ်ဝံၤလံဒီး ယပၢ်န့ၣ်နီၤ ဘိးဘၣ်သ့ၣ်ညါလီၤဝဲဒၣ်ဘၣ်ဃးလၢကစီၤပၤလၢထံခိၣ်ဧါ ထံခံဧါ ထံထၣ် မုၢ်ထီၣ်ဧါ မုၢ်နုာ်ကလံၤထံကလံၤကၠီဧါ ကစီၤပၤလၢထံဂုၤကီၢ်ဂၤန့ၣ်နီၤ သ့ၣ်တဖၣ်န့ၣ်ဒုး ပှၢ်ကပြၢလီၤ. အဃိန့ၣ်န့ၣ်နီၤ မ့ၢ်ဘၣ်ဃးလၢနၤဒုး နကဘၣ်ပီၢ်ယခံဒီး သ့ၣ်က့တကျီၢ်န့ၣ်ဒုး နကဘၣ်ပီၢ်ယခံလီၤနၤ. ပှၢ် ကစီၤပၤဖိၣ်ဃဲန့ၣ် ကွၢ်ထီၣ်ကစီၤပၤဖိခွါမဲာ် တဲဝဲဒၣ်လိၣ်ကိၢ်ဘၣ်နၤ, ကစီၤပၤဖိခွါဧၢနီၤ, ဒ်နလိၣ်ဘၣ်အသိးန့ၣ်န့ၣ် ယကမၤန့ၢ်နၤဒ်နၤ တဘၣ်ကိၢ်ရ့နၤ, အ့စ့လဲၣ်, အလၢ ကစီၤပၤဖိၣ်ဃဲန့ၣ်န့ၢ်ယဲနၤ. တဘျီန့ၣ် ကစီၤပၤဖိၣ်ဃဲန့ၣ်နီၤ တုၤမ့ၢ်လၢကစီၤပၤဖိခွါဟဲအိၣ်ဘျီဒီးအဝဲန့ၣ် တဲဘၣ်ဖါသ့ၣ်က့န့ၣ်, နဲဒၣ်ဒုး နမ့ၢ်ပီၢ်ခံဆၢကတီၢ်န့ၣ် ဃိးတဂ့ၤအီၤ, အိၣ်လၢယမ့ၢ်ဒုးဒိးနၤကဆီဒီး နဒိးကဆီ နမ့ၢ်အဲၣ်ဒိးဒိးဘၣ်ကသ့ၣ်ဒီး နကဒိးဘၣ်ကသ့ၣ်လီၤ. အဃိန့ၣ်န့ၣ် နအဲၣ်ဒိးဒိးဖျဲၣ်တခါလဲၣ်နီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢ ဖါသ့ၣ်က့န့ၣ် ကနၣ်ဃဲဃဲ ဆိကမိၣ်တၢ်ယံၤနၤ တဲဝဲ, ဆိကမိၣ်တၢ်ဃဲဃဲ ဖဲန့ၣ်တပျၢ်လီၤန့ၣ် ဖါသ့ၣ်က့တဲဝဲဒၣ်နၤ, ကၠီဖိၣ်ဃဲ, ကစၢ်ဖိၣ်ဃဲဧၢ, မ့ၢ်ကၢ်န့ၣ်ဒုး ကဘၣ်မၤလၢကဆီခိၣ်ဧါသ့နီၤ, ကဆီခိၣ်ဒုး ကစီၤထီကဲးတထံၣ်ဘၣ်ကဆီနီတဘျီဘၣ်အဃိန့ၣ်ဒုး ဘၣ်သးဒိးဘၣ်လၢကဆီတဘ့ၣ်နၤ. ဖဲလီၤဒီး ကၠီပှၢ်ဖိၣ်ဃဲတဲဝဲ, တဲဘၣ်ကစၢ်ကစီၤပၤဖိခွါန့ၣ်, ပကဒိးလၢကဆီလီၤ. ဖဲလီၤဒီး ဖါသ့ၣ်က့ဒီးကၠီဖိၣ်ဃဲန့ၣ် တခွ့ထီၣ်လၢကဆီခိၣ်န့ၣ်ပြးလီၤနၤ. ဒီးဖဲန့ၣ်ဘျီဒုး ကစီၤပၤဖိခွါဒီးအခ့ဒီးအပှၤဒီးအပျဲၢ်ဒီးအဘီၣ်သ့ၣ်တဖၣ်န့ၣ် ဟဲက့ၤနီၤ. ဟဲက့ၤ ဟဲက့ၤ ဟဲက့ၤတုၤလၢ အပၢ်နူၢ်ပူၤစီၤပူၤ အပၢ်ကစီၤပၤအခူဝ့ၢ် ကစီၤပၤတၢ်လီၢ်တၢ်ကျဲအဟံၣ်ဖးဒိၣ်အဃီတၢၤဖးဒိၣ်ပူၤဘျီန့ၣ်နီၤ. ဖဲန့ၣ်ဘျီဒုး ပှၢ်ဖါသ့ၣ်က့ဒုးစဲးရၣ်နၤ, ဖါသ့ၣ်က့ဒုးစဲးဝဲလံနၤ, ပှၢ်ကွၢ်တၢ်လီၢ်တၢ်ကျဲသ့ၣ်တဖၣ်ဒုးဒၣ်အ့ၣ်အ့ၣ်, တထံၣ်ဘၣ်နီၢ်ခဲနီၢ်ခီဒီးတၢ်မူတစိၤ. ဖါသ့ၣ်က့တခွ့ထီၣ်တခွ့လီၤညီဖဲန့ၣ် ပှၢ်ကၠီပှၢ်ဖိၣ်ဃဲဒုး အကစၢ်ကၠီပှၢ်ဖိၣ်ဃဲန့ၣ်နီၤ ဘၣ်လူၤကိးတပျၢတပျီ တပျၢ်လီၤန့ၣ်နီၤ. ကၠီပှၢ်ဖိၣ်ဃဲဘၣ်တဲနၤ အိၣ်ဃိဒိဒိ, နဟဲလၢကစီၤပၤတၢ်လီၢ်တၢ်ကျဲ နအိၣ်ဃိဒိဘၣ်ဒုး မၤပ့ၢ်ဝဲလဲၣ် အိၣ်ဃိဒိတစိၤ. ပှၢ်ဖါသ့ၣ်က့န့ၣ် ဟဲက့ၤဃီထိၣ်လီၤကၢ်သးပြဲကနၤလၢကၠီဖိၣ်ဃဲအလိၤန့ၣ် ကၠီဖိၣ်ဃဲယီၤထီၣ်ကဒါဃဲ. ပှၢ်မ့ၢ်ဘၣ်တဲဖဲန့ၣ် ပှၤကညီဒီဒူၣ်နၤတဲဝဲတဘျီန့ၣ်, ကစီၤပၤသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ, ကစီၤပၤအိၣ်ပှဲၤဝ့ၢ်ပှဲၤကီၢ်ပှဲၤဘ့ၣ်လဲၣ်သ့ၣ်ညါဘၣ် ဟဲပၢၢ်ထီၣ်ဒီဒူၣ်တဘျီန့ၣ်. ဖဲဘျီန့ၣ် ကစီၤပၤန့ၣ် မၢဒၣ်ကၠီဖီၣ်ဃဲအီၣ်မ့ၤန့ၣ်, ကၠီဖီၣ်ဃဲအီၣ်မ့ၤ ကၠီဖီၣ်ဃဲအီၣ်မ့ၤ တဲသကိးတၢ်ဃဲဃဲဘျီန့ၣ်နီၤ ကစီၤပၤတဲဝဲဒၣ်နၤ, ဒီးနဟဲကၠီလၢနသ့ၣ်က့တက့ၢ်န့ၣ် နကမၤနၤလဲၣ်နီၤ တၢၢ်လီၤဝံၣ်မး, ဘၣ်ယိးဖးဃၢညါဒီးတၢ်န့ၣ်တၢၢ်လီၤဝံၣ်, အကၠီၤပၤဖိၣ်ဃဲတဲတၢၢ်လီၤသ့ဝဲလဲၣ်, ကစီၤပၤဖိခွါတဲဝဲပၢ်နဟးတဲကြီန့ၣ်, ဟးတဲကြီန့ၣ်တဂ့ၤ, သ့ၣ်က့တက့ၢ်န့ၣ်အိၣ်ဒၣ်ဝဲ, အိၣ်ဒၣ်ဝဲ ပှၤယိးမုၢ်မုၢ်န့ၣ် ပှၤကယီၤဒၣ်ဝဲမၤစိၤမၤစဲးဒီးပှၤကညီရံနၤ, ဖဲန့ၣ်ကစီၤပၤဖိခွါတဲညါဘျီဒီး အပၢ်အိၣ်ဃိဒိဝဲန့ၣ် ကစီၤပၤအိၣ်ဃိဒိန့ၣ်, ကစီၤပၤမၤလီၤတၢ်အီၣ်တၢ်အီဘၣ်ညါန့ၣ်ဃဲဃဲနီၤ ဖဲန့ၣ်ဘျီန့ၣ်နီၤ ကစီၤပၤတဲဘၣ်ကၠီဖီၣ်ဃဲန့ၣ်, ခဲမုၢ်ဆ့ၣ်ဒုး ယဖိခွါတဲဝဲဒၣ်နၤဒုး ပှၤနကျၢၤလီၤအဃိန့ၣ်ဒုး, ဘၣ်ဃးလၢ ထံကီၢ်ဒုးဟဲတစှၤဘ့ၣ်ဘၣ်တကးဒံးဘၣ်နာ်က့, ကစီၤပၤမုၣ်ကလံၤထံးကလံၤကၠီၤမုၣ်ထီၣ်မုၣ်နုာ် တၢ်ဖီခိၣ်တၢ်ဖီလာ် ထံခိၣ်ထံထၣ် ကစီၤပၤဒၣ်န့ၣ်န့ၣ် ဟဲဖှိၣ်ခဲလၢာ်လီၤ. အဃိန့ၣ်ဒုး နပြၢမနုၤဒုး မ့ၢ်ဘၣ်တဲဒုး နမံၤကဒိၣ်တကးဒံးဘၣ်န့ၣ်နီၤ ပထံပကီၢ်ဒုး, ပထံပကီၢ်ဒုး, ပတၢ်လီၢ်တၢ်ကျဲပဟီၣ်ကဝီၤဒုး မ့ၢ်ဘၣ်တဲန့ၣ်ဒုး, အလလလလ, ကနၤဝဲန့ၣ်ဒုး, ဒီးတၢ်လၢနလိၣ်ဘၣ်မတၤလဲၤသးန့ၣ်, ကမၤန့ၢ်နၤခဲလၢာ်နီၤ. ပှၤတဘျီန့ၣ်ဒုး ကစီၤပၤတဲဘၣ်ကၠီဖီၣ်ဃဲလီၤ ကၠီဖီၣ်ဃဲအိၣ်ဃိဃဲနီၤ, ဖူလဲၤလီၤဒီးသ့ၣ်ဖါသ့ၣ်က့တကျီၢ်န့ၣ် ဖူလဲၤလီၤဝဲဃဲဃဲ နၢ်ဟူလီၤမ့ၢ်ဧါ ကၠီဖီၣ်ဃဲတဲဘၣ်ဖါသ့ၣ်က့န့ၣ် နၢ်ဟူလီၤမ့ၢ်ဧါ. ကၠီဖီၣ်ဃဲနီၤ တဲဘၣ်ဖါသ့ၣ်က့လီၤ ဖါသ့ၣ်က့တဲဝဲ နၢ်ဟူ နၢ်ဟူကစၢ် နၢ်ဟူ, အဲလဲၣ်. ဖဲဘျီဒီးမ့ၢ်ဘၣ်တဲနီၤ အီၣ်သကိးအီၣ်သကိးဃဲ, မုၢ်ဆ့ၣ်ထီၣ်ဘျီန့ၣ်နီၤ လၢပှၤပြၢတၢ်အကျါန့ၣ် တဲဝဲဒၣ်အိၣ်စ့ၢ်ကီးဒီးပှၤသူၣ်ပှၢ်သးပှၢ် တကးဒံးဘၣ်န့ၣ် ဝံဝဲဒၣ်ဖဲန့ၣ်နွံဂၤတဲဝဲ. ဝံသ့ၣ်တဖၣ်န့ၣ်ဒုး တမ့ၢ်ဝံဖိဝံကဲဘၣ် ဝံသူၣ်က့သးပှၢ်လၢ ပျၢၤထိၣ်တၢ်ကွၢ်တၢ်ဒွးတၢ်ဒၣ်ရဲၣ် ထံၣ်နၤဒၣ်ရဲၣ်န့ၣ် ဘၣ်ဟီနၤဒ်လဲၣ် ဘၣ်မၤနၤဒ်လဲၣ်န့ၣ် ဟီနၤဘၣ်ဒၣ်ရဲၣ်လီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲတၢ်ပြၢစးထီၣ်လံ တဘျီန့ၣ် တၢ်ပြၢစးထီၣ်ဝဲန့ၣ်ဒုး တမ့ၢ်တၢ်ပြၢဖိတၢ်ပြၢကဲဘၣ်တဲဝဲ. ပှၢ်ကစီၤပၤခူဝ့ၢ်တနီၤနီၤန့ၣ်ဒုး ဟဲပြၢဒၣ်န့ၣ်နီၤ မ့ၢ်ဘၣ်တဲန့ၣ် ဒိးလီၤသးနါပှၢ်န့ၣ် ပှၤခးဒီးချံ ပှၤခးဒီးဘီန့ၣ်နီၤ တနၢၤဘၣ်စဲတဲဝဲ. တနီၤန့ၣ် ဝံၣ်လီၤသးလၢမ့ၣ်အူပူၤန့ၣ် မ့ၣ်အူကဲကဖးလးလးန့ၣ် မ့ၣ်အူကဲညါ ပှၤကွၢ်လၢမ့ၣ်အူကဲပ့ၢ်န့ၣ် ဆွံနုာ်လီၤသးဖဲန့ၣ် အိၣ်ညါတမုၢ်လုၢ်ကုၢ်ဒီးကိၢ်လိၣ်ဖဲန့ၣ်နီၤ. ပှၤကညီသ့ၣ်တဖၣ်န့ၣ် ပှၤပျးလီၤပှၤစိပှၤကမီၤမး မ့ၣ်အူကဲထီၣ်နာ်က့န့ၣ် ထီၣ်လၢမ့ၣ်အူကျါန့ၣ်နီၤ တဘၣ်အူနီတစဲးဘၣ် တကိၢ်ဘၣ်ဘၣ်န့ၣ် ဒီးတနီၤနီၤန့ၣ်ဒုး ပှၢ်ပြၢတၢ်တပှၢ်တၢၢ်န့ၣ်နီၤ ယူၤထံန့ၣ် ယူၤညါဒီးနံၤဒီးနၤန့ၣ် ယူၤဝဲပ့ၢ်နၤ. ပှၢ်မ့ၢ်ဘၣ်တဲန့ၣ်ဒုးဒီး ပှၤပြၢတၢ်တဂၤတဂၤန့ၣ်ဒုး စံၣ်ညီၣ်ကွီၢ်သ့ၣ်တဖၣ်န့ၣ်မ့ၢ်ဂ့ၤတဲဝဲ. ဒီးဝံဧိၤမီၢ်သ့ၣ်တဖၣ်န့ၣ်ဒုး ကဲစံၣ်ညီၣ်ကွီၢ်အံၤလီၤ အဝဲသ့ၣ်တဖၣ်န့ၣ် တဂၤတဂၤပှၤပြၢတၢ်န့ၣ်နီၤ ပှၢ်ပှၤထီထူၣ်နၤမးတဲ ဖဲန့ၣ်ဘျီန့ၣ်နီၤ ဘၣ်ဝဲဒၣ်လၢ တဲဝဲဒၣ်ကစီၤပၤလၢကၠီဖီၣ်ဃဲ အသရၣ်ကစီၤပၤဖိခွါတဖုန့ၣ် အခဲလၢာ်နီၤ. ကစီၤပၤဖိခွါနာ်က့တဘျီန့ၣ် လဲၤကိးထီၣ်ကၠီဖီၣ်ဃဲနၤ, ဟဲထီၣ် ကၠီပၤဖိၣ်ဃဲ ဟဲထီၣ်, နတၢ်သ့တၢ်ဘၣ်လၢအိၣ်ဒီးနၤသ့ၣ်တဖၣ်န့ၣ် နဟဲထီၣ်ဒံးနၤ. ကၠီဖီၣ်ဃဲန့ၣ် လဲၤယီၤဒီးသ့ၣ်က့တက့န့ၣ် ပြးကနၤလၢစ့ခိၣ်န့ၣ် ကၠီ တဘျီနီၤ ကၠီပၤဖိၣ်ဃဲန့ၣ်ဒုး လဲၤယီၤသ့ၣ်က့တက့လီၤဒီး ပှၢ်ပှၤကွၢ်ညါပှီၤပှီၤန့ၣ်နီၤ, ပှၤဒုၣ်ဒွဲၣ်စံးအၢ ပှၤတဲဆူးတဲဆါ ပှၤဆိၣ်ပှၤထုတၢ်နၤ, ပှၢ်ပှၤဆိၣ်တၢ်တပှၢ်တၢၢ်နကနၣ်ဘၣ်နၤ သီၣ်ဟူသီၣ်ဟါ သီၣ်ဝ့ဝ့သီၣ်ဝါဝါ, ပရံသးသ့ၣ်တဖၣ်န့ၣ်နီၤ ပှၢ်တဲဆူးတဲဆါတၢ်ကၢ်တၢ်တဲဝဲဒၣ်, တဲဝဲ အါလၢသ့ၣ်က့သ့ၣ်ခီဒုးဒၣ် နကမၤမနုၤလီၤ, နဟဲထီၣ်ယီၤလၢသ့ၣ်က့သ့ၣ်ခီ, အါလၢသ့ၣ်က့ဝဲန့ၣ်ဒုးဒၣ်လၢပဟံၣ်ပဃီန့ၣ် သ့ၣ်မုၢ်ဃိဝါဒီဒူၣ်ဂ့ၤဒိၣ်န့ၣ်န့ၣ် အဝဲန့ၣ်ဒၣ်, မ့ၢ်ကစီၤပၤကီၢ်တဝ့ၢ်ဒုး ပှၤသးလၢာ်သူၣ်လၢာ်သးလၢာ်လၢာ်ကၠီ, ပှၤထံပှၤကီၢ်ပှၤဟဲလၢပှၤတၢ်သ့တၢ်ဘၣ်န့ၣ် နကွၢ်မုာ်နကွၢ်ဂ့ၤဒီး, မ့ၢ်ကစီၤပၤတဝ့ၢ်ဒုး မၤလၢအၢမၤလၢဃးထီၣ်ဂ့ၤလီၤသးကါအံၤကါလဲၣ်နၤ ထံကီၢ်ဒီးအိၣ်ဒီးထံကီၢ်ဒီးအိၣ်ဒီးဖိမုၣ်ဖိခွါအိၣ်ဒီးခ့ဒီးပှၤအိၣ်ဒီးပျဲၢ်ဒီးဘီၣ်ဒီဒူၣ်, နလဲၤမၢလၢဖိၣ်ဃဲဃးသံဒီးဟဲယီၤဒီးသ့ၣ်က့တက့ဒီးကါလဲၤက့ၤလဲၤဟီဟီ, ပှၢ်တဘျီနီၤ ပှၤဆိၣ်တၢ်ပှၤထုတၢ်ပှၤဃးတ့ၢ်ဃးဒုးပှၤထိးပှဲၤထိးဖုတၢ် ဖဲလီၤန့ၣ် ကၠီပၤဖိၣ်ဃဲန့ၣ် ကွၢ်လီၤဒၣ်ဖါသ့ၣ်က့မဲာ်တဘျီ, တဲဘၣ်ဖါသ့ၣ်က့န့ၣ်, တလိၣ်ဘၣ် ပှၤတဒူၣ်န့ၣ် မ့ၢ်ဆိၣ်မ့ၢ်ထုမ့ၢ်ထိးပှဲၤမ့ၢ်တဲအဆူးမ့ၢ်တဲဆါတၢ်နာ်က့န့ၣ် တဘၣ်နီတမံၤတဂ့ၤ. ဂဲၤလၢနတၢ်သ့တၢ်လၢ်အိၣ်ဒီးနၤလၢမၤလၢအဂ့ၤကတၢၢ်သ့ၣ်က့, ဒ်ယတဲနၤအသိးန့ၣ် မၤလၢအဂ့ၤကတၢၢ် တခွ့ဝ့ၢ်တခွ့ဝီ, စံၣ်ထီၣ်လၢသ့ၣ်ခံဝီခံ တဟးတခွ့, ကွၢ်လၢနစံၣ်ဘၣ်န့ၣ်, ပှၤမ့ၢ်ဒဲန့ၢ် ပှၤမ့ၢ်ဒဲနစုန့ၢ်နၤစု ပှၤမ့ၢ်ဒဲန့ၢ်နၤခီၣ် ပှၤမ့ၢ်သူၣ်ခုသးခုလီၤန့ၣ်, ကယဲၢ်မ့ၢ်ပှၤဒဲစုဒဲခီၣ်ဒီး လဲၤဒဲမ့ၢ်တဂၤတထံၣ်တဂၤတထံၣ်န့ၣ် ဖဲန့ၣ်ဘျီန့ၣ် ဖါသ့ၣ်က့န့ၣ်ကွၢ်တဘျီ, တဘျီနီၤ ကၠီဖိဃဲတဲအီၤ စးထီၣ်သ့လံ ဖါသ့ၣ်က့န့ၣ် ဘျံးယိညါ ကၠူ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  တဘျီနီၤနီၤ ဒီးခွ့ထီၣ်ဒီးခွ့လီၤ စံၣ်ထီၣ်စံၣ်လီၤ ဒီးစံၣ်ထီၣ်လၢဃီၤခံဂၤ စံၣ်ထီၣ်လၢမတၤလဲၣ် ဒီးခွ့ဝ့ၢ်ဒီးခွ့ဝီၤ ဟးစံၣ်ဝ့ၢ်စံၣ်ဝီၤ နကွၢ်မး ဘျံးယိနီၣ်ယိရှ့ၣ်ယိန့ၣ် ဒီးခွ့ထီၣ်ခွ့လီၤတၢ်န့ၣ် တဖုၣ်ဘၣ်တဲဝဲ ဒီးခွ့တၢ်န့ၣ်နီၤ စးထီၣ်လၢဃီၤထူၣ်ခီၣ်ထံး တုၤလၢဃီၤကၠီၤခံ တုၤလၢဃီၤပျီၤဃီၤကၠီၤန့ၣ်တဲဝဲ ဒီးခွ့ထီၣ်ဒီးခွ့လီၤညါ နကွၢ်ဘူၣ်ဝဲလဲၣ်တဘျီန့ၣ် ပရ့သးသ့ၣ်တဖၣ်န့ၣ် ဒုးကွၢ်တဂၤတဂၤတဂၤန့ၣ် ကိာ်ပူၤအီ မဲအ့တဂၤတဂၤနီၤ ဖဲန့ၣ်ဘျီန့ၣ် တဲဝဲဒၣ် ဒဲးလူကၠံလၢ ဘၣ်ဃးလၢပှၤသူၣ်က့သးပှၢ်လၢဝံသ့ၣ်တဖၣ်န့ၣ် အကျါတဂၤတဲဝဲ ဒဲးထီၣ်စုဖး ဖး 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 ကဘၣ်မ့ၢ်ယါအံၤနီၤ ကဘၣ်မ့ၢ်ယါလီၤ ပှၢ်ပရ့သးသ့ၣ်တဖၣ်န့ၣ် ဒဲးထီၣ်စုပှီၤပှီၤန့ၣ် ဒဲးထီၣ်စုပှီၤပှီၤပှီၤဒီးကၠိဖိန့ၣ် တၢ်ပုၢ်သီလံ ပံၤပူၤကျါပူၤကျါပူၤကျါ ပံၤပူၤကျါပူၤကျါ မ့ၢ်ဒဲးဘီသီၣ်ထီၣ်ကၠိကၠိသီၣ်ထီၣ်နကနၣ်မး ပံအကွဲးအသီၣ်ကလၢ်တဘျီန့ၣ် ဖဲန့ၣ်ဒုး ဖါသ့ၣ်က့န့ၣ်ဒုး အကတိၢ်နီၣ်ဃာ်ကစၢ်ကၠီဖိၣ်ဃဲတၢ်ကတိၤတတိၢ်ဃဲ ပှၤမ့ၢ်ဒဲနၤစုတဂၤလဲၤဒဲမ့ၢ်န့ၣ် ဖါသ့ၣ်က့န့ၣ် တခွ့လၢၤလၢပှၤကျါန့ၣ် ဒဲညါပှၤမဲာ်ဖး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  ကိးဒံနီၢ်ဒဲး ကယဲၢ်မ့ၢ်ပှၤဟဲကွၢ်တၢ်ကျါန့ၣ် ပၣ်ဃုာ်ဒီးကစီၤပၤလၢအဂုၤအဂၤအဖိအလံၤအဖိမါ ဒဲလၢကၠီတဲဝဲ လီၤဆီဆီန့ၣ်အိၣ်တဂၤတဲဝဲ ကစီၤပၤအိၣ်တဂၤနၤ ဟးတသ့အဘၣ်နၤ ကစီၤပၤတဂၤန့ၣ် တဲဝဲဒၣ် အခီၣ်ဒ့န့ၣ်လီၤဂာ်ဒ်သိးလၢ ဒ်သိးပှၤလီၤဘျ့မး ဘျီဒီးအဖိမုၣ်န့ၣ် အဖိမုၣ်အိၣ်တဂၤက့ တဲဝဲဒၣ် ကစီၤပၤတဂၤန့ၣ် အဖိမုၣ်တဂၤန့ၣ်နီၤ ဘၣ်ဆီၣ်တံၢ်ဝဲဒၣ်အပၢ်န့ၣ် ဒ်သိးအပၢ်န့ၣ်နီၤ ဒ်သိးဆၢထၢၣ်ကကျၢၤအဂီၢ်န့ၣ်မး အဖိမုၣ်န့ၣ်နီၤ ဘၣ်ဆီၣ်တံၢ် ဘၣ်ကၠီတံၢ် ဘၣ်ယူတံၢ်ဝဲဒၣ်န့ၣ် ဖဲန့ၣ်ဖါသ့ၣ်က့ကွၢ်ဝဲနၤ ကစီၤပၤတဂၤဒုးလီၤသးကညီၤလဲၣ် ဒီးအဖိမုၣ်တဂၤဒီး ဒိၣ်တၢ်ဂ့ၤဒိၣ်တၢ်ဝါညါန့ၣ် အဖိမုၣ်တဂၤဒီး မ့ၢ်ကစီၤပၤတဂၤပျဲၢ်ဖိပျဲၢ်လံၤတအိၣ်ဘၣ်ဟီဧါ. ဖဲန့ၣ်လီၤဖါသ့ၣ်က့န့ၣ်ဒုး တုၤမ့ၢ်လၢလဲၤဒဲပျ့ၤပျၢၤဝဲမ့ၢ်ဂၤထံၣ်ဂၤထံၣ်နကနၣ်အီၤ ပရ့သးသ့ၣ်တဖၣ်န့ၣ်ဒုးန့ၣ်နီၤ ဘှံးလၢကၠီ ဖါသ့ၣ်က့လဲၤဆၢထၢၣ်လၢ တဲဝဲဒၣ်ကစီၤပၤတဂၤန့ၣ် အကပၤဘျီန့ၣ်နီၤ ဖါသ့ၣ်က့ကွၢ်ကစီၤပၤတဂၤန့ၣ်တဘျး ဒီးအဖိမုၣ်တဂၤန့ၣ်မဲာ်တဘျး ဖါသ့ၣ်က့ဟဲက့ၤလီၤ ဟဲက့ၤတရူးတရူးတုၤလၢရှ့ခိၣ်လီၤန့ၣ် ဖါသ့ၣ်က့တဲဘၣ်ကၠီပှၢ်ဖိၣ်ဃဲန့ၣ် အကစၢ်ဧၢနီၤ ယထံၣ်ဝဲဒၣ်ကစီၤပၤတဂၤနၤ ကစီၤပၤတဂၤန့ၣ် ဟးတသ့ဘၣ် ယဆိကမိၣ်သးန့ၣ် အိၣ်ဒီးအဖိမုၣ်တဂၤ အဖိမုၣ်တဂၤန့ၣ် တီတံၢ်ဃာ်အပၢ်မး ဒီးအဖိမုၣ်ယကွၢ်ဒီး အဖိမုၣ်တဂၤန့ၣ်ဒုးလီၤဘှံးထီၣ်လံ ဘၣ်မနုၤဃိလဲၣ်န့ၣ်နီၤ အပၢ်တဂၤန့ၣ်ဒုးဒၣ် အဖိမုၣ်န့ၣ် ဘၣ်ဖီၣ်ဃာ်တံၢ်ကျၢၤလီၤအဃိန့ၣ် လီၤသးကညီၤဘၣ် အဃိန့ၣ် နဆိကမိၣ်ဒ်လဲၣ် ကစၢ် ဖဲမ့ၢ်လီၤန့ၣ်နီၤ ကၠီပှၢ်ဖိၣ်ဃဲန့ၣ် တုၤမ့ၢ်လၢအပျဲၢ်ဖိဖါသ့ၣ်က့ဟဲက့ၤကိးလၢကစၢ်ဘျီန့ၣ်နီၤ ကၠီပှၢ်ဖိၣ်ဃဲန့ၣ် ပီထီၣ်ဖါသ့ၣ်က့ခံသွါတဲဝဲ လဲၤညါထူရူထူရူထူရူတုၤလၢကစီၤပၤတဂၤန့ၣ်အအိၣ်န့ၣ် လဲၤကွၢ်လီၤကစီၤပၤတဂၤန့ၣ်မဲာ်တဘျး ဖဲန့ၣ်ဘျီန့ၣ်နီၤ ပရ့သးသ့ၣ်တဖၣ်န့ၣ်ဒုးန့ၣ် ကွၢ်ထံၣ်လီၤဝဲဒၣ်ဒီးဖါသ့ၣ်က့တက့ၢ်န့ၣ်လီၤနီၤ တကၠိဖိလဲၣ် ဖါသ့ၣ်က့န့ၣ်ဒုးကဟဲက့ၤကွ့ယိရှ့ယိနီၣ်ယိညါကၠူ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  မ့ၢ်လၢကၠီပှၢ်ဖိၣ်ဃဲန့ၣ်တဲဝဲဒၣ်တၢ်ဒီးကစီၤပၤဖိမုၣ်တဒါတၢ်န့ၣ်ဖဲန့ၣ် ကစီၤပၤဖိမုၣ်တၢ်န့ၣ်န့ၣ် တဲဒၣ်ဃဲဃဲဖဲန့ၣ်ဘျီန့ၣ်နီၤ ပှၢ်ဖါသ့ၣ်က့ကိးပသူထီၣ်လၢအကလုၢ်ဖးဒိၣ် ကစၢ်ကၠီပှၢ်ဖိၣ်ဃဲဟဲက့ၤနီၤ ကၠီပှၢ်ဖိၣ်ဃဲဟဲက့ၤတုၤလၢရှ့ခိၣ်ဘျီန့ၣ် မ့ၢ်ဘၣ်တဲနီၤ ယၢၤသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲစံၣ်ညီၣ်ကွီၢ်ရၢန့ၣ်ဒုး တဂၤတဂၤတဂၤလဲၤထီၣ်ဘျီန့ၣ်နီၤ ပှၢ်တဲနၤတၢ်နံၤညါဒုး ပှၤပြၢဒၣ်ဒုး သုကွၢ်လၢလီၤတိၢ်လီၤဆီကတၢၢ်ဒီး ပှၤလၢအဖျဲးကတၢၢ်န့ၣ်မ့ၢ်မတၤလဲၣ် ပှၤဘှံးလၢကၠီ တဲဝဲဒၣ်ဖဲန့ၣ် တဂၤတဂၤန့ၣ်ဒုး တနီၤန့ၣ်ဒုးတဲနၤ ပှၤလၢယူၤထံပ့ၢ်တဂၤန့ၣ် တနီၤဒုးတဲလၢပှၤလၢအဝါလီၤလၢမ့ၣ်အူပူၤတဂၤန့ၣ် ပှၤတဲနၤ နာ်က့န့ၣ် ပှၤသီၣ်ထီၣ်စှၤက့နၤ လၢအကျါန့ၣ် ပရ့သးဆၢထၢၣ်အိၣ်တဂၤ တဲဝဲ ပရ့သးဆၢထၢၣ်အိၣ်တဂၤန့ၣ် ဒုးတဲဝဲသးစဲးလၢ သ့ၣ်စိပျၢ်တကျီၢ်န့ၣ်လီၤ. သ့ၣ်က့တက့န့ၣ် ဖါသ့ၣ်က့တကျီၢ်န့ၣ် ဖဲလီၤကစီၤပၤလၢ တဲဝဲဒၣ်ခီၣ်လီၤဘျ့သိးဟးတသ့ဘၣ်တဂၤနာ်က့ အဝဲဆၢထၢၣ်န့ၣ်ညါန့ၣ် သွါ တဲဝဲဒၣ် ယစဲးဝဲဒၣ်ဖါသ့ၣ်က့တကျီၢ်န့ၣ်လီၤ. ဒီးအဖိမုၣ်နာ်က့စဲး တဲဝဲနာ်က့ အဖိမုၣ်နာ်က့တဲ ယစဲးသ့ၣ်က့တကျီၢ်န့ၣ်လီၤ. နကနၣ်မး ပရ့သးကိးထီၣ်လံနၤ ဖါသ့ၣ်က့ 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 ဖဲမ့ၢ်န့ၣ် ကစီၤပှၢ်ဖိၣ်ဃဲတဂၤဃီလၢ ကစီၤပၤဖိခွါဟဲက့ၤကိးတဂၤန့ၣ်နာ်က့ တဘျီန့ၣ် ကစီၤပၤဒီဝ့ၢ်န့ၣ် အခ့အပှၤသ့ၣ်တဖၣ်န့ၣ် အိၣ်ဒီဒူၣ်ဝဲနၤ တဘျီန့ၣ် ပှၤအဲၣ်ဒိးလၢ ကစီၤပၤတဝ့ၢ် အဝဲသ့ၣ်ကနၢၤအံၤလီၤန့ၣ် စးထီၣ်ဖဲလီၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဒုးကတၢၢ်ထီၣ်ညါ ဖါသ့ၣ်က့ ဖါသ့ၣ်က့ ပကစီၤပၤ အပျဲၢ်ဖိဖါသ့ၣ်က့ လၢသ့ၣ်က့တကျီၢ်န့ၣ်လီၤ. ကၠီဖိၣ်ဃဲတဂၤန့ၣ်န့ၣ် ဒီးသ့ၣ်က့တကျီန့ၣ်န့ၣ် ပလီၢ်ကီလၢတၢ်တဂၤန့ၣ် ကဘၣ်န့ၢ်တၢ်လီၤ. ပြံသးကတၢၢ်ညါပှီၤပှီၤန့ၣ်, တဘျီန့ၣ် ပှၤတဲဝဲဒၣ်လၢပှၤကျါ စံၣ်ညီၣ်ကွီၢ်ကျါတဂၤန့ၣ်နီၤ, လီၤဂာ်ဒ်သိးလၢမဲာ်တမုာ်နါတမုာ်ဘၣ်နၤ, လီၤဂာ်ဒ်သိးလၢ ပှၤကွၢ်ဒၣ်ဖါသ့ၣ်က့တကျီန့ၣ် တၢ်တူၢ်ဘၣ်အိၣ်နၤ, လီၤဘၣ်လၢတူၢ်ဘၣ်ဝဲဒ်သိးသးတမုာ်ဘၣ်နီၤ. ဒီးဖဲန့ၣ်ဘျီန့ၣ် စံၣ်ညီၣ်ကွီၢ်လၢမ့ၢ်ဘၣ်တဲ ဖုသးပှၢ်တဂၤအံၤနီၤ, အဝဲလဲၤဆၢထၢၣ်တဲတၢ်ကတိၤတထံၣ်နၤ တဲဝဲဒၣ်, ပှၤတနံၤညါဒုး သုသူၣ်ခုသးခုဒုးမ့ၢ်နၤ, ဘၣ်ဆၣ်နာ်က့ ပှၢ်လၢယၤဒုး ယသူၣ်တမုာ်သးတမုာ်ဒိၣ်ဒိၣ်ဘၣ်. ဒီးမ့ၢ်ဘၣ်တဲန့ၣ်န့ၣ်နီၤ သ့ၣ်က့တက့ဒုး ပှၤယတၢ်အိၣ်မူဒီတစိၤညါ, ယတထံၣ်ဘၣ်သ့ၣ်က့မၤသးကါအံၤနီတဘျီဘၣ်နီၤ. အဃိန့ၣ်ဒုး လၢယဂီၢ်န့ၣ် ယတူၢ်ဘၣ်တမျိုးယ့ၣ်နီၤ. ပှၢ်ဖဲဘျီဒီး မ့ၢ်ဘၣ်တဲ စံၣ်ညီၣ်ကွီၢ်လၢအဂၤဂၤတရၢၢ်န့ၣ်ဒုး တဲဝဲဒၣ်, ပကဟ့ၣ်ဝဲဒၣ်ခိၣ်ဖးတၢန့ၣ်လၢ ဖါသ့ၣ်က့န့ၣ် ကၠီၤပှၢ်ဖိၣ်ဃဲ ဒီးဖါသ့ၣ်က့န့ၣ်လီၤ. ပကဟ့ၣ်ခိၣ်ဖးတၢ, ဖဲကစီၤပၤ ဖဲပဟဲပြၢဒၣ်တဝ့ၢ်အခၢၣ်စးန့ၣ် အဝဲသ့ၣ်န့ၣ်ဒုးန့ၢ်တၢ်လီၤနီၤ. ပှၢ်ဖဲဘျီဒီး ကစီၤပၤကိးဝ့ၢ်ကိးဝ့ၢ်န့ၣ်နီၤ မ့ၢ်ဘၣ်တဲပှၤအါဒံအါဂၤန့ၣ်ဒုး သူၣ်မံသးမံ သူၣ်မုာ်သးမံထွဲခံလၢကၠီလီၤ. ဘၣ်မနုၤဃိလဲၣ် စံၣ်ညီၣ်ကွီၢ်သ့ၣ်တဖၣ်န့ၣ် တခူတဝ့ၢ်တဂၤ တခူတဝ့ၢ်တဂၤ ပာ်ဖှိၣ်လိာ်သးလီၤမးအဃိန့ၣ်, ဒီးဖဲန့ၣ်ဘျီန့ၣ် ကစီၤပၤလၢတဲဝဲဒၣ်အဟးတသ့လၢအဟးတသ့ဘၣ်တဂၤန့ၣ် ဒ်သိးအခီၣ်ဘၣ်တၢ်ဆါမးတဲဝဲ, ခီၣ်ဘၣ်တၢ်ဆါဒ်သိးလၢခီၣ်ဘၣ်တၢ်ဆါရၢၢ်န့ၣ်ဒုး ပှၤဘှီတန့ၢ်လၢၤဘၣ်တဲဝဲ. အဃိန့ၣ် ကစီၤပၤတဂၤန့ၣ်ဒီး အိၣ်ဒီးဖိမုၣ်တဂၤန့ၣ်, ပှၢ်ကစီၤပၤတဂၤန့ၣ်နီၤ အဝဲဒၣ်န့ၣ်န့ၣ် အခ့အပှၤအပျဲၢ်အဘီၣ်လၢကပီၤအခံန့ၣ် တအိၣ်နီတဂၤဘၣ် အိၣ်ဝဲဒၣ်ဖိမုၣ်တဂၤလီၤဒီး အဖိမုၣ်တဂၤန့ၣ်ဒုးဒိၣ်တၢ်ဂ့ၤ တဲဝဲဒၣ် ဘၣ်မနုၤဃိလဲၣ် ဒိၣ်တၢ်ဂ့ၤနာ်က့န့ၣ်နီၤ, ပှၤလၢကပီၤအခံန့ၣ်နီၤ တအိၣ်ဘၣ်တဲဝဲ ဘၣ်မနုၤဃိလဲၣ် ကစီၤပၤတဂၤန့ၣ် အဟးန့ၣ်နီၤ ခီၣ်နၢအုၣ်တဲဝဲဒၣ် ဟးန့ၣ်နီၤ နၢအုၣ်ရၣ်နီၤ နၢအုၣ်န့ၣ် ပှၤဒုၣ်ဒွဲၣ်စ့ ပှၤဆိၣ်ပှၤထုအီၤနာ်က့နီၤ ကစီၤပၤတဂၤန့ၣ်ဒုး သူၣ်တဆံးသးတဆံးဘၣ်နီၤ. ဒီးမ့ၢ်တဲဟဲတုၤဖဲလီၤန့ၣ် ဟဲတုၤဝဲဒၣ်လၢတၢ်ပြၢတဘျီညါအံၤန့ၣ်နီၤ ကစီၤပၤတဂၤန့ၣ်ဒီးအဖိမုၣ်န့ၣ် ဟဲဝဲဒၣ်လၢကၠီပှၢ်ဖိၣ်ဃဲအိၣ်နီၤ. ဘျီတဲဝဲဒၣ် ပှၢ်သးသူၣ်မုာ်သးမုာ်ညါ တဲဝဲဒၣ် သးထံၣ်ဘၣ်ဝဲဒၣ် သ့ၣ်က့တက့န့ၣ် စးထီၣ်ဂဲၤကလံၣ်ပြၢဒၣ်န့ၣ်နီၤ သးန့ၣ်နီၤ သးတူၢ်ဘၣ်ဒ်သိးသးသူၣ်မုာ်သးသးမံနီၤ. ဖဲကစီၤပၤလၢအခီၣ်ဒ့တဂ့ၤဘၣ်တဂၤန့ၣ်ဒီး အဖိမုၣ်နီၤ တဲသကိးဒီးကၠီပှၢ်ဖိၣ်ဃဲဖဲန့ၣ်ဆၢကတီၢ်န့ၣ် ဝံၤဖးဒိၣ်တဂၤဃီလၢတူၢ်ဘၣ်လၢအသူၣ်တမုာ်သးမုာ်တမုာ်ဘၣ်တဂၤန့ၣ် ဟဲဃီၤဝဲဒၣ်ဆူကစီၤပၤတဂၤန့ၣ်အိၣ်န့ၣ် တဲဝဲဒၣ် တဲဒၣ်ကတိၤတဖျၢၣ်နီၤ တဲဘၣ်ကစီၤပၤတဂၤန့ၣ် ကစီၤပၤဧၢနီၤ နမ့ၢ်အဲၣ်ဒိးဘၣ်သးလၢနခီၣ်ဒ့န့ၣ် တဆါလၢၤဘၣ် ဒီးနခီၣ်ဒ့န့ၣ်ကဂ့ၤထီၣ်ကဒါက့ၤန့ၣ်နီၤ ယကတဲယနၤနီၤ ပှၤလၢအမၤစၢၤနၤကသ့န့ၣ်ဒုး ကမ့ၢ်ဒၣ်ဖဲဖါသ့ၣ်က့တဂၤအံၤလီၤ. အဃိန့ၣ်န့ၣ် နကဘၣ်တဲသကိးဒီးကၠီပှၢ်ဖိၣ်ဃဲတဂၤန့ၣ် တကးဒံးဘၣ်န့ၣ်နီၤ နမ့ၢ်လိၣ်ဘၣ်တၢ်မၤစၢၤလၢအဂုၤအဂၤန့ၣ် ယကမၤစၢၤနၤ ဒီးယသူၣ်အိၣ်သးအိၣ်နၤကၠီဒီလီၤ ယသူၣ်အိၣ်သးအိၣ်နၤဒ်နီၤ နကဲကစီၤပၤတဂၤလၢလီၤသးကညီၤဒိၣ်မး နခ့နပှၤဒၣ်လဲာ် နခ့နပှၤနထံဖိကီၢ်ဖိဒၣ်လဲာ်န့ၣ်နီၤ တအဲၣ်ဒိးပီနခံဘၣ် ခီဖျိလၢနနၢအုၣ်ဒိၣ်မး ခီဖျိလၢနခီၣ်ဒ့န့ၣ်နီၤ နၢအုၣ်အဃိန့ၣ်နီၤ ပှၤလၢအပီနခံန့ၣ် မ့ၢ်ဒၣ်နဖိမုၣ်တဂၤအံၤလီၤ. လီၤသးကညီၤဒိၣ်မးအဃိန့ၣ်န့ၣ် ယအဲၣ်ဒိးမၤစၢၤနၤနီၤ. စးထီၣ်ဖဲဝံဖးဒိၣ်တဂၤန့ၣ် တဲစၢၤကစီၤပၤတဂၤန့ၣ်ဝံၤဘျီန့ၣ် ကစီၤပၤတဂၤန့ၣ် တဲစၢၤဝဲဒၣ်ကၠီပှၢ်ဖိၣ်ဃဲန့ၣ် ဖိၣ်ဃဲဧၢနီၤ ဝံသးစူၤ မၤစၢၤညီယၤတဘီနီၤ. မၤစၢၤယၤမ့ၢ်သ့န့ၣ်မၤစၢၤယၤနီၤ ဒ်သိးယခီၣ်ဒ့တခါအံၤန့ၣ် ကဘျါကဒါက့ၤနီၤ မၤစၢၤယၤနီၤ မၤစၢၤယၤမ့ၢ်သ့န့ၣ် ဒီးနမၤစၢၤယၤမ့ၢ်သ့ ယဟးက့ၤမ့ၢ်သ့ ယဟးက့ၤမ့ၢ်န့ၢ်ဒီး ယမိၣ်သူၣ်ဖှံသးညီထီၣ်က့ၤတဘျီန့ၣ်နီၤ တၢ်လၢနလိၣ်ဘၣ်မတၤလဲၣ် တၢ်လၢနလီၢ်ကီမတၤလဲၣ်န့ၣ် ယကဟ့ၣ်နၤဒီးယကမၤန့ၢ်နၤခဲလၢာ်လီၤ. ဖဲလၢယမၤန့ၢ်နၤန့ၢ် ဒီးယမၤန့ၢ်နၤသ့သ့ၣ်တဖၣ်န့ၣ်နီၤ ယကမၤန့ၢ်နၤလီၤ. ကၠီပှၢ်ဖိၣ်ဃဲန့ၣ်ဒုးတဲအီၤ ဒီးယတသ့ၣ်ညါယဘၣ်တၢ်လၢနလိၣ်ဘၣ်န့ၣ်ဒုးမတၤလဲၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ် ပှၢ်တၢ်ဟူထီၣ်သါလီၤနၤဧၢ တဲဝဲ, တၢ်ဟူထီၣ်သါလီၤလၢပှၤအါဒံအါဂၤန့ၣ် ကတၢထီၣ်ကတၢလီၤနၤ, တဘျီန့ၣ် တၢ်ဆိးတၢ်ဆါတခါန့ၣ် မ့ၢ်အအိၣ်က့ၤဖဲလဲၣ်အိၣ်က့ၤဖဲလဲၣ်ဒ်န့ၣ်, ပှၤအါဒံအါဂၤန့ၣ် ဟးတသ့လီၤဒီးဘၣ်နၤတဘျီန့ၣ် ပှၤအါဒံအါဂၤန့ၣ် ဟးတသ့လၢၤဘၣ်. ဖဲန့ၣ်ဝံၤန့ၣ်နီၤ, ဝံတဂၤဃီလၢဟဲတဲဘၣ်ဝဲဒၣ် ကၠီပှၢ်ဖိၣ်ဃဲတဂၤန့ၣ်န့ၣ်, စးထီၣ်ဖဲလီၤန့ၣ် အဝဲန့ၣ် ဘိးဘၣ်သ့ၣ်ညါလီၤဝဲလံ. တၢ်ဆါတခါဒုးဟဲဝဲဒၣ်လၢ ပထံပကီၢ်တကးဘၣ် ဟဲနုာ်ဝဲဒၣ်လၢတၢ်လီၢ်တၢ်ကျဲဖဲလံနီၤ. အဃိန့ၣ်ဒုး ပှၤဘၣ်ဆိကတၢၢ်တဂၤန့ၣ်ဒုး မ့ၢ်ဒၣ်ကစီၤပၤလီၤ. ကစီၤပၤတဂၤန့ၣ်လီၤ. ဘၣ်ဆၣ်နာ်က့ခဲဒုး ဒူဖိသဝီဖိနာ်က့ဘၣ်ဝဲဒၣ်ဒီဒူၣ်လီၤ. အဃိန့ၣ်န့ၣ် ပလိၣ်ဘၣ်ဆိကသံၣ်တခါနီၤ. မ့ၢ်ဘၣ်တဲဖဲလီၤန့ၣ် ပှၤအါဒံအါဂၤန့ၣ်ဒုး လီၤကီကသံၣ်တခါန့ၣ်လီၤနၤ. တၢ်ဘၣ်မနုၤဃိလဲၣ်န့ၣ်နီၤ ပှၤမ့ၢ်ဘၣ်တၢ်ဆါတခါန့ၣ်နီၤ ပှၤပျံၤဒိၣ်မး ပှၤဟးတသ့လၢၤဘၣ်တကးဒံးဘၣ်န့ၣ် နၢအုၣ်ဖးညါလံနီၤ အိၣ်တကဲနၢတကဲဘၣ်တဲဝဲ ဖဲန့ၣ်ဘျီန့ၣ်နီၤ ကစီၤပၤသ့ၣ်တဖၣ်န့ၣ် တခူတဝ့ၢ်တခူတဝ့ၢ်န့ၣ် တဲပဘၣ်သ့ၣ်ညါလီၤလံနီၤ. ပှၤလၢမၤန့ၢ်ကသံၣ်တဂၤန့ၣ် မ့ၢ်န့ၢ်ဒီး ပကဟ့ၣ်အီၤကျိၣ် ပကဟ့ၣ်အီၤစ့တကးဒံးဘၣ်, ပကဟ့ၣ်အီၤတၢ်ထူးတၢ်တီၤ ပကဟ့ၣ်အီၤတၢ်လၢမိၣ်န့ၢ်သးလီန့ၣ် ပကဟ့ၣ်အီၤခဲလၢာ်လီၤ. ဖဲန့ၣ်ဘျီန့ၣ် ဝံၤဒီးန့ၣ်ဒုး ဟဲကဒါဆူ ကၠီၤပှၢ်ဖိၣ်ဃဲန့ၣ် တဲဝဲဒၣ် ပှၤလၢမၤစၢၤတၢ်သ့ကဒုကဘၣ်မ့ၢ်နၤဒီး နပျဲၢ်ဖိဖါသ့ၣ်က့န့ၣ်လီၤ. ဖဲန့ၣ်ကၠီၤပှၢ်ဖိၣ်ဃဲန့ၣ် ကွၢ်လီၤဝဲဒၣ် ဝံဖးဒိၣ်ဖုဖးဒိၣ် ဝံဖးဒိၣ်တဂၤန့ၣ် မ့ၢ်တဲဝဲဒၣ်တလိၣ်ဘၣ်. ဖဲယမၤစၢၤသုသ့အလီၢ် ယမၤစၢၤသုန့ၢ်အလီၢ်န့ၣ် ယကမၤစၢၤသုဒၣ်ဝဲလီၤ. ဖဲန့ၣ်ဘျီန့ၣ်နီၤ ကၠီၤပှၢ်ဖိၣ်ဃဲန့ၣ် စးထီၣ်ဖဲန့ၣ်ဘျီန့ၣ် ကစီၤပၤသ့ၣ်တဖၣ်န့ၣ်မ့ၢ်ဂ့ၤ တဲဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်နီၤ ပှၤ တဘျီန့ၣ်နီၤ စံးဘျုးစံးဖှိၣ်ဒၣ်ကၠီၤပှၢ်ဖိၣ်ဃဲန့ၣ်လီၤ. ဖဲလီၤကၠီၤပှၢ်ဖိၣ်ဃဲန့ၣ် ကွဲထီၣ်ဝဲဒၣ်ဒီးဝံဖးဒိၣ်တဂၤန့ၣ်လီၤန့ၣ် သံကွၢ်ဒၣ်ဝံဖးဒိၣ်န့ၣ် ကသံၣ်န့ၣ်မတၤလဲၣ်နီၤ. နအဲၣ်ဒိးလီၢ်ကီကသံၣ်န့ၣ်မတၤလဲၣ် ဒ်သိးယကဃုန့ၢ်နၤကန့ၢ်အဂီၢ်ဒ်သိး နတဲလၢယဃုန့ၢ်နၤကန့ၢ်န့ၣ် မ့ၢ်မတၤလဲၣ်နီၤ တဲယၤဒီး ဖဲတၢ်သ့အိၣ်ဒီးယၤန့ၣ် ယကမၤလီၤ. ဝံဖးဒိၣ်တဂၤန့ၣ်တဲအီၤဒ်အံၤနီၤ, ကၠီၤပှၢ်ဧၢ, ကၠီၤပှၢ်ဖိၣ်ဃဲဧၢနီၤ, တၢ်လၢယအဲၣ်ဒိးလီၢ်ကီဒ်သိး ပှၤတၢ်ဆူးတၢ်ဆါသ့ၣ်တဖၣ်ကဘျၣ်န့ၣ်ဒုး နကဘၣ်လဲၤဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ်, ပှၢ်တဘ့ၣ်န့ၣ် မ့ၢ်ဝဲဒၣ်လၢနီၢ်သွ့ဘိပှၢ်န့ၣ်လီၤ. ပှၢ်တပှၢ်န့ၣ်ဒုး နကထံၣ်ဝဲဒၣ်ဖီဝါကဆှၣ်သ့ၣ်တဖၣ်န့ၣ် တကးဒံးဘၣ်န့ၣ် နကထံၣ်ဝဲဒၣ်ဒီးဂုၢ်တဘိ, ဖဲပှၢ်တပှၢ်န့ၣ်အပူၤန့ၣ် နကထံၣ်ဝဲဒၣ်ဖီဝါကဆှၣ်သ့ၣ်တဖၣ်န့ၣ်နီၤ, နကဘၣ်ဒ့န့ၣ်, တကးဒံးဘၣ်န့ၣ်နီၤ, ဖဲနဒ့ဆၢကတီၢ်ဒုး နကဘၣ်ပလီၢ်နသးလီၤ ဘၣ်မနုၤဃိလဲၣ်န့ၣ်, နကဘၣ်ပျံၤဝဲဒၣ်ဂုၢ်တဘိန့ၣ်လၢ ကဖျးသံနၤဒီးကအ့ၣ်သံနၤတကးဒံးဘၣ်န့ၣ် ကအီၣ်နၤလီၤ. ဘၣ်ဆၣ်သနာ်က့နီၤ, နအိၣ်န့ၣ်ဒၣ်ဒီးနပျဲၢ်ဖိဒံး မ့ၢ်ဒၣ်ဖါသ့ၣ်က့အဃိန့ၣ်နီၤ, နတဘၣ်ကိၢ်တဂ့ၤ. ဘၣ်ဆၣ်နကဘၣ်မၢနပျဲၢ်ဖိန့ၣ် ကွၢ်ဟုၣ်န့ၢ်နၤကျဲဒီး နကဘၣ်ဒ့န့ၢ်နၤဖီသ့ၣ်တဖၣ်န့ၣ်လီၤ. ဖဲလီၤန့ၣ် ကၠီၤပှၢ်ဖိၣ်ဃဲန့ၣ်တဲဘၣ် ဘၣ်ဃးလၢဝံဖးဒိၣ်တဂၤန့ၣ် ကဘၣ်ဒ့ဆှါလဲၣ်နီၤ. တဒ့ဆှါဒ့ဆှါဒုး တသ့ၣ်ညါဘၣ် ကွၢ်ဖဲနဒ့န့ၢ်နဒ့သ့န့ၣ် တကးဒံးဘၣ်န့ၣ်နီၤ, နကထံၣ်ဝဲဒၣ်ဖီဝါကဆှၣ်အကျါန့ၣ် နကထံၣ်ဝဲဒၣ်ဖီလၢအလီၤဆီကတၢၢ်တဖီ, ဒီးနကဘၣ်ဒ့ဝဲဒၣ်ဖီတဖီန့ၣ်စ့ၢ်ကီးလီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢ ကၠီၤပှၢ်ဖိၣ်ဃဲန့ၣ်ဒီး ဖါသ့ၣ်က့န့ၣ်ဒုးဖျီလီၤနီၤဘျီန့ၣ် ပှၤဟ့ၣ်လီၤဒီးကသံၣ် ပှၤဟ့ၣ်လီၤဒီးကဆီနာ်က့တမၤ လဲၤလၢခီၣ်လီၤ. လဲၤလဲၤထီၣ်ကစၢၢ်လီၤကလိ တဲဝဲဒၣ် လဲၤတဘိးဘၣ်, လဲၤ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 ဘၣ်တဲနီၤ, လဲၤတုၤဝဲဒၣ်လၢနီၢ်သွ့ဘိပှၢ်န့ၣ်လီၤ. ဒီးလဲၤတုၤဝဲဒၣ်လၢနီၢ်သွ့ဘိပှၢ်ဘျီန့ၣ်နီၤ, ပှၢ်ဖဲန့ၣ်ဆၢကတီၢ်န့ၣ် ဖါသ့ၣ်က့န့ၣ်နီၤ, ပှၢ်တူၢ်ဘၣ်တမျိုးနၤ, ဖါသ့ၣ်က့န့ၣ်နီၤ တုၤမ့ၢ်လၢလဲၤတုၤလၢနီၢ်သွ့ဘိပှၢ်ဘျီန့ၣ်နီၤ, ပှၢ်လီၤဂာ်ဒ်သိးလၢအဝဲန့ၣ်သးတဖှံလၢၤဘၣ်နီၤ. အိၣ်ညါဃၢယုၢ်ကနၤန့ၣ် လီၤဂာ်လၢဃိတမုၢ်ဂဲၤတမုၢ်လၢၤဘၣ်. ဖဲန့ၣ်ဆၢကတီၢ်န့ၣ် ကၠီၤပှၢ်ဖိၣ်ဃဲန့ၣ် တဲဘၣ်ဖါသ့ၣ်က့န့ၣ်နီၤ, တမ့ၢ်ဘၣ် ပျဲၢ်ဖိဖါသ့ၣ်က့ဧၢ, နတၢ်အံၤဒီး နတုၤလၢပှၢ်တပှၢ်အပူၤဒီး နဃိတမုၢ်နဂဲၤတမုၢ်လၢၤဘၣ်လဲၣ်. ဖါသ့ၣ်က့န့ၣ် လၢကျီလၢကျါန့ၣ် မဲာ်ထံလီၤလီၤတဝဲ. ဖါသ့ၣ်က့မဲာ်ထံလီၤဘျီန့ၣ် ကွၢ်ဒီးကၠီၤပှၢ်ဖိၣ်ဃဲမဲာ်တဲဝဲဒၣ်, ပှၢ် ယတူၢ်ဘၣ်တမုာ်ဘၣ်, ယဟဲတုၤတၢ်လီၢ်တတီၤဒီး ယသ့ၣ်နီၣ်ထီၣ်တၢ်တမံၤ, ယသ့ၣ်နီၣ်တၢ်တမံၤ ဒီးယအဲၣ်ဒိးလဲၤလၢဖီထိၣ်ကံၣ်လ့တဝဲ. ဝ့ၢ်နီၤ, ဖါသ့ၣ်က့န့ၣ်နီၤ တဲဘၣ်ကၠီၤပှၢ်ဖိၣ်ဃဲန့ၣ်, ယသးအဲၣ်ဒိးလဲၤလၢဖီထိၣ်ကံၣ်လ့တဝဲဒၣ်. ဒီးဖီထိၣ်ကံၣ်လ့ဒီးကဒီးလဲၣ်နီၤ, ကၠီၤပှၢ်ဖိၣ်ဃဲဒီးတဲဝဲဒၣ်ဒီးဖါသ့ၣ်က့ဒီး တဟဲဘၣ်ဖဲနီတဘျီဒီး သ့ၣ်ညါဒီးလၢဖီထိၣ်ကံၣ်လ့ဒီးကလဲၣ်နီၤ. ဖဲန့ၣ်ဘျီန့ၣ်န့ၣ် ကၠီၤပှၢ်ဖိၣ်ဃဲန့ၣ် ပိာ်ဝဲဒၣ်ဖါသ့ၣ်က့ခံလီၤနီၤ. လဲၤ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 တုၤလၢဖီထိၣ်ကံၣ်လ့လၢ လ့ဖးထီဖီခိၣ်လၢ ထံလီၤဆူဖဲန့ၣ်ဆၢကတီၢ်န့ၣ်, ဖါသ့ၣ်က့ဆ့ၣ်နီၤထၢကနၤဖဲန့ၣ် ဖါသ့ၣ်က့ဆ့ၣ်နီၤဘျီန့ၣ် တဲဘၣ်ကၠီၤပှၢ်ဖိၣ်ဃဲန့ၣ်နီၤ, အါ ကၠီၤပှၢ်ဖိၣ်ဃဲဧၢနီၤ, လၢညါကတဃၣ်န့ၣ် ယဟဲဖုသံလီၤယသးဖဲဒီး ယတၢ်ဟဲတီမုၢ်နီၢ်သွ့ဘိန့ၣ်လီၤ. ဖဲန့ၣ်တကၠိဖိန့ၣ်နီၤ ဂုၢ်လါတဘိတဝဲ, ဂုၢ်လါဖးဒိၣ်တဘိန့ၣ်ဒီး ဟဲဘျိညါစွါ စွါ စွါ စွါနီၤ. ဟဲဘျိညါစွါ စွါ စွါဖဲန့ၣ် ကၠီၤပှၢ်ဖိၣ်ဃဲနီၤနီၤဝ့ၢ်, တဘျီန့ၣ် ကၠီၤပှၢ်ဖိၣ်ဃဲပျံၤတၢ်နၤဧၢ, ကၠီၤပှၢ်ဖိၣ်ဃဲစံၣ်လီၤ, လၢကၠီၤပှၢ်ဖိၣ်ဃဲစံၣ်လီၤဒီး ဖါသ့ၣ်က့န့ၣ် လူၤမၤစၢၤကၠီၤပှၢ်ဖိၣ်ဃဲလီၤတဘျီန့ၣ် ဖဲန့ၣ်နီၤ ဂုၢ်တဘိန့ၣ်ဒုး ဘျိဝ့ဘျိဝီၤလူၤဖျးဝဲဒၣ်ကၠီၤပှၢ်ဖိၣ်ဃဲန့ၣ် ဖျးဝဲခီၣ် ဖျးဟးဝဲခိၣ် ဖျးဝဲကပိာ်ကပၤဘၣ်ဆၣ်နာ်က့နီၤ, ဖါသ့ၣ်က့န့ၣ် ဒီသဒၢလီၤနၤ, ဂုၢ်တဘိန့ၣ် ဖျးဝဲဒၣ်ဖါသ့ၣ်က့န့ၣ်, ဖျးသ့ၣ်က့တက့န့ၣ် ကျီကျါ ကျီကျါ ကျီကျါ, တၢ်ဂုၢ်ဒီး နဖျးလၢသ့ၣ်က့ဒီး သ့ၣ်က့တစးဘၣ်န့ၣ် အခီပညီန့ၣ်, ဂုၢ်တဘိန့ၣ် တုၤလၢဖျးဖါသ့ၣ်က့ဖျးဖျးဖျးဘျီန့ၣ်နီၤ အီ ကၠီပှၢ်ဖိၣ်ဃဲကနၣ်နီၣ်ထီၣ်ဝဲနၤ, အါ ဖီဝါကဆှၣ်ဖီနၢမူဝဲနၤ. ပှၢ်ကၠီပှၢ်ဖိၣ်ဃဲန့ၣ် ဒဲးကရီဖီသ့ၣ်တဖၣ်လီၤ ဒဲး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  အါ ထံၣ်လီၤဆီဝဲဒၣ်လၢဖီအကျါန့ၣ်နီၤ. ထံၣ်လီၤဆီဝဲဒၣ်ဒီးဖီတဖီတဲဝဲ ဖီတဖီန့ၣ် ဒုးအိၣ်ညါဝါဆှံန့ၣ် ဝါညါတၢ်ခါန့ၣ် ဒုးဝါမူနီၢ်ဝါပှၢ် ဝါတၢ်ခါန့ၣ် ဒုးနၢမူခံခူၣ်န့ၣ် ဖီတဖီန့ၣ်. ဖဲဘျီန့ၣ် ကၠီပှၢ်ဖိၣ်ဃဲန့ၣ် ဒ့ဝဲဒၣ်ဖီတဖီန့ၣ်စ့ၢ်ကီးလီၤတဲဝဲ. တုၤမ့ၢ်လၢကၠီပှၢ်ဖိၣ်ဃဲန့ၣ် ဒ့ဝဲဒၣ်ဖီတဖီန့ၣ်ဝံၤဘျီန့ၣ်နီၤ ဂုၢ်တဘိန့ၣ် က့ၤဘျိၣ်ကဒါက့ၤလီၤ. ဂုၢ်တဘိန့ၣ် က့ၤဘျိၣ်ကဒါက့ၤ က့ၤကဒါက့ၤအလီၢ်ခံဖဲန့ၣ်ဘျီန့ၣ်နီၤ ဖါသ့ၣ်က့န့ၣ်ဒုးကွၢ်လီၤမိၢ်ပှၢ်က့ၢ်ဂီၤတဘျီန့ၣ်နီၤ သ့ၣ်က့တက့နာ်က့ဒုး မ့ၢ်ဘၣ်တဲန့ၣ်ဒုး ပှၢ်တမျိုးထီၣ်က့ၤလီၤနီၤ. ကၠီပှၢ်ဖိၣ်ဃဲန့ၣ် တဲဘၣ်ဖါသ့ၣ်က့န့ၣ် အါလၢပျဲၢ်ဖိဧၢ တဘျီဒုး ပဒ့န့ၢ်လံအဃိန့ၣ်ဒုး ပကဘၣ်က့ၤလီၤနီၤ. ဖဲန့ၣ်ဖါသ့ၣ်က့န့ၣ်ဒုး ဆိကမိၣ်တၢ်တမုာ်ဘၣ်နၤ, နီၣ်ထီၣ်ဘၣ်ဝဲနၤ. နီၢ်သွံဘိ နီၢ်သွံဘိတဲဝဲဒၣ်, သးမ့ၢ်သံ သးမ့ၢ်နီၣ် သးမ့ၢ်ကတၢၢ်ထီၣ်ကဘျီန့ၣ် သးကအိၣ်ဝဲဒၣ်ဖဲပှၢ်တဘ့ၣ်ယၤပူၤ, တကးဒံးဘၣ်န့ၣ် သးကကဲဝဲဒၣ်ဖီဝါကဆှၣ်တကးဒံးဘၣ်န့ၣ်, မ့ၢ်ဂုၢ်တဘိဒုး ဘၣ်မ့ၢ်နီၢ်သွံဘိလၢသု, ဖါသ့ၣ်က့နီၣ်ထီၣ်ဘၣ်ဝဲနီၤ. တၢ်လၢဖါသ့ၣ်က့န့ၣ် နီၣ်ထီၣ်အလီၢ်သ့မး သ့မး, တဲဝဲဒၣ်ပှၤန့ၣ်န့ၣ် မ့ၢ်ဘၣ်တဲနီၤ နီၣ်ဘၣ်က့ၤအလီၢ်နၤ. နီၣ်ထီၣ်က့ၤအလီၢ်ကယီကယီဘျီန့ၣ် ဖါသ့ၣ်က့န့ၣ် တဲဝဲဒၣ်ကၠီပှၢ်ဖိၣ်ဃဲန့ၣ်, အ့ တမ့ၢ်ဘၣ် ကၠီပှၢ်ဖိၣ်ဃဲဧၢ, က့ၤကဒါက့ၤန့ၣ်, ယဲဒၣ်အံၤဒုး ယက့ၤတနၤဒီးတမုာ်လၢၤဘၣ် ယကအိၣ်တ့ၢ်ဖဲလီၤ. ဘၣ်မနုၤဃိလဲၣ်န့ၣ် ယကလဲၤလူၤကဒါက့ၤဝဲဒၣ် ဂုၢ်ဖဲမုၢ်ကၢတဘိန့ၣ်နီၤ. ဂုၢ်တဘိန့ၣ်ဒုး တမ့ၢ်ပှၤဂုၤပှၤဂၤဘၣ်, ကမ့ၢ်ဝဲဒၣ်နီၢ်သွံဘိန့ၣ်လီၤ. ယက့ၤလူၤကဒါက့ၤ ပှၢ်ဖါသ့ၣ်က့န့ၣ်နီၤ တုၤမ့ၢ်လၢတဲကၠီပှၢ်ဖိၣ်ဃဲဘျီန့ၣ် ဖါသ့ၣ်က့န့ၣ်တၢၢ်လီၤ. ဖဲလီၤကၠီပှၢ်ဖိၣ်ဃဲလဲၤစံၣ်လူၤကဒါက့ၤဒီး ဖါသ့ၣ်က့ဒီးလီၤနၤ. ဖါသ့ၣ်က့လူၤကဒါဂုၢ်ဘိန့ၣ် လူၤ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 လီၤန့ၣ်နီၤ. ဖါသ့ၣ်က့န့ၣ် လူၤဝဲဒၣ်ဂုၢ်တဘိ ဂုၢ်လါတဘိန့ၣ်နီၤ ချုးတၢ်နီၤ. တုၤမ့ၢ်လၢလဲၤလူၤဝဲဒၣ်ဂုၢ်လါတဘိန့ၣ်ချုးဘျီန့ၣ်နီၤ ဖါသ့ၣ်က့န့ၣ်တဲဒၣ်ဒီးဂုၢ်တဘိန့ၣ်လီၤ တဲဝဲဒၣ်. ဒီးမ့ၢ်ဘၣ်တဲလၢတၢ်လီၢ်ခံဒီး ကၠီပှၢ်ဖိၣ်ဃဲန့ၣ် ကွၢ်စူၣ်ဒၣ်ကယီကယီနီၤ. ကၠီပှၢ်ဖိၣ်ဃဲကွၢ်စူၣ်ဒၣ်ကယီကယီလၢတၢ်လီၢ်ခံဘျီန့ၣ် ဂုၢ်တဘိန့ၣ်နီၤ ကကၠီၤထီၣ်ညါကိာ်ဘိန့ၣ် ကွၢ်ဃီၤညါဖါသ့ၣ်က့မဲာ်လိၤလိၤန့ၣ် ဘိးဘိးဖိန့ၣ်နီၤ. ဂုၢ်တဘိန့ၣ်ဒုး တဲဒၣ်ဒီးဖါသ့ၣ်က့ခံဂၤန့ၣ်နီၤ မ့ၢ်ဘၣ်တဲ ပှၤခံဂၤန့ၣ်တဲသကိးတၢ်နီၤ ဖါသ့ၣ်က့ဒီးဂုၢ်တဘိန့ၣ်တဲသကိးတၢ်. ဖဲန့ၣ် ဖါသ့ၣ်က့န့ၣ်ကွၢ်လီၤဂုၢ်တဘိန့ၣ်တဲဝဲဒၣ်, ဒ့မုၣ်ဧၢ, နတိၢ်နီၣ်ယၤဘၣ်ဒံးဧါ, လၢညါကပဖုသံလိာ်သးဖဲအံၤမး, ဖဲဖီထိၣ်ကံၣ်လ့န့ၣ် ပဖုသံလိာ်သးခံဂၤအံၤန့ၣ် နီၣ်ဘၣ်ယၤ ယမံၤယၤန့ၣ်ဖါသ့ၣ်က့မး, ယတဲ ယမ့ၢ်ကတၢၢ်ထီၣ်ကဒါက့ၤန့ၣ် ယကတၢၢ်ထီၣ်လၢသ့ၣ်က့န့ၣ်မး နနီၣ်ဘၣ်ယၤယၤ. နီၢ်သွံဘိတဘျီနီၤ, လီၤပှီၤပြူၤ တဲဝဲဒၣ်ဂုၢ်တဘိန့ၣ်နီၤ, လီၤပှီၤပြူၤကနၤ, ကဲထီၣ်လၢဖီဝါကဆှၣ်တဖီဖးဒိၣ်တဖီ တဲဝဲ. ဖဲန့ၣ်ဘျီနီၤ ဖီဝါကဆှၣ်တဖီနာ်က့တဲတၢ်သ့လီၤ. ဖီဝါကဆှၣ်တဖီန့ၣ်တဲဘၣ်ဝဲဒၣ်ဖါသ့ၣ်က့န့ၣ် တဲဝဲဒၣ်, နနီၣ်ဘၣ်ဒီးယၤက့ဧါနီၤ. ယဲနာ်က့န့ၣ် ယမ့ၢ်သံယမ့ၢ်ကတၢၢ်ထီၣ်န့ၣ် ယကကဲထီၣ်ဝဲဒၣ်လၢဖီဝါကဆှၣ်တဖီ, ဒီးဖဲပှၢ်တဘ့ၣ်အပူၤန့ၣ် ယကမ့ၢ်ဒၣ်ပှၢ်ကစၢ်န့ၣ်လီၤ. နနီၣ်ဘၣ်ယၤနီၤ. ဖါသ့ၣ်က့တဲဝဲ ယနီၣ်ဘၣ်ယၤ, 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 နၤန့ၣ်နီၢ်သွံဘိလီၤမး, ယနီၣ်ဘၣ်ယၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲနီၢ်သွံဘိဒီးဖါသ့ၣ်က့ခံဂၤန့ၣ် သ့ၣ်ညါလီၤက့ၤသးနီၤ. ဖဲန့ၣ်န့ၣ် နီၢ်သွံဘိတဲဘၣ်ဝဲဒၣ်ဖါသ့ၣ်က့န့ၣ်, ဘၣ်ဆံးလၢနကဟဲက့ၤအိၣ်ကဒါဖဲပှၢ်ဖဲဒီးနကဟဲက့ၤကဒါက့ၤလဲၣ်နီၤ. မ့ၢ်ဘၣ်တဲဖဲဘျီန့ၣ် ဖါသ့ၣ်က့န့ၣ် တဲဘၣ်ဝဲဒၣ်နီၢ်သွံဘိန့ၣ်ဒ်အံၤနီၤ, အါလၢ, ခဲဒုးယဟဲက့ၤတသ့ဒံးဘၣ်, ဘၣ်ဆၣ်သနာ်က့နီၤ, ယကစၢ်အိၣ်ဒံးဖဲမုၢ်ကၢရၤန့ၣ် မ့ၢ်ဝဲဒၣ်ယကစၢ်ကၠီပှၢ်ဖိၣ်ဃဲန့ၣ်လီၤနီၤ. ယကဘၣ်က့ၤမၤဝံၤမၤတဲာ်န့ၢ်ဆိဘၣ်စၢၤအဝဲဒၣ်တၢ်ဖံးတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် မ့ၢ်ဝံၤမး ယကဟဲက့ၤကဒါဆူနအိၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး မ့ၢ်ဘၣ်တဲနီၤ ဖါသ့ၣ်က့န့ၣ် တဲဘၣ်ဝဲဒၣ်နီၢ်သွံဘိန့ၣ်လီၤဒီး မ့ၢ်ဘၣ်တဲ ဖီဝါကဆှၣ်တဖီန့ၣ် ကဲထီၣ်ဝဲဒၣ်လၢဂုၢ်လါဖးဒိၣ်တဘိ ကြီကနၤ ဖဲန့ၣ်ဘျီဒီး မ့ၢ်ဘၣ်တဲ ဖါသ့ၣ်က့န့ၣ်နီၤ ဟဲက့ၤဝဲဒၣ်ဆူကၠီပှၢ်ဖိၣ်ဃဲန့ၣ် တဲဝဲဒၣ်ကစၢ်ဧၢ, ပက့ၤလီၤတဘျီန့ၣ်. ကၠီပှၢ်ဖိၣ်ဃဲန့ၣ် ဟဲက့ၤကၠီဝဲဒၣ်ဒီးဖီတဝံ တဲဝဲဒၣ်ဖီလၢအလီၤဆီတဖီန့ၣ် ဖီဝါကဆှၣ် ဝါဆှံတဖီန့ၣ် ဟဲက့ၤကၠီဝဲစ့ၢ်ကီးလီၤတဲဝဲ. တဘျီန့ၣ် ဟဲက့ၤဝံဖီန့ၣ် နၢမူဘၣ်ညါန့ၣ် ဟဲက့ၤလၢကျဲန့ၣ်နီၤ ဟဲက့ၤနၢဖီသ့ၣ်တဖၣ်န့ၣ် နၢမူဒၣ်ဒုနီၤ. ဟဲက့ၤ ဟဲက့ၤ ဟဲက့ၤတုၤဝဲဒၣ်လၢ ကစီၤပၤတၢ်လီၢ်တၢ်ကျဲသ့ၣ်တဖၣ်နီၤ ကယဲၢ်မ့ၢ်တဲဝဲဒၣ်ကစီၤပၤလၢ အဟဲဝဲဒၣ်လၢထံဂုၤကီၢ်ဂၤမ့ၢ်ဂ့ၤ အိၣ်ဖဲလဲၣ်အိၣ်ဖဲလဲၣ်သ့ၣ်တဖၣ်နီၤ ကစီၤပၤသ့ၣ်တဖၣ်န့ၣ် အခ့အပှၤတနီၤန့ၣ်နီၤ ကစီၤပၤသ့ၣ်တဖၣ်န့ၣ်ဒုးတက့ၤဒံးဘၣ်တဲဝဲ. ပှၤအဲၣ်ဒိးထံၣ်ဘၣ်ဝဲဒၣ်ဖီဝါကဆှၣ်သ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် ကၠီၤပှၢ်ဖိဃဲဒီးဖါသ့ၣ်က့န့ၣ် ဟဲက့ၤလီၤ. ဟဲက့ၤ ဟဲက့ၤ ဟဲက့ၤတုၤဝဲဒၣ်လၢ တဲဝဲဒၣ်ကစီၤပၤနူၢ်ပူၤစီၤပူၤတၢ်လီၢ်တၢ်ကျဲဖဲန့ၣ်ဘျီဒီး ပှၤမၤတဲဝံဖးဒိၣ်န့ၣ်ဒုးတဲထီၣ်ဝဲနီၤ. OK တဘျီညါဒုး ကသံၣ်ဟဲက့ၤတုၤလံနီၤ. ပှၤလၢဘၣ်ဆူးဘၣ်ဆါဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ် ဟဲထီၣ်နီၤ. ဘၣ်ဆၣ်သနာ်က့ ကစီၤပၤလၢအခီၣ်ဒ့ဘၣ်တၢ်ဆါလၢအယံၤကတၢၢ်တၢ်န့ၣ် ဟဲထီၣ်ဆိနီၤ. မ့ၢ်နဖိမုၣ်ဟဲထီၣ်ပုၢ်ထီၣ်နၤန့ၣ် ဖဲလီၤန့ၣ် ကစီၤပၤဖိမုၣ်န့ၣ်နီၤ တၢ်ပှၤမၤဘူးအိၣ်ဂ့ၤလီၤဒၣ်အဖိမုၣ်တဂၤနီၤ. အဖိမုၣ်တဂၤန့ၣ်ဒုးသူၣ်ဆးသးဆးဒိၣ်တၢ်ဂ့ၤဒိၣ်တၢ်ဝါဒၣ်ဝဲ ပှၤဖိသၣ်ခွါဒၣ်လဲာ်န့ၣ် ကွၢ်ဂ့ၤနာ်က့ ပှၤမၤဘူးတဘူၣ်ဘၣ် ဘၣ်မနုၤဃိလဲၣ် ပှၤပျံၤဝဲဒၣ်လၢအပၢ်တၢ်ဆါန့ၣ် ကဘၣ်ကူဘၣ်ဂာ်ပှၤကညီနီၤ. စးထီၣ်ဖဲန့ၣ်ဘျီန့ၣ် တဲဝဲ ကစီၤပၤဖိမုၣ်တဂၤန့ၣ်နီၤ ဟဲထီၣ်ပုၢ်ထီၣ်အပၢ်ဝံၤဘျီန့ၣ်နီၤ ပှၤကစီၤပၤဖိဃဲန့ၣ် လဲၤဃီၤကၠီလီၤဝဲဒၣ်အဖီသ့ၣ်တဖၣ်န့ၣ်ဆူ တဲဝဲဒၣ်ကစီၤပၤန့ၣ်အိၣ်ဘျီန့ၣ်နီၤ ကၠီဖိဃဲန့ၣ်နီၤ ဟ့ၣ်လီၤဝဲဒၣ်ကစီၤပၤန့ၣ်ဖီတဖီ ဖဲန့ၣ်ဘျီဒီး ဝံသ့ၣ်တဖၣ်န့ၣ်တဲဝဲဒၣ် ဖှူလီၤလၢနခီၣ်ဒ့န့ၣ် နနၢမူမ့ၢ်ဝံၤန့ၣ် ဖှူလီၤလၢနခီၣ်ဒ့န့ၣ် နခီၣ်ဒ့ကဘျါလီၤ. နခီၣ်ဒ့န့ၣ် ကကဆှဲကဆှီထီၣ်က့ၤ ကဘျိၣ်ကဘျါထီၣ်က့ၤခဲလၢာ်ခဲဆ့နီၤ. ပှၤကစီၤပၤဖိဃဲလဲၤဟ့ၣ်လီၤဖီဝံၤနီၤ ပှၤကစီၤပၤန့ၣ်တဘျီန့ၣ်ဒုးနၢမူထီၣ်ဝဲနၢမူခံခိၣ်တဲဝဲ တၢ်နၢအုၣ်သ့ၣ်တဖၣ်ဒီးနၢအုၣ်နီၤ ကဲလီၤဖှူလီၤဒီးအခီၣ်လ့ဒ့န့ၣ်နီၤ အခီၣ်ဒ့လၢအပူၤလီၢ်ပူၤကျဲသ့ၣ်တဖၣ်န့ၣ် ဂ့ၤထီၣ်ကဒါက့ၤလၢကၠီ တဘျီန့ၣ်ကစီၤပၤန့ၣ်ဒၣ် တမ့ၢ်လၢပှၤသးပှၢ်ညါတလၢအံၤဘၣ် ဖဲသးပှၢ်န့ၣ်နီၤ မ့ၢ်တဲပှၤ 50 ဘျဲၣ်န့ၣ် ဂဲၤဆၢထၢၣ်ထံၣ်န့ၣ် စံၣ်ဝ့ၢ်စံၣ်ဝီၤသူၣ်ခုသးခုညါ တဘျီန့ၣ် အဖိမုၣ်နာ်က့နီၤ ဖိမုၣ်ရၤဒုးဒီးလီၤအဲၣ်လီၤကွံတပှၢ်တၢၢ်လီၤတဲဝဲဒၣ်. ဂ့ၤတၢ်ခါန့ၣ်ဒုးလိၣ်နတဲလၢၤဘၣ် နတဲတသ့တဲတဘၣ်လၢၤဘၣ် ဂ့ၤတၢ်ခါန့ၣ်န့ၣ်. ဖဲန့ၣ်ဘျီန့ၣ်နီၤ ကစီၤပၤဖိမုၣ်နာ်က့သူၣ်ခုသးခုညါန့ၣ် ဖဲဘျီန့ၣ်နီၤ ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်ဒုးကိးဒံနီၢ်ဂၤဒဲးနီၤ ဖဲပှၤဘၣ်တၢ်ဆါသ့ၣ်တဖၣ်န့ၣ်န့ၣ် တမ့ၢ်လၢန့ၢ်ဘၣ်ဖီသ့ၣ်တဖၣ်န့ၣ် ဖီဝါကဆှၣ်သ့ၣ်တဖၣ်န့ၣ်နီၤ ဂၤဖီဂၤဖီဂၤစဲးဂၤစဲးဘျီန့ၣ် အခီၣ်ဒ့ဘျါလၢကၠီ ဖဲကစီၤပၤဖိခွါတဂၤန့ၣ်နီၤ ကစီၤပၤဖိခွါတဂၤန့ၣ်ဒုး ဖဲကစီၤပၤဖိဃဲ အသရၣ်လၢကစီၤပၤဖိခွါတဂၤန့ၣ်မး ကစီၤပၤဖိခွါဖဲကစီၤပၤတဝ့ၢ်န့ၣ်န့ၣ် တဂၤန့ၣ်ဒုးတဲဘၣ်ဝဲဒၣ် ကယဲၢ်မ့ၢ်ပှၤကစီၤပၤအဂုၤအဂၤန့ၣ် တဲ ကစီၤပၤဖိခွါန့ၣ်တဲဝဲဒၣ် စးထီၣ်မုၢ်တနံၤညါဆူမဲာ်ညါဒုး ပကဘၣ်ဃုန့ၢ်ဝဲဒၣ် ယပျဲၢ်ဖိကၠီပှၢ်ဖိဃဲအမါအံၤ ကၠီပှၢ်ဖိဃဲဂၤဒုး လိၣ်ဘၣ်ကီအမါတဂၤ ပှၢ်ထီၣ်ကီက့လံနီၤ ပှၤအံၤဒုး အဃိန့ၣ်ဒုး ဘၣ်မၤန့ၢ်အမါတဂၤနီၤ. ဖဲအကျါကစီၤပၤအကျါတဂၤန့ၣ် ဖဲအဖိမုၣ် ဖဲကစီၤပၤလၢအခီၣ်ဘၣ်တၢ်ဆါတဂၤန့ၣ်မး တဲဝဲဒၣ် တလိၣ်ဘၣ် သးကဟ့ၣ်ဝဲဒၣ်သးဖိမုၣ်လီၤ. ဘၣ်ဃးလၢဖိဃဲကၠီပှၢ်ဖိဃဲတဂၤန့ၣ် ယကဟ့ၣ်အီၤလၢယဖိမုၣ်ဒံး. ပှၢ်တဘျီနီၤ ပှၤသူၣ်ခုသးခုညါ တဲဝဲဒၣ် ဖါသ့ၣ်က့ဒၣ်လဲာ်န့ၣ် ဘၣ်သူၣ်ဘၣ်သးစၢၤဝဲဒၣ်ကၠီပှၢ်ဖိဃဲဒီး ကစီၤပၤဖိမုၣ်တဂၤန့ၣ်လီၤ. စးထီၣ်ဖဲလီၤပှၤဖျီတၢ်ကစီၤပၤနၤဧၢ, ပှၤဖျီဒၣ်ကစီၤပၤဖိမုၣ်ဒီးကစီၤပၤဖိဃဲနၤဧၢ တဲဝဲ. ပှၢ်ကစီၤပၤဖိခွါနီၤ အဲၣ်ဘၣ်ဝဲဒၣ်ကစီၤပၤဖိဃဲအံၤလီၤနၤ. စးထီၣ်ဖဲလီၤန့ၣ် ကစီၤပၤဖိခွါန့ၣ် တဲဘၣ်ဝဲဒၣ်ကစီၤပၤဖိဃဲန့ၣ် တဘျီညါဒုးတလိၣ်ဘၣ်. ဘၣ်ဃးလၢ တဘျီညါဒုးနပီထီၣ်က့ၤနမံၤပှၢ်ခံဒီး နမါခံန့ၣ် က့ၤဒၣ်ဆူ အဝဲအခူအဝ့ၢ်အကစၢ်တၢ်လီၢ်တၢ်ကျဲန့ၣ် နသ့ၣ်က့တက့ဒုးပာ်တ့ၢ်န့ၢ်ယၤဝံၤလီၤ. ဖဲန့ၣ် ဖါသ့ၣ်က့န့ၣ် ကွၢ်လီၤဝဲဒၣ်ကစီၤပၤဖိခွါမ့ၢ်တဲဝဲဒၣ်ဝံသးစူၤလီၤ. ယဲနာ်က့ဒုး ယကဘၣ်က့ၤတၢ်အိၣ်ဒံးနီၤ. အဃိန့ၣ်ဒုး ယကဘၣ်က့ၤလီၤ. တသ့ဘၣ် ယအိၣ်ဒီးနၤတသ့ဘၣ်နီၤ ဝံသးစူၤလီၤ. ဘၣ်ဆၣ်နာ်က့နီၤ လၢယဃိန့ၣ်နီၤ နဲနထံနကီၢ်န့ၣ် မ့ၢ်ထံကီၢ်တဘ့ၣ်လၢအမံၤဟူသၣ်ဖျါထီၣ်, ဒီးပှၤလီၢ်ခံန့ၣ် ပှၤပြၢနၤတဘူၣ်လၢၤဘၣ်. ဘၣ်မနုၤဃိလၢတၢ်ပြၢသ့ၣ်တဖၣ်န့ၣ် ပှၤပြၢနၤတနၢၤလၢၤဘၣ်. ဒီးနထံနကီၢ်န့ၣ်ဒိၣ်ထီၣ် မ့ၢ်ဘၣ်တဲန့ၣ်နီၤ နထံနကီၢ်န့ၣ်နီၤ လဲၤထီၣ်လဲၤထီထီၣ်ခီဖျိလၢ ပှၤသ့ၣ်ညါထီၣ်အါထီၣ်နၤခီဖျိလၢ ယဃိန့ၣ်န့ၣ် တဘျီဒုးနဘၣ်ကိၢ်ဘၣ်ဂီၤလၢၤဘၣ်နီၤ. အဃိန့ၣ်ဒုးဝံသးစူၤလီၤ. ယဲနာ်က့န့ၣ် ယတၢ်လဲၤတၢ်က့ၤ ယကဘၣ်က့ၤတၢ်အိၣ်ဒံး. အဃိန့ၣ်န့ၣ် ယအိၣ်တ့ၢ်ဒီးနၤတသ့ဘၣ်နီၤ. ဖဲန့ၣ်န့ၣ် ဝံဖးဒိၣ်ဝံသးပှၢ်တဂၤန့ၣ် ဟဲဆၢထၢၣ်လၢတၢ်မဲာ်ညါတဲဝဲဒၣ်နီၤ. မ့မ့ၢ်လၢလံၤခွါဖိဖါသ့ၣ်က့န့ၣ်ဒုး ကဘၣ်က့ၤဝဲဒၣ်ဆူ အတၢ်အဲၣ်တီမုၣ်နီၢ်သွ့ဘိအိၣ်ဒံးနီၤ, ကဘၣ်က့ၤဝဲဒၣ်ဆူ ဖီဝါကဆှၣ်အိၣ်တၢ်လီၢ်ပှၢ်ဒံး. အဝဲဒၣ်ဒုးမ့ၢ်က့ၤဒုးဟးထီၣ်ဝဲတသ့လၢၤဘၣ်အဃိန့ၣ်ဒီး ကဘၣ်အိၣ်တ့ၢ်ဝဲဒၣ်ဖဲပှၢ်တဘ့ၣ်န့ၣ်အပူၤလီၤ. ပှၤအါဒံအါဂၤန့ၣ် စံးဘျုးစံးဖှိၣ်ဝဲဒၣ်ဖါသ့ၣ်က့ဒီး ပှၤအါဒံအါဂၤန့ၣ် စံးဘျုးစံးဖှိၣ်ဝဲဒၣ်ကစီၤပၤဖိခွါန့ၣ်က့ၤ တဲဝဲ. ပှၤအါဒံအါဂၤနီၤ သူၣ်ခုသးခုသူၣ်မုာ်သးမုာ်ဝဲဒၣ်န့ၣ်လီၤ. ဖဲလီၤဖါသ့ၣ်က့န့ၣ် ပှၢ်ဒီးကစီၤပၤဖိဃဲခံဂၤန့ၣ် ဖီၣ်ဟုဖီၣ်လဲၤလိာ်သး နၢမူခံခူၣ်လိာ်သးအံၤ ခံဂၤန့ၣ်လၢကျီလၢကျါနီၤ. ကစီၤပၤဖိဃဲဟီၣ်ဟီၣ် ဖါသ့ၣ်က့ဒီးမဲာ်ထံလီၤလီၤအံၤလီၤတဘျီန့ၣ် ကစီၤပၤဖိဃဲတဲဝဲဒၣ်ဖါသ့ၣ်က့န့ၣ် မုၢ်တနံၤန့ၣ် ဘၣ်သ့ၣ်သ့ၣ်န့ၣ် ယမ့ၢ်သံန့ၣ် ယၤဒီးယမါန့ၣ် ယမ့ၢ်သံန့ၣ်နီၤ ယအဲၣ်ဒိးလၢပှၤကလဲၤခူၣ်လၢယၤဖဲနအိၣ်တၢ်လီၢ်န့ၣ်လီၤ. ဖါသ့ၣ်က့တဲဝဲဒၣ်တူၢ်လိာ်မုာ်နၤလီၤ. နဃံနကွဲနမတၤဒုလဲၣ် ပှၤမ့ၢ်လဲၤခူၣ်လီၤန့ၣ်နၤန့ၣ် လဲၤခူၣ်လီၤဒၣ်ဝဲ တူၢ်လိာ်မုာ်နၤလီၤ. လၢဖီထိၣ်ကံၢ်လ့ဖီခိၣ်န့ၣ် ယကလဲၤခူၣ် ယကလဲၤအိၣ်ခိးလီၤဃာ်နခိၣ်နီၤ. ဖဲလီၤန့ၣ် ကၠီပှၢ်ဖိၣ်ဃဲန့ၣ်နီၤ တဘျီန့ၣ် ပိာ်ထီၣ်ဝဲဒၣ်ဒီးကစီၤပၤ အဖိမုၣ်တဂၤန့ၣ်ခံန့ၣ် တၢ် ကစီၤပၤတဂၤနာ်က့တဘျီန့ၣ်နီၤ ကပာ်ထီၣ်ဝဲဒၣ်ကၠီပှၢ်ဖိၣ်ဃဲန့ၣ်လၢကစီၤပၤတဘျီန့ၣ် ပိာ်လိာ်သးခံလဲၤလီၤဖးလိာ်သးလီၤ. တဘျီန့ၣ် ကၠီပှၢ်ဖိၣ်ဃဲလဲၤအိၣ်ဒီးအမါလဲၤဝဲဒၣ်ဆူ ကစီၤပၤခူဝ့ၢ်ဆူတၢ်လီၢ်ဂၤတတီၤ ဖါသ့ၣ်က့န့ၣ်က့ၤကဒါဝဲဆူနီၢ်သွံဘိအိၣ်တၢ်လီၢ်လၢပှၢ်တပှၢ်လၢတဲဝဲဒၣ် ဖီထိၣ်ကံၢ်လ့အိၣ်တၢ်လီၢ်ပှၢ်တပှၢ်လၢဖီဝါကဆှၣ်ဝဲပှၢ်န့ၣ်လီၤ. ဖါသ့ၣ်က့န့ၣ်က့ၤတုၤဖဲလီၤန့ၣ် တဲဝဲဒၣ်နီၢ်သွံဘိန့ၣ် ဂုၢ်တဘိနီၤ ဟဲခိးလီၤအခိၣ် တဲဝဲဒၣ် ဟဲခိးလီၤအခိၣ်ဖဲန့ၣ်ဝံၤဘျီန့ၣ် ဖါသ့ၣ်က့န့ၣ်နီၤ ကဲထီၣ်ဝဲဒၣ်လၢသ့ၣ်က့ဖးဒိၣ်ဖဲန့ၣ်တက့ၢ် တကးဒံးဘၣ်လၢသ့ၣ်က့တက့ၢ်န့ၣ်အလိၤန့ၣ်နီၤ ဖီဝါကဆှၣ်တဖီန့ၣ် လဲၤထီၣ်ဝဲဒၣ်လၢ တဲဝဲဒၣ်သ့ၣ်က့တက့ၢ်န့ၣ်အလိၤဘျီန့ၣ်ဒီး ဘၣ်တဲ အဂံၢ်လီၤကဲအလၣ်ထီၣ်မတၤထီၣ်နီၤ တဘျီန့ၣ်န့ၣ် သ့ၣ်က့တက့ၢ်န့ၣ်အိၣ်ဖဲန့ၣ်ဒီး ဖီဝါကဆှၣ်တဖီန့ၣ်အိၣ်ဖဲန့ၣ်လီၤနီၤ. ဒီးဘၣ်တဲဖါသ့ၣ်က့ဒီးနီၢ်သွံဘိန့ၣ် လၢခံစိၤခံဃၣ်ဖဲတၢ်တဃၣ်အံၤန့ၣ်နီၤ အဲၣ်ဘၣ်လီၤက့ၤအသးန့ၣ်လီၤ. တဘျီန့ၣ် အိၣ်ဘၣ်က့ၤဝဲတပူၤဃီလၢပှၢ်တပှၢ်န့ၣ်အပူၤန့ၣ်လီၤ. ဒီးဘၣ်တဲကၠီပှၢ်ဖိၣ်ဃဲန့ၣ်ဒုး ကဲထီၣ်ဘၣ်ကစၢ်စီၤပၤသု န့ၢ်ထီၣ်န့ၢ်ဒီးဖိဒီးမါဒီဒူၣ်ဒီထၢတဘျီန့ၣ် အိၣ်မုာ်ဆိးပၢၤနီၤ ဒီးတၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲလီၤနီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲကိးဒ်နီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.